တၢ်ဘျုးဒိၣ်မးန့ၣ်လီၤ. အဆိကတၢၢ်ပစံးဘျုးက့ၤ ကစၢ်ယွၤအဘျုးအဖှိၣ်ဒိၣ်မး လၢဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢတနံၤညါအံၤ ပကဘူၣ်ထီၣ်ဘါထီၣ်ဘၣ်ဒံးအီၤ လၢတၢ်လီၢ်တတီၤညါအံၤအဃိ ပစံးဘျုးအီၤဒိၣ်မးန့ၣ်လီၤ. ဒီးတကတီၢ်နၣ်ရံၣ်ခဲအံၤစ့ၢ်ကီး တချုးဒံးလၢပလဲၤဒံးလၢပတၢ်ဘူၣ်ထီၣ်ဘါထီၣ်ဒံးဘၣ်ဒီး တၢ်ဆိကတၢၢ်န့ၣ် ပကနၢ်ဟူဘၣ်ဒၣ်တၢ်ဒ့စၢနုာ် လၢပပုၢ်ဆၢထွဲသီဖိသ့ၣ်တဖၣ် ဖဲန့ၣ်အခါန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်ကဟဲဆူန့ၢ်အလီၢ်လၢတၢ်ဖီခိၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပပုၢ်သ့ၣ်တဖၣ် လၢဟ့ၣ်ထီၣ်တၢ်ဒ့လၢအမုာ် ဃုာ်ဒီးမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ် လၢဟံးစုနဲၣ်ကျဲအီၤကိးဒံနီၢ်ဂၤဒဲးန့ၣ်လီၤ. ခဲအံၤပသ့ၣ်ညါလၢတၢ်ဆၢကတီၢ်ဘၣ်လံအဃိသတးဒီး ပကဂဲၤဆၢထၢၣ်သးဝံၣ်သကိး ဃုာ်ဒီးခရံာ်ဆူတၢ်မၤနၢၤ မ့ၢ်ဝံၤဒီးယကဖးထီၣ်လံာ်စီဆှံတတီၤ ဒီးပှၤလၢကကွဲမုာ်န့ၢ်ပှၤပတၢ်ဘူၣ်တၢ်ဘါတဘျီညါအံၤလၢ ပှၤလၢကကွဲမုာ်န့ၢ်ပှၤကစၢ်ယွၤန့ၣ် မ့ၢ်ဝဲဒၣ်ပဝဲၢ်မုၣ်သရၣ်မုၣ်ဘီၡံန့ၣ်လီၤ. ပှၤလၢတၢ်ဘှံးအသး ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိးဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. ပကျဲလၢတၢ်ထုကဖၣ်အိၣ်ထီၣ် ဃ့ဘါထုကဖၣ်. ပၢ်သးဘိယွၤဧၢ, စံးဘျုးက့ၤကစၢ်သးဘိယွၤအဘျုးအဖှိၣ်ဒိၣ်မး လၢနပာ်မူပှၤ, ဒီးပသးဘၣ်ကလံၤလၢအဆှံ, ဒီးပဟဲဒီးပာ်ဖှိၣ်ထီၣ်ဘၣ်သး, ဒီးအိၣ်သကိးဘၣ်လၢကစၢ်ယွၤအဂီၢ်ထံၣ်မဲာ်ညါဒ်အံၤအဃိ, ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးတနွံညါလၢပတၢ်လဲၤခီဖျိအပူၤ, တနီၤဒုန့ၣ် ပတၢ်ဝံတၢ်ယိးကဖှံ, တနီၤဒုန့ၣ် ပတၢ်ဝံတၢ်ယိးကဃၢန့ၣ်လီၤ. ပဟ့ၣ်လီၤအးလီၤကွံာ်အီၤဆူကစၢ်အဂီၢ်ထံၣ်အမဲာ်ညါခဲလၢာ်န့ၣ်လီၤ. ဝံသးစူၤကစၢ်ယွၤကဝံစၢၤယိးစၢၤဒီး မၤကဆှီထီၣ်က့ၤပသူၣ်ပသး, ဒီးပကွဲမုာ်နၤလၢကစၢ်ယွၤကဟဲလီၤအိၣ်ဆိးဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤအပူၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤသရၣ်မုၣ်လၢကဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါစ့ၢ်ကီး, ကစၢ်ယွၤကဆိၣ်ဂ့ၤအီၤ, ဒီးသးစီဆှံကမၤတၢ်ဒီးအီၤ, ဒီးပှၤလၢဒိကနၣ်ကစၢ်ယွၤအကလုၢ်ကထါသ့ၣ်တဖၣ်စ့ၢ်ကီး, ဒိးန့ၢ်ဘၣ်သးအဂံၢ်ဘါအဂီၢ်မၤစၢၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤဖိမုၣ်ဖိခွါသရၣ်သရၣ်မုၣ်ကိးဒံနီၢ်ဂၤဒဲး လၢကတီခိၣ်ရိၣ်မဲ လၢတၢ်ဘူၣ်တၢ်ဘါတကတီၢ်ညါအံၤအပူၤစ့ၢ်ကီး, ကစၢ်ယွၤကအိၣ်ဒီးအဝဲသ့ၣ်တဖၣ်, ဒီးဆိၣ်ဂ့ၤစ့ၢ်ကီးတၢ်ရဲၣ်တၢ်ကျဲၤ အခီၣ်ထံးအကၢၢ်သး အကတၢၢ်ကလဲၤသးလၢဂ့ၢ်ဝီအဂီၢ် မၤစၢၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ Life Connection သရၣ်သရၣ်မုၣ် လၢဘၣ်ဖီၣ်စဲးဖီကဟၣ်သ့ၣ်တဖၣ်စ့ၢ်ကီး, ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ ဟဲခီဖျိသးလၢနၤ, စဲးဖီကဟၣ်သ့ၣ်တဖၣ်ကဘၣ်လီၢ်ဘၣ်စး ကရှဲဝဲ ရှဲရှဲလဲလဲ, ဒီးပှၤလၢအအိၣ်လၢ line သ့ၣ်တဖၣ် လၢသးအိၣ်ဆၢဒိးန့ၢ်ကစၢ်ယွၤအကလုၢ်ကထါ ကမၤန့ၢ်ဝဲသးအဂံၢ်အဘါတဘျီဃီဃုာ်ဒီးပှၤကသ့အဂီၢ် မၤစၢၤစ့ၢ်ကီးန့ၣ်တက့ၢ်. ပတၢ်ဟဲဒီးပတၢ်က့ၤစ့ၢ်ကီး ကမ့ၢ်တၢ်လီၤဆီ, ပကက့ၤဒီးပကပှဲၤဒီးတၢ်သးခု, ဒီးသးအဂံၢ်ဘါကမၤန့ၢ်ကသ့အဂီၢ် မၤစၢၤစ့ၢ်ကီးန့ၣ်တက့ၢ်. လၢယ့ၣ်ၡူးခရံာ်မံၤပဃ့နၤလီၤပၢ်ဧၢ, အၤမ့ၣ်. စီဆှံ, စီဆှံ, စီဆှံ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤယွၤမ့ၢ်ဂ့ၤ, သရၣ်လၢအဆှၢပှၤလၢတၢ်ဒ့, အိၣ်ဒီးပသရၣ်မုၣ်လၢအိးထီၣ်န့ၢ်ပှၤတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤန့ၣ်လီၤ. ခဲအံၤပကျဲၤလၢတၢ်ဖှိၣ်တၢ်ဂ့ၢ်တၢ်ကျိၤတၢ်ဘိးဘၣ်သ့ၣ်ညါသ့ၣ်တဖၣ်, ဒီးပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. တနံၤညါအံၤ ပစံးဘျုးကစၢ်ယွၤဒိၣ်မးလီၤ. ပဘိးဘၣ်သ့ၣ်ညါဒီတနွံဒီးပဘါထုကဖၣ်န့ၣ်ဒီတနွံ လၢမ့ၢ်ဝဲဒၣ် MIT Sunday န့ၣ်လီၤ. ဘၣ်ဆၣ်မၤကၢၢ်မဆါခီ မၤပသရၣ်ဒိၣ်လၢကဟဲန့ၣ် တဲဝဲဒၣ်သးဟဲတသ့ဘၣ်. အဘျီ ပဝဲတၢ်လီၢ်ခံတနွံအံၤန့ၣ် ကီၢ်စီထံးခးတၢ်အမုၢ်နံၤန့ၣ်, အဃိပဃ့တၢ်မၤစၢၤလၢ ကီၢ်စီထံးခးတၢ်အမုၢ်နံၤ ပှၤလၢဘၣ်မူဘၣ်ဒါသ့ၣ်တဖၣ် သု emergency သုသုးက့ၤလၢတနွံညါအံၤသ့ဧါ. အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢ ready ဃာ်အသးထီဘိအဃိန့ၣ် တနွံညါအံၤ ပတၢ်က့ၤကဲထီၣ်ဝဲဒၣ်ကီၢ်စီထံးခးတၢ်အမုၢ်နံၤန့ၣ်လီၤ. အဃိန့ၣ် ပစံးဘျုးကစၢ်ယွၤဒိၣ်မး လၢပအိၣ်ဒီးပခိၣ်ပနၢ်မိၢ်ပၢ်သရၣ်သမါသ့ၣ်တဖၣ် လၢတနံၤအံၤကတီၤကြၢးမဲပှၤ ဒီးပကီၢ်စီထံးခးတၢ်အမုၢ်နံၤ ပှၤလၢ ဟဲတုၤလီၤကစၢ်ယွၤဆှၢလီၤလၢဟဲအိၣ်သကိးဒီးပဝဲသ့ၣ်တဖၣ် တနံၤအံၤဟဲအိၣ်သကိးပှၤကိးဂၤဒဲးန့ၣ် ပဆၢဂ့ၤဆၢဝါဘၣ်အဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ်ခဲကတနွံဒ်ပကက့ၤမၤက့ၤဒီး MIT Sunday အဂ့ၢ်ဒ်လဲၣ် ပတၢ်န့ၣ် ပှၤမၤဝဲ လၢမဲာ်ညါလီၢ်ခံဒီး ပဝဲနာ်က့ပကဲလၢမဲာ်ညါလီၢ်ခံဒ်န့ၣ်စ့ၢ်ကီးလီၤ. အဃိန့ၣ် ခဲကတနွံဒ်ကမ့ၢ်က့ၤဝဲဒၣ် MIT Sunday ဒီးပသရၣ်ဒိၣ်နံၤသဘျ့ အဝဲဒၣ်ကဟဲအိၣ်သကိးပှၤန့ၣ်လီၤ. တချုးလၢပဝဲသ့ၣ်ဘၣ် ပလဲၤဒံးလၢတၢ်တူၢ်လိာ်ခီၣ်ဆၢ ဒီးတၢ်ဘိးဘၣ်သ့ၣ်ညါဒံးဘၣ်ဒီး သးအိၣ်လၢပဒီပုၢ်ဝဲၢ်လၢကဘါထုကဖၣ်သ့ၣ်တဖၣ် သ့ၣ်နီၣ်ဘါထုကဖၣ် လီၤဆီဒၣ်တၢ် ပဒီပုၢ်ဝဲၢ်ခဲအံၤ အခဲအံၤယကွၢ် ကစၢ်ယွၤပာ်တ့ၢ်ဝဲဒၣ် ကိးဖိတကိးကိး တကိးကိး အဃိပဝဲသ့ၣ်တဖၣ်လၢဘါယွၤ ကိးဘျီန့ၣ် ပှၤဘါယွၤပှၤတအါထ့ဘၣ်. မ့ၢ်ဒၣ်လၢပှၤအိၣ်လၢပှၤဟံၣ်တသ့အဃိ ကစၢ်ယွၤပာ်လီၤန့ၢ်ပှၤကိးတကိး တကိး တကိးန့ၣ် ယထံၣ်ဝဲဒၣ်ပှၤလၢဘၣ်ကွၢ်ဆၢၣ်မဲာ်ထံဒိၣ်ခီၣ်ယွၤသ့ၣ်တဖၣ် လၢတၢ်သးခုကစီၣ်န့ၣ် တနွံညါအံၤ လီၤလီၤဆီဆီ တၢ်ဘူၣ်တၢ်ဘါမ့ၢ်ဝံၤန့ၣ် ပအိၣ်ဒီးပနီၢ်ဒိၣ် လၢမ့ၢ်ဒၣ်ပဖု ပဖုအဖိမုၣ် ဝဲဒၣ်ကတဲာ်ကတီၤန့ၢ်ဝဲဒၣ်မဆါခီတၢ်အီၣ်လၢပှၤခဲလၢာ်အဂီၢ်လီၤ. အဃိန့ၣ် မ့ၢ်စ့ၢ်ကီးတၢ်သးခုဖးဒိၣ်တခါလၢပဝဲသ့ၣ်တဖၣ် လၢ ဘၣ်မနုၤလဲၣ်စိ တၢ်ကီတၢ်ခဲဝဲပူၤလံတဘၣ်စိ မ့ၢ်မးတဟဲန့ၣ် နကဖီမ့ၢ် emergency လၢစ့တပ့ၤဘၣ်. အဃိန့ၣ် ဟံးန့ၢ်အီၣ်သကိးတကိးမ့ၢ်ဝံၤခဲလၢာ်မး ဒီးကမ့ၢ်စ့ၢ်တနံၤစ့ၢ်ကီးန့ၣ် သးဘိးဘၣ်သ့ၣ်ညါဝဲဒၣ် ဒီပုၢ်ဝဲၢ်လၢဟဲဘါယွၤ ကမ့ၢ်စ့ၢ်နံၤပူၤဒီးတၢ်စံးဘျုးစံးဖှိၣ်တၢ်ဘါလၢနၣ်ရံၣ် 10 မး နၣ်ရံၣ် 10 အံၤန့ၣ် မ့ၢ်ဒၣ်ယပှဲၤဒီး 11 နံၣ် သုကစံးမ့ၢ်ဒီး ယအိၣ်ပသ့ၣ်နီၣ်ဖးဒိၣ် ယပှဲၤဒီး 11 နံၣ် တၢ်ဘူၣ်တၢ်ဘါန့ၣ် ပတဲဃာ်သရၣ် Livingstone လၢကဆှၢတၢ်ဘါ ဘၣ်ဆၣ်အဝဲဟဲမံတထံၣ်အီၤန့ၣ် ပကမၤဒၣ်တၢ်အုၣ်သးလီၤ. ဒီးပဟဲတဂၤတဂၤဒီးဟဲပာ်ဖျါထီၣ်တၢ်ထုကဖၣ် တၢ်အုၣ်သးဘါထုကဖၣ်ဝံၤဒီး မဆါခီတၢ်အီၣ်တၢ်အီဒံး ပှၤခဲလၢာ်အဂီၢ်စ့ၢ်ကီး ဒီးပှၤလၢဟဲအိၣ်ကဒုမ့ၢ်ဂ့ၤ လၢကၠိကရၢၢ်မ့ၢ်ဂ့ၤ ပှၤလၢဟဲအိၣ်ကဒုလၢဘၣ်ဃးဒီးထံဒိၣ်ခိၣ်ယၤခဲလၢာ်အဂီၢ်စ့ၢ်ကီး ပကတဲာ်ကတီၤဃာ်တၢ်လၢကမ့ၢ်စ့ၢ်ကီးဒီးပကကွၢ် ထံမံတလီၤတဆ့န့ၣ် မ့မ့ၢ်ဘူးဒ်တၢ်အိၣ်ဖှိၣ်စ့ၢ်ကီး ဒီးပှၤကတဲာ်ကတီၤ မ့မ့ၢ်မဆါခီတၢ်အီၣ်ဒုး ပကကွၢ်က့ၤပထံၣ်ပဒီပုၢ်ဝဲၢ်တနီၤလၢ Singapore အဝဲသ့ၣ်တဖၣ်ဆှၢလီၤစ့ၢ်ကီးတၢ်မၤမၤတီၢ်အဃိန့ၣ် မဆါခီတၢ်အီၣ်န့ၣ် ဘၣ်ယဆိကမိၣ် ပသုးကျဲၤပှၤဖီၣ်ဒၣ်တၢ်မၤမံတအါတလၢမး ပဝဲသ့ၣ်တဖၣ်ပကသုးကျဲၤန့ၢ်ဝဲဒၣ်ကိးဂၤဒဲးလၢပဒီပုၢ်ဝဲၢ်လၢဟဲအိၣ်လၢပခိၣ်ပဃၢၤဖံ ကိးဂၤဒဲးအဂီၢ်ဃီတမ့ၢ်ဘူး မဆါခီန့ၣ်ဟဲအီၣ်ယၤဖံ မ်ပကမၤတၢ်စံးဘျုးစံးဖှိၣ်တဘျး တဘျးဒ်တမ့ၢ် ပကမၤတၢ်စံးဘျုးစံးဖှိၣ်တၢ်ဘါ ဝံၤဒီးပကလဲၤလၢ တၢ်ကတဲာ်ကတီၤမဆါခီတၢ်အီၣ်လီၤ. အအံၤမ့ၢ်ဒၣ်ခံသီဂီၢ်မး တနံၤညါအံၤအဂီၢ်ဒီးခဲမုၢ်ဆ့ၣ်အဂီၢ် ဒီးတၢ်အဂၤတခါန့ၣ် ဘါထုကဖၣ်ကီယၤန့ၣ် ယနါစိၤယစံးတညံးဘၣ်, နာ်က့မနၤက့ယစံးညံးဘၣ်ယသး, ဘၣ်မနုၤလဲၣ်န့ၣ် ပဒီပုၢ်ဝဲၢ်လၢထံကျိကၢၢ်နံၤလၢပသ့ၣ်ညါ ပဆဲးလီၤခရံာ်တၢ်အိၣ်ဖှိၣ်သ့ၣ်တဖၣ် လီၤဆီဒၣ်တၢ် ထံကက့ၤလီၤန့ၣ်လီၤ, ထံကက့ၤလီၤန့ၣ်လီၤ, ပာ်သူၣ်ပာ်သး, သုးလီၢ်သုးကျဲ, ဆွေဆိုတၢ် နတဲအီၤန့ၣ် အဝဲသ့ၣ်န့ၣ် ဖျါဒ်သိးလီၤ, တဲဝဲဒၣ် န့ၢ်မီၢ်ဧၢ, န့ၢ်မီၢ်ဧၢ, အခဲအံၤထံက့ၤတုၤလၢယံာ်လဲၤလံ. အဃိန့ၣ် ပဒီပုၢ်ဝဲၢ်တၢ်အဝံၣ်တခါအံၤတဆံးဘၣ်, အဃိန့ၣ် ပသ့ၣ်နီၣ်ဘါထုကဖၣ်လၢပဒီပုၢ်ဝဲၢ်သ့ၣ်တဖၣ်လီၤ. အဝဲသ့ၣ်အီၤနးန့ၢ်ပှၤတစဲး တၢ်လဲၤမၤစၢၤတသ့ဘၣ်, တၢ်မၤစၢၤတမ့ၢ်ကတုၤဘၣ်, ပှၤလၢကလဲၤမၤစၢၤလဲၤတဘူၣ်ဘၣ်, ဒီးအဒိၣ်ကတၢၢ်န့ၣ် အဝဲသ့ၣ်တဖၣ်အဂီၢ်န့ၣ် မ့ၢ်တၢ်တခါလၢအိၣ်ဝဲလၢထံကျိကၢၢ်နံၤခရံာ်တၢ်အိၣ်ဖှိၣ်တဘျုးဖှိၣ်, ပကသ့ၣ်နီၣ်ဘါထုကဖၣ် ဘၣ်သ့ၣ်သ့ၣ်မ့ၢ်တနံၤညါအံၤ အဝဲသ့ၣ်ဘါယွၤအဆၢကတီၢ်ဧါ, အဃိယတဲဒၣ် တဲပကဘါယွၤမ့ၢ်ဝံၤမး ပကဆှံမး, ယတဲသုဘါယွၤဝံၤသုဆှံဆိကသ့, စးကီးဘါဝံၤဆှံ, ထံၣ်န့ၣ်တတဲအီၤ တၢ်တကျါအံၤဘါယွၤအဃိသတး ခဲမုၢ်ဆ့ၣ်မး ပကထီၣ်တမ့ၢ်ကခီသုဘၣ်. အဃိန့ၣ် ပတဲအီၤဒ်ဝံၤလံ မ့ၢ်အဝဲသ့ၣ်ဆှံဧါတဆှံဧါအဃိ ပသ့ၣ်နီၣ်ဘါထုကဖၣ် အဝဲသ့ၣ်ဆိကမိၣ်ဒ်သိးလီၤမဲာ်ညါလီၤ. ပဝဲစ့ၢ်ကီးပဆိကမိၣ်ဒ်သိးမဲာ်ညါအဃိ ပပီၢ်ယၢ်လီၤဘၣ်ပသးတဘျီလံ. အဃိန့ၣ် အဝဲသ့ၣ်တဖၣ် ဘါထုကဖၣ်အနၢ်ကလိၤကၢ်, နာ်က့န့ၣ် ယတဲအီၤတနာ်ယၤနီတဂၤဘျီ မ့ၢ်ယဆိကမိၣ်လီၤယသးလၢစီၤနိအၤသ့စါ, မတၤဟါမးတနာ်ယၤဧၢ. အဃိန့ၣ် ဘါထုကဖၣ်အခိၣ်သုတကိးက့ ပနၢ်ဟူထံထံလၢဝဲကၠံ လၢစ့ပလဲအက့လၢ ယ့ၣ်ဒွ့ကိ အဲထွဲနံၣ်ကိဒီး ယ့ၣ်လဲၤစးထီၣ်လံ. အဝဲသ့ၣ်ကဆိကမိၣ်လီၤပိာ်မၢ်လီၤ ဘၣ်ဆၣ်ထံတခါအံၤထီၣ်ချ့မးလီၤဒ်ဃၢ. အဃိပသ့ၣ်နီၣ်ဘါထုကဖၣ်လၢဖိပလံၤသ့ၣ်တဖၣ် အက့လီၤဝဲဒၣ်တစှၤလီၤ ရွှေကျင်န့ၣ် အက့အနံၣ်ယၤအီၤစ့ပျးဝဲဒၣ်, ဒီးကလီၤဝဲဒၣ်လၢညၣ်လ့ပ့ၤအဃိန့ၣ် ပှၤလၢအနၢ်ဟူသ့ၣ်တဖၣ်ဒီးမၤစၢၤဘီ မ့မ့ၢ်လၢပဒီပုၢ်ဝဲၢ်လၢယတဲမူကအိၣ်လၢထံလိကၢၢ်နံၤသ့ၣ်တဖၣ် အဝဲသ့ၣ်အ line မးတဂ့ၤဒီး လၢ cell phone မးတန့ၢ်. အဃိန့ၣ် မၤဘၣ်လီၤဘၣ်ဘါထုကဖၣ်လၢအဝဲသ့ၣ်တဖၣ်အဃိ သ့ၣ်နီၣ်ဘါထုကဖၣ်လၢပဒီပုၢ်ဝဲၢ်သ့ၣ်တဖၣ် မ့ၢ်ပဝဲပအိၣ်လၢဖံတဖၣ်ဒီးယဆိကမိၣ် ပအိၣ်သ့ထီၣ်အံၤမး, ဘၣ်မနုၤအဃိ ပှၤလၢအဘၣ်ကီဘၣ်ခဲဒီးသုးလီၢ်သုးကျဲသ့ဝဲဒၣ်လံ ဒီးထံဒိၣ်န့ၣ်တုၤဖဲလဲၣ်ဆိ ပခးမၤဘၣ်လံအဃိန့ၣ် ယဆိကမိၣ်တၢ်ကီတၢ်ခဲဒ်ကစှၤလီၤလံ. ဘၣ်ဆၣ်ပဒီပုၢ်ဝဲၢ်လၢအိၣ်လၢထံကျါသ့ၣ်တဖၣ်ဒ်အိၣ်ဝဲဒၣ်ဒ်န့ၣ်လီၤ. အဃိပသ့ၣ်နီၣ်ဘါထုကဖၣ်လၢတၢ်ဂ့ၢ်သ့ၣ်တဖၣ်အဂီၢ်န့ၣ်တက့ၢ်. ပကဘါထုကဖၣ်လၢဖိမုၣ်နီၢ်ဘျုးစ့ အဝဲဒၣ် ဘၣ်လဲၤပျးသးလၢသးတၢ်ဆါဟံၣ်, မ့ၢ်ဒၣ်ပညါမိၢ်ပှဲၤမိၢ်အလံၤမုၣ်ဖိလီၤ အိၣ်ဒၣ် 15 နံၣ်လီၤ. အိၣ်ဒ်အိၣ်အံၤဆူဆူလီၤ ဘၣ်ဆၣ်အဝဲဒၣ် ကွၢ်ဝဲဒၣ်အမိၢ်ပၢ်တမုာ်ဘၣ် ဒီးအဝဲဒၣ်တဲဒီးကနၣ်မနုၤမးကလုၢ်ဘၣ်အဃိန့ၣ် သရၣ်မုၣ်ဖီလာ်စ့ အဝဲဒၣ်လဲၤဆှၢအဝဲသ့ၣ်လၢ လဲၤဆှၢအီၤလၢသးတၢ်ဆါဟံၣ် ပသ့ၣ်နီၣ်ဘါထုကဖၣ်စ့ၢ်ကီးလၢဖိမုၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် တနံၤအံၤပအိၣ်စ့ၢ်ကီးပဖိမုၣ်စဲစဲးဖိ လၢအမ့ၢ်ဝဲဒၣ် ပပုၢ်ဒ့ ပသးစၢ်တၢ်အိၣ်ဖှိၣ်သရၣ်သးဟ့ၣ်သါ သရၣ်ဟ့ၣ်သါ အဖိမုၣ်ဖိ အဝဲဒၣ်ပှဲၤဒီးဒၣ် 5 နံၣ် ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီး လၢဖိမုၣ်စဲစဲးဖိအဂီၢ်စ့ၢ်ကီး, ဒီးကမၤကတၢ်ဘူၣ်တၢ်ဘါဝဲဒၣ်လၢဟါခီ 4 နၣ်ရံၣ် ပှၤလၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ ဒ်မ့ၢ်ဝဲဒၣ် ပပုၢ်ဒ့ တံၤသကိးသရၣ်ဒၢသးမုာ်န့ၣ်လီၤ. မ့မ့ၢ်ပာ်တၢ်မၤလိ ပကွဲမုာ်ပာ်ကိးဂၤဒဲး ပာ်တၢ်မၤလိလံာ်စီဆှံန့ၣ် ဘၣ်ဝဲဒၣ်လၢတဟါညါအံၤ ပတံၤရွှေဘိုစ့ၣ်အဟံၣ် ဟါခီ 6 နၣ်ရံၣ် ပကွဲမုာ်ပှၤကိးဂၤဒဲးလၢကမၤချုးမၤဒၣ်အသးစ့ၢ်ကီးန့ၣ်လီၤ. ဒီးပအဲၣ်ဒိးကွဲမုာ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်လၢဟဲဘူၣ်ဟဲဘါသကိးယွၤကိးဒ်နီၢ်ဂၤဒဲး လၢအဟဲဘူးဆိဝဲဒၣ် အဟဲဘူးလၢအခဲအံၤတဘျီလီၤလၢခရံာ်တၢ်အိၣ်ဖှိၣ်တဖုန့ၣ် မ့ၢ်တၢ်အဆိကတၢၢ် လၢဟဲတုၤဝဲဒၣ်လီၤန့ၣ် ပကွဲမုာ်အဝဲသ့ၣ်ကိးဂၤဒဲး လၢကဟဲဒီးကဒုးသ့ၣ်ညါလိာ်သကိးပသး ဒီးခါဆူညါပကမၤသကိးဘီမုၢ်တၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်လီၤ. အအံၤ လၢပသိးပကျါ ပှၤလၢအဟဲဘူးအဆိကတၢၢ် လၢဟဲဘူၣ်သကိးဘါသကိးယွၤတၢ်ဒီးပဝဲသ့ၣ်တဖၣ်မ့ၢ်အိၣ်ဒီး မ့ၢ်ပတၢ်ကွဲမုာ်စ့ၢ်ကီး လၢအဝဲသ့ၣ်ကဟဲဒီးဘူၣ်ဘၣ်သ့ၣ်ညါဒီး ဟဲပာ်ဖျါထီၣ်အသး လၢပကမၤသကိးတၢ်ဆူညါလၢတၢ်ဘီမုၢ်တၢ်သးခုကစီၣ်အဂီၢ်န့ၣ်လီၤ. သုသးကွၢ်ဆၣ်လၢသုကပၤ မ့ၢ်ပှၤလၢဟဲဘါဘူးယွၤအဆိကတၢၢ်သ့ၣ်တဖၣ်အိၣ်ဧါလိာ် အိၣ်ဧါ မ့ၢ်အိၣ်ဟဲထီၣ်တဘၣ်မဲာ်ဆှးတဂ့ၤ. မတၤအိၣ်လဲၣ်. မ့ၢ်ကဟဲထီၣ်လံဖိ ဟဲထီၣ်လၢတၢ်မ့ၢ်ဟီကလံ ဟဲလၢတၢ်ဖီခိၣ်လံ. ကပဝဲပှၤကညီန့ၣ် ပဂံၢ်စၢ်ဘါစၢ်လၢ မ့မ့ၢ်အအံၤတမံတဲဆီဟဲထီၣ်ပှဲၤလၢစ့ၢ်ဖီခိၣ်လံ. အဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢကဟဲထီၣ်ဟဲထီၣ် အိၣ်ဒၣ်ဒ်သိးပကမၤသကိးတၢ်ဆူညါ အဝဲဒ်ယသ့ၣ်ညါတစဲးတစဲး အဝဲလၢယသ့ၣ်ညါတစဲး ကဟဲထီၣ်ဟဲဘူၣ်ဘၣ်သ့ၣ်ညါသ့ၣ်တဖၣ် ပှၤလၢဒ့တၢ်သ့ၣ်တဖၣ်ကသးအုးတူၢ်လိာ်တၢ်သ့ၣ်တဖၣ် ပကွဲမုာ်အဝဲသ့ၣ်ကိးဂၤဒဲး ယဲယမံၤမ့ၢ် နီၢ်စဲအဲၣ်ဝါ, ယအိၣ်လၢ စစ်တောင်းမြစ် အရှေ့ဘက်က မိုကောင်း ထံဒိၣ်အဃိသတး ယဟဲအိၣ်လၢ စီၤခီၣ်ဃံလၤတထူၣ်အဟံၣ်. ယဲယမံၤန့ၣ် နီၢ်အဲၣ်ကမှံဖီ, ယအိၣ်လၢထံကျိဖးခီမ့ၢ်နီၤ ရှေ့ဘက်ကမ်း, ဒီးထံဒိၣ်အဃိသတး ယဟဲအိၣ်လၢအနီၢ်သရၣ်မုၣ်မ့ၢ်နီၤ အသရၣ်မုၣ်မူဒါအဟံၣ်န့ၣ်လီၤ. ယဲယအိၣ်လၢ မိုကောင်း ပှၤကိးယၤလၢ မ့ၢ်ဆူၣ်ဖီမိၢ် ပှၤကသ့ၣ်ညါယၤအါကံလီၤ. ဘၣ်ဆၣ်ဒီး ယဟဲအိၣ်လၢယဖိဒိၣ်မုၣ် သရၣ်မုၣ်နီၢ်မုၣ်ဒွးအဟံၣ်လီၤ. ယမ့ၢ်ဝဲဒၣ် ဆၢထံဖီမိၢ်န့ၣ်လီၤ. ယအိၣ်လၢထံကျိဝၣ်ဘးခီ ထံဒိၣ်အဃိသတး ဟဲအိၣ်လၢကီၢ်ဃံလၤထူအဟံၣ်န့ၣ်လီၤ. ယၤန့ၣ် ပှၤကိးယၤလၢ အဲၣ်ဒံနၤမိၢ်, ယအိၣ်စ့ၢ်ကီးလၢ မိုကောင်း လီၤ. မ့ၢ်လၢထံဒိၣ်ဃိၣ်ယွၤအဃိဒီး ယဟဲအိၣ်သကိးဒီးယတခွါမုၣ် သရၣ်မုၣ်မူဒါ ယဲန့ၣ်ပှၤကိးယၤလၢ ညါစဲလတၢ်, ယအိၣ်လၢအိၣ်စ့ၢ်ကီးသဝီ, ဒီးယဟဲအိၣ်သကိးယဖိသ့ၣ်တဖၣ်ဒီး ပဘၣ်ကွၢ်ဆၢၣ်မဲာ်ဒီး ထံဒိၣ်ခိၣ်ယွၤအဃိသတးန့ၣ် ပဟဲအိၣ်ဘၣ်လၢတၢ်လီၢ်တတီၤအံၤ, ဒီးကစၢ်ယွၤအဘျုးတၢ်ဆိၣ်ဂ့ၤလီၤ. ပထံၣ်ဘၣ် ပပုၢ်သရၣ်ဒိၣ်တူၢ်လိာ်ပှၤ ဒီးပဖိပလံၤတၢ်အိၣ်ဖှိၣ်ခိၣ်နၢ်ခဲလၢာ် တူၢ်လိာ်ပှၤလၢတၢ်သူၣ်ခုသးခု တၢ်အီၣ်တၢ်အီလၢဝဲပှဲၤဝဲ လီၤအိၣ်လီၤဆိးခဲလၢာ်အဃိ ပစံးဘျုးက့ၤကစၢ်ယွၤ, ဒီးပစံးဘျုးက့ၤစ့ၢ်ကီးအဝဲသ့ၣ်တဖၣ်ခဲလၢာ် လၢတၢ်ဖံးတၢ်မၤခါဆူညါ ကစၢ်သးဘိယွၤကဆှၢအီၤကအိၣ်ဒီး ဃံးထွဲကွၢ်ထွဲအီၤ တၢ်ဖံးတၢ်မၤကဒိၣ်ထီၣ်လဲၢ်ထီၣ်စ့ၢ်ကီး မ့ၢ်ယတၢ်စံးဘျုး ဒီးယတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ကဲ ယမံၤမ့ၢ်တံဖါတံၢ်, ယအိၣ်လၢ လီၤဆီထံဘၣ်နီၤ, ဒီးမ့ၢ်တၢ်အိၣ်ဖှိၣ်န့ၣ်မ့ၢ်အိၣ်ဆဲကိတၢ်အိၣ်ဖှိၣ် ပအိၣ်ဒၣ်အိၣ်ဆဲကိသဝီလီၤ. ဘၣ်ဆၣ်ဒီးပဟဲစံၣ်ဆီၣ်ဝံၤတနံၣ်ဘျဲၣ်ခံနံၣ်ဒီးအံၤ, ဒီးပဟဲအိၣ်န့ၣ် ပဟဲအိၣ်လၢမ့ၢ်ညီညိၣ်, ခဲန့ၣ်ပဟံၣ်လီၤဘျၢလီၤဒီး ပဟဲအိၣ်ဒီးလၢ ကီလၢမနုၤ ပဟဲအိၣ်အံၤလီၤ, တယံာ်ဘၣ်, ကီလၢလီကိတယၤ, ပဟဲအိၣ်လၢလီကိတယၤ ခဲန့ၣ် ပဟဲအိၣ်လၢလီကိတယၤ, ဒီးယစံးဘျုးဘၣ် တၢ်အိၣ်ဖှိၣ်တဖုညါအံၤလီၤနီၤ, လၢပဟဲအိၣ်ဖဲန့ၣ် အဝဲသ့ၣ်တဖၣ် ဃံးထွဲကွၢ်ထွဲဝဲ ဆီၣ်ထွဲဝဲတကးဒံးဘၣ် အပူၤကွံာ်မးလၢ 5 လါ ပဟဲဒၣ်လဲာ် ယမ့ၢ်ပှၤအဝဲစူးကွံာ်အသးဒီး ပထံၣ်ဘၣ်လၢသရၣ်ဒိၣ်သ့ၣ်တဖၣ် ဒီးဖိလံၤ တၢ်အိၣ်ဖှိၣ်ဖိခဲလၢာ်န့ၣ် လဲၤဆီၣ်ထွဲဝဲမၤစၢၤဝဲ, ယစံးဘျုးဒိၣ်မးလီၤ. ဒီးပဟဲအိၣ်ဖဲန့ၣ် မ့ၢ်ဒၣ်အဝဲသ့ၣ်တဖၣ် အတၢ်ဘျုးတၢ်ဆိၣ်ဂ့ၤဒီးတၢ်ကဟ့ၣ်ဂံၢ်ဟ့ၣ်ဘါဒီး ပစံးဘျုးဘၣ်ဒိၣ်မးလီၤ. အဒိၣ်ဧါ, ယစံးဘျုးသုကိးနံၤဒဲးလီၤ. တၢ်ဘျုးလီၤ. ယအိၣ်ဘၣ်လၢ တၢ်ဘျ့, ယဟဲစံးဘျုး ယဟဲအိၣ်လၢ ယဟဲစံးဘျုး စံးဘျုးဝဲအခံဒီး ကဲလၢယဘျုးမ့ၢ် ယဖိအိၣ်လွံၢ်ဂၤ, ယမ့ၢ်မုၣ်ကမဲ, အခံပအိၣ်လၢစကါကၠီ, မ့ၢ်ကဲစၢ်ယဟဲကဲဝဲလၢပလဲၤအိၣ်ဖဲန့ၣ်, ဖိကၠိကၠိနာ်က့လီၤ ဘၣ်အိၣ်လီၤ, ပနၢ်အါအိၣ်ဒ်လဲၣ်, တၢ်ဘျုးတၢ်ဖှိၣ်လီၤ. ပာ်က့ၤလီၤဒံးဘၣ်, မတၤအိၣ်ဒ်လဲၣ်, အခဲမီၤ, အါတက့ၢ်မ့တမ့ၢ် နတထံၣ်လီၤနသးဘၣ်, ခီဖျိလၢထံဒိၣ်ခိၣ်ယွၤဒီးဟးအိၣ်တ့ၢ်အီၤ ယတဲဟးအိၣ်တ့ၢ်အီၤတၢ်လီၢ်ဖိတတီၤဖိတတီၤဖိလၢပဝဲသ့ၣ်တဖၣ် ပအိၣ်သကိးဒီးရ့လိာ်မုာ်လိာ်ပသးအဃိန့ၣ်, မတၤအိၣ်ဒ်လဲၣ်, လၢပှၤတမှံၤတပျီၤ, သရၣ်ဒီပုၢ်ဝဲၢ်လီၤ အဝဲဒ်ပပာ်လီၤခရံာ်တၢ်အိၣ်ဖှိၣ်လီၤ, ပမၤသကိးတၢ်လၢမတၤအိၣ်ဒ်လဲၣ်, ခဲမတီၢ်တစးခဲ ပမ့ၢ်တထံၣ်သု ပမ့ၢ်တနှုတ်ဆက်ဘၣ်သုခဲကဲ, ပှၤသးဒိၣ်အပှၤဒ်သုမ့ၢ်တအဲၣ်တီၢ်ပာ်ဖျါထီၣ်သုသး, အိၣ်ဒံးဧါ, မ့ၢ်တအိၣ်ဒံးထဲ ဒီပုၢ်ဝဲၢ်ကဒဲကဒဲလီၤန့ၣ်, မ့ၢ်တဲပစံးဘျုးဘၣ်, တၢ်ဖိပှၤကနၣ်ဆိလၢလီၢ်ခံတစဲး ပကသးဝံၣ်, ယအဲၣ်နၤလၢစးခရံာ်အတၢ်အဲၣ်, မၤလၢနကလီၤတုၤလၢ မၤပတၢ်, အိၣ်လံဘၣ်စဲး သုက့ၤနၢ်ဆိတလဲ, လဲၤလံဧါ, ဒီပုၢ်ဝဲၢ်သ့ၣ်တဖၣ်, ဒီးဒ်မုၢ်ကီၢ်အံၤဘိးဘၣ်သ့ၣ်ညါအတၢ်န့ၣ်လီၤ. ပဝဲသ့ၣ်တဖၣ်လၢပအိၣ်လၢတၢ်ကပိာ်ကပၤဖဲ တုၤလၢဖိကၠံကၠိ, ခဲမ့ၢ်တနံၤညါအံၤန့ၣ် ပဝဲသ့ၣ်တဖၣ်တၢ်ဘါမုၢ်န့ၣ် တၢ်ကတဲာ်ကတီၤမုၢ်ဆါခီတၢ်အိၣ်ဝဲဒၣ်လၢပဝဲကိးဂၤဒဲးအဂီၢ်လီၤ. အဂ့ၢ်ဒ်လဲၣ် မ့ၢ်ဝဲဒၣ်ပဒီပုၢ်ဝဲၢ်သ့ၣ်တဖၣ်လၢကတဲာ်ကတီၤန့ၢ်ပဒီပုၢ်ဝဲၢ် ခဲလၢာ်အဂီၢ်ဒ်ပဟးမၤတဝး ဘၣ်ဆၣ်ပှၤလၢအအိၣ်ဒီးပှၤအဘူးကတၢၢ်ဒ် ဂီၤခီဒီးဟါခီ မ့ၢ်ဘိၣ်မံကတုၤဝဲဒၣ်ကစီဒီလီၤ. တနီၤနီၤဒ်တလိၣ်ဘၣ် ဘၣ်ဆၣ်မုၢ်ဆါခီတၢ်ဒ် ပဟဲအီၣ်ဝဲဒၣ်ဖဲသ့တနံၤအံၤဒီးခဲမုၢ်ဆ့ၣ်မး ဒီးယကကွၢ်ဒံး ပကျဲၤမ့ၢ်သ့ ပကကျဲၤန့ၢ်မုၢ်ဆါခီတၢ်ကိးမုၢ်နံၤတုၤလၢထံက့ၤလီၤထံးမးနီၤ. အဂ့ၢ်ဒ်လဲၣ် ပမ့ၢ်ဒၣ်ဒီပုၢ်ဝဲၢ်သ့ၣ်တဖၣ် လၢပဝဲသ့ၣ်တဖၣ် ပမၤစၢၤလိာ်သကိးပသး ဒီးပဒီပုၢ်ဝဲၢ်သ့ၣ်တဖၣ်လၢဆှၢလီၤတၢ်မၤဘူၣ်မၤတီၢ်မ့ၢ်ဂ့ၤ, ပဒီပုၢ်ဝဲၢ်လၢအဲၣ်ဒိးမၤနံၤအိၣ်ဖျဲၣ်ဆၢက့ၤ ဟဲဒီးဒၣ်သ့ၣ်တဖၣ်သ့စ့ၢ်ကီးဝဲဒၣ်န့ၣ်လီၤန့ၣ် မ့ၢ်ပတၢ်ကွဲမုာ်စ့ၢ်ကီးကဲ ပကဝံသးစူၤဂဲၤဆၢထၢၣ်သးအံၤကိးဂၤဒဲး ယအဲၣ်နၤ လၢစးခရံာ်အတၢ်အဲၣ် ပကဒဲးစုသးဝံၣ် ယအဲၣ်နၤလၢစးခရံာ်တၢ်အဲၣ်, ယအဲၣ်နၤလၢစးခရံာ်အတၢ်အဲၣ်, ယအဲၣ်နၤလၢစးခရံာ်အတၢ်အဲၣ်, ယထံၣ်လၢနမုၢ် ယလၤကပီၤဖျါ, ယအဲၣ်နၤလၢစးခရံာ်အတၢ်အဲၣ်. ပက့ၤစုကွၢ်မဲာ်လိာ်သးတဂၤတဂၤ. တၢ်ဘျုးဒိၣ်မးန့ၣ်လီၤ. ပကဆ့ၣ်နီၤလၢ ပလီၢ်ဆ့ၣ်နီၤသ့လီၤဒီး ဒီပုၢ်ဝဲၢ်ခွါခိၣ်ထူၣ်ဖိ မ့ၢ်သ့ဒုးမ်န့ၣ် ပကိးပှၤစဲးလၢအဒိၣ်တဖျၢၣ်နၤဧၢ, မ့မ့ၢ်ပကပယွၤနၤဧၢ, နမၤစၢ်ကွၢ်တစဲးဒံး, ပစံးဘျုးကစၢ်ယွၤဒိၣ်မး လၢပဒီပုၢ်ဝဲၢ်သ့ၣ်တဖၣ် လၢတနံၤညါအံၤ လီၤဆီဒၣ်တၢ်ပစံးဘျုးပမိၢ်ကၠံတဂၤလၢဟဲလၢဖိကၠံကၠိ, ဘၣ်လဲၤကွၢ်ဒံးလၢဖိကၠံကၠိမ့ၢ်ပှၤကိၣ်ဒံးဖီကၠံနီၤ, စရီ ပမ့ၢ်ဒ့မုၣ်တဂၤတဲဝဲဒၣ် ဖိကၠံကၠိန့ၣ် အက့ၤစံးမၤစံးလီၤ. သီၣ်ဒီးထွံၣ်ကီၢ်နီၣ်ကီၢ်ထီၣ်ကီၢ်ဒီးမ့ၢ် မၤကတနံၤ ယလဲၤမၤစၢၤဖုတဂၤန့ၣ်, ယလဲၤထံအိၣ်လၢယကီၢ် ယတဟဲလီၤ ယကပုၢ်နၤ, အဘျီတဲဒၣ် ယီယီသရၣ်လဲၤစိာ်န့ၢ်အထူၣ်မီတခါ, ယဘၣ်စိာ်န့ၢ်အတံၤလၢထးတံၢ်, တၢ်ယတၢ်ကီယတၢ်ဟဲစိာ်နၤ နဒ်သိးပသ့ယၤတုၤလၢထူၣ်မီဒီးထးတံၢ်ခဲလၢာ်ခဲဆ့, အဃိန့ၣ် ဒ်လဲၣ်ဒ်လဲၣ် ယတထံၣ်ဧါ. အဃိန့ၣ် ပစံးဘျုးကစၢ်ဒိၣ်မး လီၤတနံၤအံၤပူၤဒီး ပဒီပုၢ်ဝဲၢ်သ့ၣ်တဖၣ်လၢ ပဘၣ်ထွဲလိာ်ပသး ပမ့ၢ်ဒၣ်ခရံာ်တၢ်အိၣ်ဖှိၣ်လီၤ. ပဟဲသုဟဲဘၣ်အတီမ့ၢ်ဂ့ၤ, တဘျီဂ့ၤတဘျီဂ့ၤ ပဟဲရ့လိာ်မုာ်လိာ်ပသး, ဟဲဟ့ၣ်ခီတၢ်အုၣ်သးမ့ၢ်ဂ့ၤ, ဟဲဘူၣ်သကိးဘါသကိးယွၤမ့ၢ်ဂ့ၤ သ့ဝဲဒၣ်လီၤ. အဂ့ၢ်ဒ်လဲၣ် ခရံာ်တၢ်အိၣ်ဖှိၣ်န့ၣ်မ့ၢ်ဒၣ်တၢ်မၤသကိးတၢ်အလီၢ်လီၤ. ပစံးဘျုးစ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်လၢက့ၤလၢလါၡိတပၤ ဒီးပဒီပုၢ်ဝဲၢ်တနီၤ ဟဲစိာ်အဖိသးကက့ၤက့ၤတသ့ဘၣ်. ဒီးပဒီပုၢ်ဝဲၢ်သ့ၣ်တဖၣ်လၢ စံးတၢ်မ့ၢ်ရှ့ပကၢ်သ့ၣ်တဖၣ် ကီကီခဲခဲလီၤ ကဟဲဖံးဘၣ်ဟဲဒၣ်ဒီးစဲးချံသ့ၣ်တဖၣ်. အဃိန့ၣ် ပစံးဘျုးဘၣ်အဝဲသ့ၣ်ကိးဂၤဒဲးစ့ၢ်ကီးလီၤ. တနံၤညါယွၤပှၤမုၣ်ကိးဂၤဒဲးလၢမၤသကိးတၢ်စ့ၢ်ကီးန့ၣ်လီၤ. ဒီးဒိၣ်ကတၢၢ် ပဝဲလၢအိၣ်လၢကစၢ် ဖိလံၤမဲာ် ပဝဲလၢဘါထုကဖၣ် ခဲပကသ့ၣ်နီၣ်ဘါထုကဖၣ်စ့ၢ်ကီးနီၢ်ဒိၣ်, ဒီးဒိၣ်ကတၢၢ် နီၢ်ဒိၣ်ဒူၣ်ဖိထၢဖိလီၤဆီအဖု အဝဲအပၢ်အိၣ်ဝဲဒၣ်ဖဲန့ၣ်လီၤ. သ့ၣ်နီၣ်ဘါထုကဖၣ်စ့ၢ်ကီး လၢအဝဲသ့ၣ်ဒူၣ်ဖိထၢဖိအဂီၢ် ဒီးတနံၤအံၤပှၤလၢဘၣ်ဆူးဘၣ်ဆါ, ပှၤလၢဘၣ်ကွၢ်ဆၢၣ်မဲာ်ထံဒိၣ်ခိၣ်ယွၤ ဒီးပှၤလၢကဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤသ့ၣ်တဖၣ်အဂီၢ်စ့ၢ်ကီးန့ၣ် ပကသ့ၣ်နီၣ်ဘါထုကဖၣ်ဘူၣ်ဘံဆူအီၤတက့ၢ်. တၢ်လီၢ်တနီၤနီၤ connection တန့ၢ်ဘၣ်အဃိ ကစၢ်ယွၤကဘၣ်မၤတၢ်န့ၣ်လီၤ. အဃိပသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤပကလဲၤလၢဖိသၣ်သနၢၣ်, ဒီးတနွံညါအံၤန့ၣ် ပှၤလၢကတဲဒုးနၢ်ဟူပှၤတၢ်တဲန့ၣ်မ့ၢ်ဝဲဒၣ် ပပုၢ်ဒ့ခွါမူလီၤလး, ဒီးတနွံညါအံၤ ပှၤလၢကဖးဒုးနၢ်ဟူပှၤကစၢ်ယွၤအကလုၢ်ကထါန့ၣ်မ့ၢ်ဝဲဒၣ် ပပုၢ်ဒ့မုၣ်နီၢ်သီန့ၢ်မူဖီ, နီၢ်က့ၣ်မံၣ်, နီၢ်အဲၣ်ပာ်ဖှိၣ်, နီၢ်စံၣ်စိမုၣ်, ဒီးနီၢ်စ့ဘျုးဝါသ့ၣ်တဖၣ်န့ၣ်လီၤ. မ့ၢ်ဝံၤဒီးဖိသၣ်ခဲလၢာ်ဃုာ်ဒီးသရၣ်မုၣ်သ့ၣ်တဖၣ် ကပာ်ဖှိၣ်သးဝံၣ်တၢ် ဒီးမ့ၢ်ဝံၤပှၤလၢကဃ့ဘါထုကဖၣ်လၢ ဖိဒံဖိသၣ်ဒီးသရၣ်သရၣ်မုၣ်သ့ၣ်တဖၣ်အဂီၢ်န့ၣ် မ့ၢ်ဝဲဒၣ် သရၣ်မုၣ်မူၡံအါန့ၣ်လီၤ. ဖိခွါကတဲတၢ်တဲအဖိတီမ့ၢ်ဝဲဒၣ် ညၣ်ပူၤသးကွါန့ၣ်လီၤ. တဘျီညၣ်သးပှၢ်တဘ့ၣ် သူဝဲညၣ်သးစၢ်သ့ၣ်တဖၣ် ဒီးစံးဝဲဒၣ်, သုမ့ၢ်ထံၣ်တၢ်အီၣ်ဝံၤအီဘဲတမံၤမံၤန့ၣ် ပလီၢ်သုသး ဒီး ကွၢ်ထံကွၢ်ဆဲးတက့ၢ်. ကမ့ၢ်ဘၣ်ဖုးတခွဲး သုမ့ၢ်အံးဘၣ်တခွဲးန့ၣ် သုကလဲၤတုၤလၢပှၤကညီအကူပူၤဝံၤ သုကကဲထီၣ်ပှၤကညီအကသူန့ၣ်လီၤ. ညၣ်ပူၤသးကွါဂံၢ်ဆူၣ်ဘါဆူၣ်တဖၣ် စံးဆၢညၣ်သးပှၢ်န့ၣ်လၢယတဘၣ်ယိၣ်ဘၣ်. ယမ့ၢ်အံးဘၣ်တခွဲးန့ၣ် ယကဂုာ်ကျဲးစၢးတုၤယထူၣ်ဖျဲး. ယမ့ၢ်လဲၤတုၤဆူပှၤကညီအကူပူၤန့ၣ် ယကဂဲၤပျုၢ်တုၤယကထူၣ်ဖျဲးတစုလီၤ. ညၣ်ပူၤသးကွါတဘ့ၣ်အံၤ နာ်လီၤအသးဒိၣ်မးအဃိ ဒိကနၣ်ညၣ်သးပှၢ်အတၢ်သိၣ်အီၤဘၣ်. ညၣ်ပူၤသးကွါတုၤအထံၣ်အဆၣ်ဃံလၤအပူၤန့ၣ် ဒီးအီၣ်ဝဲတဘျီဃီ, ဒီးအခးပာ်ပျၢ်ဒီးတခွဲးဘိ ဂုာ်ကျဲးစၢးဒီးဒ်သိးကထူၣ်ဖျဲးအဂီၢ်ဘၣ်ဆၣ် တထူၣ်ဖျဲးဝဲလၢၤဘၣ်. တုၤပှၤကညီဟံးကွၢ်က့ၤတခွဲး ဒီးတၢ်ဖီၣ်အီၤတနုာ်လီၤအီၤဆူအကူပူၤလီၤ. အဝဲဂုာ်ကျဲးစၢးကထူၣ်ဖျဲးဘၣ်ဆၣ် တထူၣ်ဖျဲးဝဲလၢၤဘၣ်. ပှၤကညီအကသူဒ်ညၣ်သးပှၢ်တဲအီၤအသိးန့ၣ်လီၤ. တၢ်တဲဖိတခါအံၤ ဟ့ၣ်ပှၤတၢ်မၤလိလၢအမ့ၢ် တၢ်ညိကွံာ်တၢ်သိၣ်က့ၤသီက့ၤပှၤန့ၣ် မ့ၢ်တၢ်ဟးဂီၤအမိၢ်ပှၢ်န့ၣ်လီၤ. ကရံၣ်သူးအဆၢဒိၣ် 29 အဆၢဖိ 1, ပှၤလၢအပာ်တၢ်သိၣ်ဃီၤအါဘျီ ဒီးပာ်ဆူအကိာ်န့ၣ် တၢ်ကမၤဟးဂီၤအီၤတဒူကလး, ဒီးတၢ်မၤပျါက့ၤအီၤတအိၣ်ဘၣ်. တၢ်ဘျုး. မးသဲအဆၢဒိၣ် 2 အဆၢဖိ 2, ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. ဒိတကျိၤတၢ်တက့ၢ်ဒီးတၢ်ကအိးထီၣ်န့ၢ်သုအီၤလီၤ. တၢ်ပျံၤယွၤန့ၣ် မ့ၢ်တၢ်သ့ၣ်ညါအခီၣ်ထံးလီၤ. တၢ်ကူၣ်သ့ဒီးတၢ်သိၣ်လိန့ၣ် ပှၤဟးဂီၤဖိတပာ်က့ၤဘၣ်လီၤ. ကတိၤဒိအဆၢဒိၣ် 1 အဆၢဖိ 7. မးသဲအဆၢဒိၣ် 7 အဆၢဖိ 24, 25, မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ယကထါအံၤ, ဒီးတိၢ်န့ၢ်ဝဲကိးဂၤဒဲးန့ၣ်, ယကဒိလီၤအီၤလၢပှၤကူၣ်ဘၣ်ကူၣ်သ့လၢ အသူၣ်ဆံးလၢလၢၢ်ခိၣ်တဂၤလီၤ. ဒီးတၢ်ဟဲစူၤ, ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးဘၣ်ဝဲလၢထံးတဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်အဂ့ၢ်လီၤ. ဖံလံးပံးအဆၢဒိၣ် 4 အဆၢဖိ 4, သးကူလၢကစၢ်အပူၤတဘီယူၤဟီတက့ၢ်. ယစ့ၢ်ကဒီးသးကူတက့ၢ်. ဖံလံးပံးအဆၢဒိၣ် 4 အဆၢဖိ 4. ပဃ့ဘါထုကဖၣ်, တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးနၤလၢတၢ်ခဲလၢာ်အဖီခိၣ်န့ၣ်လီၤ. တၢ်အိၣ်မူတၢ်လဲၤခီဖျိအခီပညီအိၣ်ဝဲဒၣ်အါမး, ဒီးလီၤဆီဒၣ်တၢ်လၢတနွံအံၤဒၣ်လဲာ်န့ၣ် တၢ်မၤအသးဒီးပဝဲ လၢတၢ်ဆၢကတီၢ်အဖီခိၣ် လၢတၢ်အိၣ်သးအဖီခိၣ် ပဘၣ်ကွၢ်ဆၢၣ်မဲာ်တၢ် ဘၣ်ဆၣ်သနာ်က့န့ၣ်ဒီး ယွၤအတၢ်ဆိၣ်ဂ့ၤဆိၣ်ဝါ ယွၤအတၢ်ကဟုကယာ် မ့ၢ်တၢ်လၢတၢ်ပှဲၤလၢပဝဲဖိလံၤသ့ၣ်တဖၣ်ကိးဂၤဒဲးပဂီၢ်, ဒီးလၢတနံၤအံၤစ့ၢ်ကီးန့ၣ် ပပာ်ဖှိၣ်ထီၣ်ဘၣ်ပသးလၢကစၢ်ယွၤအဂၢၤ, လၢပတၢ်ဟဲဒီးစံးဘျုးက့ၤကစၢ်ယွၤ, လၢပတၢ်ဟဲဒီးဒိကနၣ်က့ၤယွၤအကလုၢ်ကထါတၢ်မ့ၢ်တၢ်တီ, ဒီးပပာ်စီဆှံထီၣ်ဘၣ်က့ၤပနီၢ်ခိနီၢ်ကစၢ်အဃိဒီး တၢ်ဘျုးဒိၣ်မးလၢနဟ့ၣ်ပှၤတၢ်ဆၢကတီၢ် တၢ်သဘျ့တၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ဘၣ်နၤအဃိ တၢ်ဘျုးဒိၣ်မးန့ၣ်လီၤ. လီၤဆီဒၣ်တၢ် ပတၢ်အိၣ်ဖှိၣ် ပအိၣ်စ့ၢ်ကီးဒီးဖိဒံဖိသၣ်သနၢၣ် လၢတၢ်သိၣ်လိအဝဲသ့ၣ် လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢတၢ်သူၣ်လီၤန့ၢ်အဝဲသ့ၣ်လၢတၢ်စူၢ်တၢ်နာ် အဃိဒီးပဃ့ထုကဖၣ်လၢကစၢ်ယွၤအအိၣ် လၢကစၢ်ယွၤကဒုးကူၣ်သ့ ခိၣ်နၢ်သရၣ်သမါသ့ၣ်တဖၣ်လၢဟ့ၣ်ခီဟ့ၣ်နီၤသိၣ်လိ ဖိမုၣ်ဖိခွါကိးဂၤဒဲးကအိၣ်ဒီးတၢ်သ့ၣ်ညါတၢ်ကူၣ်သ့ တၢ်သးဆးလၢဟဲခီဖျိသးလၢကစၢ်ယွၤအတၢ်ဆိၣ်ဂ့ၤအပူၤ, လၢတၢ်ထုးစုနဲၣ်ကျဲ ဖိမုၣ်ဖိခွါသ့ၣ်တဖၣ်လၢကသ့ၣ်ညါကစၢ်ယွၤလၢအမ့ၢ်အတီ, ဒီးစိာ်ဝဲကန့ၢ်လၢအတၢ်အိၣ်မူဒီတစိၤညါအံၤန့ၣ် အိၣ်သူၣ်လီၤအသးလၢ ဟံၣ်ဖိဃီဖိ မိၢ်ပၢ် ဖံဖု မုၢ်ဂၢ်ဖါတံၢ် ဒီးအဒိၣ်ကတၢၢ်လၢတၢ်အိၣ်ဖှိၣ်အပူၤ ခိၣ်နၢ်သရၣ်သမါသ့ၣ်တဖၣ် ဒီးပှၤတဂၤဘၣ်တဂၤအဃိဒီး ပဃ့ထုကဖၣ်လၢကစၢ်ယွၤအအိၣ် လၢကစၢ်ယွၤကဆိၣ်ဂ့ၤဘၣ်က့ၤ ခိၣ်နၢ်ကိးဂၤဒဲးလၢတီခိၣ်ရိၣ်မဲ လၢခးတၢ်သနၢၣ်ကိးဂၤဒဲး ကစၢ်ယွၤကသူဒံးအဝဲသ့ၣ်, ဒီးလၢပတၢ်ဟ့ၣ်ခီဟ့ၣ်နီၤ ပတၢ်သိၣ်လိနဲၣ်ယုၤအဝဲသ့ၣ်တဘျီဘၣ်တဘျီစ့ၢ်ကီးန့ၣ် သးမုၣ်စီဆှံကမၤတၢ်, ဒီးအဒိၣ်အါန့ၣ် ပစံးဘျုးကစၢ်ယွၤ လၢဟီၣ်ခိၣ်အမဲာ်ဖံးခိၣ် နဟ့ၣ်ပှၤတၢ်န့ၢ်သါ လၢဟီၣ်ခိၣ်အိၣ်ဝဲဒၣ်အါမး, ဘၣ်ဆၣ်တၢ်လုၢ်ဒိၣ်ပှ့ၤဒိၣ်အဒိၣ်ကတၢၢ်လၢအမ့ၢ်ပဖိမုၣ်ဖိခွါသ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်ဟ့ၣ်လၢဟဲခီဖျိသးလၢကစၢ်ယွၤအအိၣ်လိၤလိၤအဃိန့ၣ်ဒီး ပကသ့မ့ၢ်မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်လၢပာ်လုၢ်ပာ်ပှ့ၤပဖိမုၣ်ဖိခွါကိးဂၤဒဲး, ဒီးပတၢ်ဒုးဒိၣ်ထီၣ်အဝဲသ့ၣ်တဖၣ် ကျဲစ့ၢ်ကီးကမ့ၢ်တၢ်လၢအဘၣ်ကစၢ်ယွၤအသး ဒီးလီၤဆီဒၣ်တၢ်ဆၢကတီၢ်ခဲအံၤန့ၣ် ပထံၣ်ဘၣ်လၢဖိမုၣ်ဖိခွါတနီၤန့ၣ်အိၣ်လၢနီၢ်ခိတၢ်ဂံၢ်စၢ်ဘါစၢ် တၢ်ဆူးတၢ်ဆါတၢ်ကွၢ်ဆၢၣ်မဲာ်အပူၤစ့ၢ်ကီးအိၣ်ဝဲဒၣ်အါမးလီၤ. ပဃ့ထုကဖၣ်လၢပဖိမုၣ်ဖိခွါလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်ကိးဂၤဒဲး ကအိၣ်ဆူၣ်ထီၣ်က့ၤ ကအိၣ်ပှဲၤက့ၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢလၢပှဲၤပှဲၤ ဒီးလၢတနံၤဘၣ်တနံၤအတၢ်ဒိၣ်ထီၣ် တၢ်ဟးထီၣ်က့ၤလီၤတၢ်အိၣ်တၢ်ဆိး တၢ်မၤလိမၤဒိး ကပူၤဖျဲးစ့ၢ်ကီးဒီးတၢ်ဘၣ်ဒိဘၣ်ထံးအကလုာ်ကလုာ် တၢ်သူၣ်က့ၣ်သးကါအကလုာ်ကလုာ် ဒီးကမ့ၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ဆိၣ်ဂ့ၤလၢကစၢ်ယွၤအပူၤ, ဒီးဆၢကတီၢ်ခဲအံၤ ပဖိမုၣ်ဖိခွါလၢဟဲလၢသရိာ်ပူၤကိးဂၤဒဲးစ့ၢ်ကီး ပလုၢ်ထီၣ်အီၤလၢကစၢ်ယွၤအဂီၤထံး ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ ကဒိကနၣ်တၢ်လၢအတၢ်အိၣ်မူအပူၤ ကပာ်ဒိၣ်ကစၢ်ယွၤ ကသ့ၣ်ညါကစၢ်ယွၤ တၢ်ဒိကနၣ်န့ၣ် ကမ့ၢ်အဝဲသ့ၣ်ကိးဂၤဒဲးအတၢ်န့ၢ်သါ လၢအတၢ်အိၣ်မူတၢ်ဒိၣ်ထီၣ်ကသ့အဂီၢ်စ့ၢ်ကီးန့ၣ် ပၢ်ဧၢ ဝံသးစူၤဒီးသးကညီၤမၤစၢၤန့ၣ်တက့ၢ်. ဒီးတဘျီဃီပသ့ၣ်နီၣ်ဘၣ်ဒံး ပဒီပုၢ်ဒီဝဲၢ်သ့ၣ်တဖၣ်လၢဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်ထံဒိၣ်နိယွၤအကျါဒုဒီး ပှၤအိၣ်ဝဲဒၣ်အကလုာ်ကလုာ်အကျါန့ၣ် ဖိဆံးသ့ၣ်တဖၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်တၢ်လီၤ. ပမ့ၢ်ကွၢ်လၢအဝဲသ့ၣ်အသးအနံၣ်လါ ဟဲအိၣ်ဖျဲၣ်ထီၣ်လၢဟီၣ်ခိၣ်အမဲာ်ဖံးခိၣ် တနီၤနီၤဒၣ်လဲာ်တသ့ၣ်ညါဒံးစုစ့ၣ်စုထွဲဘၣ်, ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲအါမး, တနီၤနီၤန့ၣ်လၢ ထံဂ့ၢ်ကီၢ်ဂ့ၢ်တၢ်ဒုးတၢ်ယၤအဃိ, တနီၤန့ၣ်လၢထံဒိၣ်တၢ်ကွၢ်ဆၢၣ်မဲာ်တၢ်လဲၤခီဖျိအဃိ, အဃိဒီးပသးကညီၤဘၣ်ပဖိမုၣ်ဖိခွါသ့ၣ်တဖၣ် ဘၣ်ဆၣ်ပမၤစၢၤအဝဲသ့ၣ်တတုၤထီၣ်ထီၣ်ဘးဘၣ်, ဖဲအဝဲသ့ၣ်အိၣ်တၢ်ဆိးတၢ်လဲၤတၢ်က့ၤတၢ်ဖံးတၢ်မၤတၢ်လိာ်ခိၣ်လိာ်ကွဲ အကျဲခဲလၢာ်ခဲဆ့စ့ၢ်ကီးန့ၣ် ပပျဲပဃ့ကညးဘၣ်လၢကစၢ်ယွၤကပျဲ ကလူးသူၣ်ဒဲဝးတရံးလၢ်ဘၣ်ပဖိမုၣ်ဖိခွါသ့ၣ်တဖၣ် ဒီးကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ဒီးမုၢ်တနံၤန့ၣ် ကမ့ၢ်ဖိလုၢ်ဒိၣ်ပှ့ၤဒိၣ်ကိးဂၤဒဲး လၢဂဲၤဆၢထၢၣ်ဘၣ်လၢပှၤအါဂၤအမဲာ်ညါလၢတၢ်အုၣ်သးလၢယွၤမၤတၢ်လၢအဝဲသ့ၣ်အတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် ပၢ်ဧၢ ဝံသးစူၤဒီးသးကညီၤမၤစၢၤဘၣ်ပှၤန့ၣ်တက့ၢ်. ပနၣ်ရံၣ်ပဆၢကတီၢ်လၢအိၣ်လီၤတဲာ်လၢတၢ်ဘူၣ်ထီၣ်ဘါထီၣ်ခဲလၢာ်ခဲဆ့စ့ၢ်ကီး ပဒိးပၢဒိးအးလီၤပသးဆူနၤ, ပလုၢ်ထီၣ်ပခိၣ်ပနၢ်သရၣ်သမါသ့ၣ်တဖၣ်ဆူနၤ, ပလုၢ်ထီၣ်ပဖိမုၣ်ဖိခွါသ့ၣ်တဖၣ်ဆူနၤ, ခီဖျိထဲလၢနဖိခွါယ့ၣ်ၡူးခရံာ်မံၤ ပဃ့ကညးနၤဒီးပစံးဘျုးနၤန့ၣ်လီၤ. တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ဖိဒံဖိသၣ်သ့ၣ်တဖၣ်မ့ၢ်ဂ့ၤ, သရၣ်သရၣ်မုၣ်သ့ၣ်တဖၣ် လၢထူၣ်စုနဲၣ်ကျဲက့ၤအဝဲသ့ၣ်တဖၣ် လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီကိးဒံနီၢ်ဂၤဒဲးအဃိ ပစံးဘျုးသုဒိၣ်မးန့ၣ်လီၤ. ခဲအံၤပကလဲၤဝဲဒၣ်လၢတၢ်ဖးခီဆၢလံာ်စီဆှံအဆၢကတီၢ်, ဒီးတနံၤညါအံၤလၢတၢ်ဖးခီဆၢလံာ်စီဆှံအဂီၢ်န့ၣ် ပှၤလၢကတီၢ်ခိၣ်ရိၣ်မဲဖးခီဆၢန့ၢ်ပှၤလၢ ပပုၢ်ဒ့ခွါအဒိနံယၤထူန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. ဒီးခဲအံၤ ပကဖးခီဆၢသကိးလံာ်စီဆှံ ဖျါဖဲလံာ်သးဝံၣ်အလီၢ်ခံ နီၣ်ဂံၢ် 31, တၢ်ပာ်လီၤတၢ်နာ်လၢယွၤအပူၤ, နီၣ်ဂံၢ် 31 တၢ်ပာ်လီၤတၢ်နာ်လၢယွၤအပူၤ. ယွၤပကစၢ်ဧၢ, နမံၤလၢဟီၣ်ခိၣ်ဒီဘ့ၣ်ညါန့ၣ် ဂ့ၤဆံးဒိၣ်လဲၣ်, နပာ်နလၤကပီၤလၢမူခိၣ်အလိၤလီၤ. ဒ်သိးနကဒုးအိၣ်ဃူကလာ်အဒုၣ်အဒါ, ဒီးပှၤမၤစၢၤတၢ်အၢတဖၣ်လီၤ. ပှၤကညီလၢနကသ့ၣ်နီၣ်ထီၣ်က့ၤအီၤ, ဒီးပှၤကညီဖိလၢနကအိၣ်သကိးအီၤန့ၣ် မ့ၢ်မနုၤလဲၣ်. နဒုးပၢအီၤလၢနစုအတၢ်မၤ, နပာ်လီၤတၢ်ခဲလၢာ်လၢအခီၣ်ဖီလာ်. တုၤပှၤတတီတလိၤဟဲသဂၢၢ်ယၤ, ဒ်သိးအကအီၣ်ကွံာ်ယဖံးယညၣ်ဒီး ပှၤမၤကိၢ်မၤဂီၤယၤ, ယဒုၣ်ယဒါတဖၣ် အခီၣ်ဘၣ်တိၢ်ဒီးလီၢ်ခံဝဲလီၤ. ယဃ့တ့ၢ်တၢ်တမံၤလၢယွၤလီၤ. တၢ်န့ၣ်တမံၤယကဃု တၢ်န့ၣ်တဖၣ်မၤလိာ်ဒီးသိၣ်လိတက့ၢ်. နဲဒၣ်အံၤ မ်နသုတဒုးမၤသရီသပၤနၤလၢနသးစၢ်အဃိ, လၢပှၤနီတဂၤတဂ့ၤ. ယတချုးတူၢ်ဒံးဘၣ်ဒီးပာ်နသးလၢတၢ်ကွၢ်လံာ်ကွၢ်လဲၢ်, လၢတၢ်သဆၣ်ထီၣ်ပှၤအခံ, လၢတၢ်သိၣ်က့ၤသီက့ၤတၢ်တက့ၢ်. တၢ်န့ၣ်တဖၣ်ဆိကမိၣ်ဒီးဟ့ၣ်လီၤနသးလၢအီၤ ဒ်သိးနတၢ်သ့ထီၣ်ဘၣ်ထီၣ်ကအိၣ်ဖျါလၢပှၤခဲလၢာ်အမဲာ်ညါတက့ၢ်. နမ့ၢ်မၤသးဒ်န့ၣ်ဒီး နကအုၣ်က့ၤခီၣ်က့ၤနသးဒၣ်နဲ, ဒီးပှၤလၢအနၢ်ဟူတၢ်လၢနၤတဖၣ်လီၤ. ပကဖးသကိးဒ်သိးသိး, ဒ်သိးဖဲပကစၢ်ယ့ၣ်ၡူးခရံာ်ဟဲအိၣ်လၢပှၤစီဆှံပူၤဒီး, ဒုးသ့ၣ်ညါအဂဲၤဆၢကျၢၤလၢတၢ်စီဆှံအပူၤလၢယွၤဒီးပှၤမဲာ်ညါ, ဒီးတၢ်ပာ်တၢ်ကမၣ်လၢသုလိၤအပူၤတဂ့ၤလီၤ. ဒီးတၢ်ဃူတၢ်ဖိးအကစၢ်ဒၣ်ဝဲန့ၣ် မၤအမၤစီဆှံသုလၢလၢပှဲၤတက့ၢ်. ဒီးမ်အတၢ်အုၣ်က့ၤကွီၢ်က့ၤသုတဂီၤညါ, ဒ်သိးသုသးဒ့ဒီးသုသးသမူ, ဒီးသုနီၢ်ခိခဲလၢာ်အိၣ်လၢတၢ်မၤအလီၢ်အပူၤ, ဖဲပကစၢ်ယ့ၣ်ၡူးခရံာ်ဟဲက့ၤန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပပုၢ်ဒ့ခွါဒိၣ်မး လၢတီခိၣ်ရိၣ်မဲန့ၢ်ပှၤလၢတၢ်ဖးခီဆၢလံာ်စီဆှံ ဃုာ်ဒီးယွၤပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်လီၤ. ခဲအံၤပကလဲၤလၢတၢ်ထၢဖှိၣ်အဆၢကတီၢ်န့ၣ်လီၤ. ဖဲလၢတၢ်ထၢဖှိၣ်အကတီၢ်န့ၣ် ပကနၢ်ဟူဘၣ်ဒၣ်တၢ်သးဝံၣ် လၢပတၢ်အိၣ်ဖှိၣ်ခွါယဲၢ်, ဒီးအဆၢကတီၢ်န့ၣ် ပှၤလၢကလုၢ်ထီၣ်ဆိန့ၢ်ပှၤပတိၢ်မၤဘူၣ် လၢပပုၢ်ဒ့မုၣ် နီၢ်ခဲဝလ့မူန့ၣ်လီၤ. ပ စၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. နဆှၢခီဖျိဘၣ်တနံၤဘၣ်တနံၤ, ပလဲၤခီဖျိဘၣ်ဂ့ၤဂ့ၤဘၣ်ဘၣ်အဃိ တၢ်ဘျုးဒိၣ်မးန့ၣ်လီၤ. တနံၤဒ်အမ့ၢ်နမုၢ်နံၤအသိး, ပဟဲဘူၣ်ထီၣ်ဘါထီၣ်နၤဒီး ပဟဲစိာ်စ့ၢ်ကီးတၢ်မၤပူတဆံးတက့ၢ်လီၤ. တၢ်မၤပူဟဲလၢကျဲအဘိလီၤ. တကဆှီဘၣ်မၤကဆှီဘၣ်ဒီး သုလၢ်ဘီလၢနဘီမုၢ်တၢ်ဒိၣ်ထီၣ်လဲၢ်ထီၣ်တက့ၢ်. ကွံာ်ဘၣ်ဆူဖိလၢအံၤတၢ်ကီခဲလၢကဘၣ်ဆိၣ်ဂ့ၤဆိၣ်ဝါတက့ၢ်. လၢခရံာ်မူခိၣ်ဃ့နၤလီၤ ပသးဘိယွၤဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤ တၢ်အိၣ်ဖှိၣ်ခွါယၢၣ် ဒီးသူၣ်စၢ်သးဘီၣ်သ့ၣ်တဖၣ် လၢဟ့ၣ်ထီၣ်တၢ်သးဝံၣ်ဖိလၢမုၢ်ဒိၣ်မးန့ၣ်လီၤ. ခဲအံၤပကလဲၤဝဲဒၣ်လၢတၢ်ထုကဖၣ်လၢပှဲၤ, ဒီးတနံၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်လၢပှဲၤန့ၣ်မ့ၢ်ဝဲဒၣ် ပဖံသရၣ်မုၣ်မၤကဲန့ၣ်လီၤ. ဒီးတၢ်ထုကဖၣ်အဂ့ၢ်ဒ်ဒံး ပပၢ်သရၣ်ပာ်ဖျါထီၣ်တ့ၢ်လံဝဲလံ. ဒီးဒ်န့ၣ်အသိး ပသ့ၣ်ညါဘၣ်လၢခဲအံၤ ကိၢ်ကိၢ်လၢလၢ လၢအမ့ၢ်ဝဲဒၣ် ပညါရ့ဘဲကၠီမီၣ်ဝဲနီၢ်ကစၢ်ဒၣ်ဝဲ ခဲအံၤဘၣ်လဲၤဝဲဒၣ်လၢတၢ်ဆါဟံၣ် လၢသတြူၢ်ကလာ်အဃိသတးန့ၣ် ပကသ့ၣ်နီၣ်ထီၣ်စ့ၢ်ကီးလၢတၢ်ထုကဖၣ်န့ၣ်တက့ၢ်. ပကသးဝံၣ်သကိး တၢ်ထုကဖၣ်ဆၢကတီၢ်ထဲတဆၢမ့ၢ်ဝံၤဒီး ပကလဲၤသကိးလၢတၢ်ထုကဖၣ်လၢပှဲၤ ဒီးဆီၣ်ထွဲအီၤလၢဒိကနၣ်စၢ်ဧၢန့ၣ်လီၤ. တၢ်ထုကဖၣ်အဆၢကတီၢ် တဖၣ် မ့ၢ်ယၤလၢဟီ ပဃ့ဘါထုကဖၣ်တၢ်လၢတၢ်သးတဖျၢၣ်ဃီ, အိၣ်လၢမူခိၣ်ပၢ်သးဘိစီဆှံယွၤကစၢ်ဧၢ, မ်နမံၤဘၣ်တၢ်ပာ်လၤပာ်ကပီၤစိၤစိၤဃၣ်န့ၣ်တက့ၢ်. စံးဘျုးစံးဖှိၣ်ဘၣ်ကစၢ်ဒိၣ်မးလၢပတၢ်အိၣ်မူအပူၤ လၢပဂံၢ်ထီၣ်အီၤလၢတနံၤကတၢၢ်တသ့, လၢတၢ်ကိၢ်တၢ်ဂီၤတၢ်ကီတၢ်ခဲဆၢကတီၢ်နးလဲၣ်အပူၤန့ၣ် ပဝဲသ့ၣ်တဖၣ် ပအိၣ်မူဘၣ်ဒံး လဲၤက့ၤဖံးမၤဘၣ်အိၣ်ဆိးအီၣ်အီဘၣ်ဒံး, ဒီးဒ်န့ၣ်အသိး ပဘူၣ်ထီၣ်ဘါထီၣ်ဘၣ်ဒံးကစၢ်လၢတၢ်သူၣ်တဖျၢၣ်ဃီ သးတဖျၢၣ်ဃီဒံးအဃိဒီးတၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, ဒီးဒ်န့ၣ်အသိးပၢ်ဧၢ, လၢတၢ်ဆၢကတီၢ်တကတီၢ်ညါအံၤအပူၤစ့ၢ်ကီး နီၢ်ကစၢ်ဒၣ်အံၤ ကဘၣ်ဃ့ထီၣ်တၢ်ဆူကစၢ်အအိၣ်န့ၣ်လီၤ. ကစၢ်ကကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ် တကြၢးတဘၣ်လၢတြီဘၣ်နတၢ်ဆိၣ်ဂ့ၤကျဲခဲလၢာ်သ့ၣ်တဖၣ်, ဒီးတူၢ်လိာ်ဘၣ်ပတၢ်စံးဘျုးနၤ ဆိၣ်ဂ့ၤဆိၣ်ဝါဘၣ်ပတၢ်ဃ့ထီၣ်ဆူနအိၣ်သ့ၣ်တဖၣ်ဒ်န့ၣ်တက့ၢ်. ပၢ်ဧၢ, ဒ်ပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢနၤအသိးလီၤ. ထီဘိဒီးထီဘိန့ၣ် ပကသ့မ့ၢ်ဖိသ့ၣ်တဖၣ်လၢ သူၣ်ဘူၣ်သးစူၤကစၢ်အအိၣ်, ဒီးဂံၢ်ထီၣ်က့ၤကစၢ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ဒီးပကသ့စံးဘျုးစံးထီၣ်ပတြၢၤကစၢ်ကိးဂၤဒဲး ဒ်ကသ့ဂီၤဆိၣ်ဂ့ၤသးကညီၤဘၣ်ပှၤ, ဒုးနၢ်ပၢၢ်ပှၤ, ဒုးသးစၢ်ပှၤစ့ၢ်ကီးဒ်န့ၣ်တက့ၢ်. ဒီးပၢ်ဧၢ, ဆိၣ်ဂ့ၤသးကညီၤဘၣ်စ့ၢ်ကီးပဝဲသ့ၣ်တဖၣ် လၢတနွံညါအံၤ ဒ်အမ့ၢ်ဝဲဒၣ် ပကီၢ်ဆီထံးခးတၢ်ဝဲၤကျိၤအမုၢ်နံၤန့ၣ်လီၤ. ဒီးပၢ်ဧၢ, ဝဲၤကျိၤခိၣ်နၢ်သ့ၣ်တဖၣ် လၢကီၢ်သ့ၣ်တဖၣ် တဂၤဘၣ်တဂၤ, စးထီၣ်လၢဝဲၤကျိၤခိၣ် ဒီးဝဲၤကျိၤနဲၣ်ရွဲၣ် ဒီးနဲၣ်ရွဲၣ်စၢၤသ့ၣ်တဖၣ် ပှၤပၢၤစ့ ဝဲၤကျိၤအပှၤမၤတၢ်ကိးဂၤဒဲး လၢမ့ၢ်ဝဲဒၣ် သရၣ်သရၣ်မုၣ်သ့ၣ်တဖၣ် လၢတၢ်သိၣ်လိတၢ်လၢအိၣ်ဘှံးနံၤတၢ်မၤလိအတီၢ်မ့ၢ်ဂ့ၤ, တီၢ်ဘျီကၠိအတီၢ်မ့ၢ်ဂ့ၤ ခဲလၢာ် သရၣ်သရၣ်မုၣ်သ့ၣ်တဖၣ် ဟ့ၣ်ဘၣ်အဝဲသ့ၣ်တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ တၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်လၢအဟဲလၢကစၢ် ကမ့ၢ်ပှၤသ့ၣ်တဖၣ်လၢပာ်စီဆှံထီၣ်အသး ဒီးကဖံးဘၣ်မၤဘၣ်ဒ်ကစၢ်တၢ်ဖံးတၢ်မၤကသ့ဂီၤဆိၣ်ဂ့ၤသးကညီၤဘၣ်တက့ၢ်. ပကီၢ်တၢ်အိၣ်သးသ့ၣ်တဖၣ်ဒ်ဒီး မ့ၢ်တၢ်လၢတဘၣ်လီၢ်ဘၣ်စးလီၤ. မ့ၢ်ဃ့ၢ်မှံဟးဖျိးသုးလီၢ်သုးကျဲသနာ်က့ ဖဲတုၤအိၣ်အလီၢ် ဝဲၤကျိၤအံၤအတၢ်မၤန့ၣ် ကလဲၤတရံးဘၣ်ဒံးအသး ကမူဒံး ကဘၣ်တၢ်သိၣ်လိ ဘၣ်ဒ်ကစၢ်အကလုၢ်ကထါ လၢသးပှၢ်သးစၢ်ဖိသၣ်သ့ၣ်တဖၣ်လၢတၢ်အိၣ်ဖှိၣ်သ့ၣ်တဖၣ်အံၤအပူၤ ဒီးဝဲၤကျိၤအံၤကဂုၤထီၣ်ပသီထီၣ်ဘၣ်ဒံးအဂီၢ်ပၢ်ဧၢ, ဆိၣ်ဂ့ၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိးပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပမိၢ်တၢ်အိၣ်ဖှိၣ်အံၤနီၤ, ကမူဒံး ကမၤဘၣ်ဒ်နတၢ်သးခုကစီၣ်တၢ်ဖံးတၢ်မၤ, ဒီးတၢ်အိၣ်သူၣ်လီၤသးအလီၢ်သ့ၣ်တဖၣ်အံၤစ့ၢ်ကီး ဒုးပူၤဖျဲးလၢတၢ်ကီတၢ်ခဲတၢ်မၤတံာ်တာ်, ဒီးဒ်န့ၣ်အသိးပၢ်ဧၢ, ဆိၣ်ဂ့ၤသးကညီၤဘၣ် လၢတၢ်အိၣ်ဖှိၣ်ပူၤ ပှၤမၤသကိးတၢ်စးထီၣ်လၢတၢ်အိၣ်ဖှိၣ်သရၣ်, ဒီးဝဲၤကျိၤခိၣ်နၢ်တဂၤဘၣ်တဂၤ, ဖဲလၢဆံးကတၢၢ်ပၢ်ဧၢ, ဆိၣ်ဂ့ၤသးကညီၤဘၣ် ပဝဲသ့ၣ်တဖၣ် ဟ့ၣ်ဘၣ်ပှၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ဒီးပကမ့ၢ်ပှၤသ့ၣ်တဖၣ်လၢပာ်စီဆှံထီၣ်သး ဟံးန့ၢ်တၢ်နဲၣ်ကျဲလၢကစၢ်အအိၣ်, ဖံးသကိးမၤသကိးဘၣ်တၢ်လၢတၢ်သးတဖျၢၣ်ဃီ, ဒီးပၢ်ဧၢ, ဆိၣ်ဂ့ၤသးကညီၤဘၣ်ဒံးတၢ်အိၣ်ဖှိၣ်သးပှၢ်လၢပတၢ်အိၣ်ဖှိၣ်ပူၤသ့ၣ်တဖၣ်, ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ကအိၣ်ဘၣ်ဒီးတၢ်သူၣ်မံသးမုာ်တၢ်သူၣ်ခုသးခု, ဒီးဒ်န့ၣ်အသိး ပအိၣ်ဒီးပိာ်မုၣ်ပိာ်မၢၤမိၢ်သ့ၣ်တဖၣ်, ဒီးပိာ်မုၣ်သးစၢ်, ဖိသးစၢ်, ဖိမုၣ်သးစၢ်သ့ၣ်တဖၣ် ဒီးသူၣ်ဘီၣ်သးစၢ်သ့ၣ်တဖၣ် တဂၤမးတဂၤစ့ၢ်ကီး ဆိၣ်ဂ့ၤသးကညီၤဘၣ်အဝဲသ့ၣ်လၢတၢ်အိၣ်မူအပူၤ, ကမ့ၢ်ပှၤသ့ၣ်တဖၣ်လၢပာ်စီဆှံထီၣ်သး ဟံးန့ၢ်တၢ်နဲၣ်ကျဲလၢကစၢ်အအိၣ်, လဲၤတၢ်လၢကစၢ်အဂံၢ်အဘါ, ပူၤဖျဲးဒီးတၢ်ကီတၢ်ခဲ တၢ်မၤတံာ်တာ်အကလုာ်ကလုာ်မျိုးမျိုး လၢတၢ်အိၣ်မူအပူၤ, ဒီးဒ်န့ၣ်အသိး ပအိၣ်စ့ၢ်ကီးဒီးဖိဒံဖိသၣ်သ့ၣ်တဖၣ် လၢတၢ်မၤလိကစၢ်အကလုၢ်ကထါ လၢမုၢ်ဃုနံၤ, ဒီးဒ်န့ၣ်အသိး တီၤဘျီကၠိသ့ၣ်တဖၣ်စ့ၢ်ကီးန့ၣ်လီၤ. ပဖိပလံၤခဲလၢာ်သ့ၣ်တဖၣ်စ့ၢ်ကီး စးဆိၣ်ဂ့ၤဆိၣ်ဝါဘၣ် ကဟုဘံၣ်ကယာ်ဘၢအီၤ ပူၤဖျဲးဒီးတၢ်ဆူးအၢဆါသီ, ကမ့ၢ်ဖိသ့ၣ်တဖၣ်လၢနုာ်လိၤနးလိၤ သူၣ်ဆါသးဆါ သူၣ်ဖးသးဖး, ဒီးကမ့ၢ်ဖိလုၢ်ဒိၣ်ပှ့ၤဒိၣ်လၢမိၢ်ပၢ်အဂီၢ်တကးဘၣ် ကစၢ်လၤကပီၤကသ့အဂီၢ် ဆိၣ်ဂ့ၤဘၣ်တက့ၢ်. ဒီးဒ်န့ၣ်အသိးပၢ်ဧၢ, ဆိၣ်ဂ့ၤဘၣ်တၢ်အိၣ်ဖှိၣ်ဖိကိးဂၤကိးဒူၣ်ဒဲး, ဒီးကမ့ၢ်ဖိသ့ၣ်တဖၣ်လၢ အဲၣ်နၤပျံၤနၤယွၤပာ်ကဲနၤ ဟံၣ်ဖိဃီဖိတဒူၣ်ဘၣ်တဒူၣ်, ကမ့ၢ်ခရံာ်ဖိဟံၣ်မုၣ်ဃီပၢၤ, ဒီးဒ်န့ၣ်အသိးလၢတၢ်အိၣ်သးလၢပထံပကီၢ် ပတၢ်အိၣ်သးအပူၤစ့ၢ်ကီး တၢ်ဖံးအီၣ်မၤအီၣ်ကျိၤကွာ်တဘၣ်လီၢ်ဘၣ်စးဘၣ်. ကစၢ်ဆိၣ်ဂ့ၤဆိၣ်ဝါဘၣ် တၢ်ခဲလၢာ်ကဘၣ်လီၢ်ဘၣ်စး ဒုးပူၤဖျဲးလၢတၢ်ကီတၢ်ခဲ တၢ်နးတၢ်ဖှီၣ် တၢ်သးဝံၣ်လီၤဒိ ပၢ်ဧၢ, ဒီးကစၢ်ဖိလံၤခဲလၢာ်သ့ၣ်တဖၣ်စ့ၢ်ကီးန့ၣ် ကမ့ၢ်ဖိသ့ၣ်တဖၣ်လၢဂံၢ်ထီၣ်ကစၢ်တၢ်ဆိၣ်ဂ့ၤဆိၣ်ဝါ, ဒီးကသ့မ့ၢ်ဖိသ့ၣ်တဖၣ်လၢသ့စံးဘျုးစံးထီၣ်ပတြၢၤလၢ တၢ်အိၣ်သးခဲလၢာ်အပူၤဒ်ကသ့အဂီၢ်, ဒီးဒ်န့ၣ်အသိးပတၢ်အိၣ်ဖှိၣ်တၢ်ဖံးတၢ်မၤတခါဘၣ်တခါန့ၣ် မ့ၢ်တၢ်ဘူၣ်တၢ်ဘါကိးမုၢ်နံၤဒဲး တကတီၢ်ဘၣ်တကတီၢ် ကစၢ်ကဆိၣ်ဂ့ၤဆိၣ်ဝါဘၣ် ကစၢ်ဖိသ့ၣ်တဖၣ်လၢဘၣ်ဟံးန့ၢ်တၢ်ဆၢကတီၢ် ဘၣ်ဟ့ၣ်ခီဟ့ၣ်နီၤတဂၤမးတဂၤ ကစၢ်ကဖှူအီၤလၢကစၢ်သးမုၣ်စီဆှံ, ဒီးကစံးထီၣ်ရၤလီၤဘၣ်ကစၢ်အကလုၢ်ကထါ, ဒီးဒ်န့ၣ်အသိးပၢ်ဧၢ, တၢ်မၢလီၤအိၣ်ဝဲဒၣ် ကညီတ့အ့ယွၤလ့သ့ၣ်တဖၣ်လၢအဘၣ်ထွဲဒီးပှၤ, ဒီးဒ်န့ၣ်အသိး အူယံၤဒီးလၢတၢ်သူထီၣ်ခဲလၢာ် တၢ်ခဲလၢာ်အံၤဒ်ပသ့ၣ်ညါဘၣ်လၢတမ့ၢ်တၢ်ဘၣ်လီၢ်ဘၣ်စးဒံးဘၣ်န့ၣ်လီၤ. ဆၢကတီၢ်ဒၣ်ဝဲတၢ်ခဲလၢာ်ကဘၣ်လီၢ်ဘၣ်စးက့ၤဝဲ, ဒီးသရၣ်သမါလၢဟ့ၣ်လီၤသးတဂၤမးတဂၤစ့ၢ်ကီး ကလဲၤဒံးကမၤဘၣ်ဒံးတၢ် ကစၢ်ကအိၣ်ဒီးအီၤ, ဒီးလၢတၢ်ဖံးတၢ်မၤအပူၤ ကစၢ်အလၤကပီၤကအိၣ်ဖျါထီၣ်, ဒီးပှၤစူၢ်က့ၤနာ်က့ၤကစၢ် ကအါထီၣ်ဝဲဒၣ် ဒီးကဂုၤထီၣ်ပသီထီၣ်ဝဲဒၣ် တုၤလၢတၢ်အိၣ်ဖှိၣ်နံၣ် 10 အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်. ဒ်န့ၣ်အသိး ပဆၢဂ့ၤဆၢဝါဘၣ်တၢ်လီၢ် တၢ်မၢလီၤကိးတီၤဒဲး ဘၣ်တၢ်ပာ်လီၤခဲလၢာ်သ့ၣ်တဖၣ်စ့ၢ်ကီး ကစၢ်ဆိၣ်ဂ့ၤဆိၣ်ဝါဘၣ် သရၣ်သမါလၢဟ့ၣ်လီၤသးခဲလၢာ်သ့ၣ်တဖၣ်, ဒီးတၢ်ဖံးတၢ်မၤအကျိၤကွာ်ကျဲခဲလၢာ်သ့ၣ်တဖၣ်ဒ်န့ၣ်တက့ၢ်. ဒီးဒ်န့ၣ်အသိးကစၢ်ဆိၣ်ဂ့ၤဘၣ်ဒ်တၢ်အိၣ်ဖှိၣ်တၢ်ပီးတၢ်လီတခါဘၣ်တခါ ဒ်မ့ၢ်မ့ၣ်အူကဟၣ်မ့ၢ်ဂ့ၤ, တၢ်ဘၣ်ဒိတၢ်ကလုၢ်သ့ၣ်တဖၣ်, computer သ့ၣ်တဖၣ်, တၢ်ဒ့တၢ်အူတၢ်ပီးလီသ့ၣ်တဖၣ် ဒီးတၢ်ဂုၤဂၤခဲလၢာ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒုးပူၤဖျဲးလၢတၢ်ဟးဂူာ်ဟးဂီၤ ဒီးပကဆိးကါမးလၢတၢ်သးခုကစီၣ်တၢ်ဖံးတၢ်မၤဂ့ၤဂ့ၤဘၣ်ဘၣ်ဒ်ကသ့အဂီၢ် ဆိၣ်ဂ့ၤဘၣ်တက့ၢ်. ဒီးဒ်န့ၣ်အသိး ပတၢ်အိၣ်ဖှိၣ်တၢ်ဖံးတၢ်မၤ, တၢ်မၤတၢ်သးခုကစီၣ် တၢ်မၤခီဖျိတၢ်တူၢ်လိာ်သမူသပျီ ကစၢ်အဖိလံၤလၢလိၣ်ဘၣ်တၢ်မၤစၢၤသ့ၣ်တဖၣ်အပူၤအံၤစ့ၢ်ကီး ပၢ်ဧၢ, တၢ်ခဲလၢာ်ကဘၣ်လီၢ်ဘၣ်စးလၢတၢ်အိၣ်တၢ်ဆိးတၢ်အီၣ်တၢ်အီ တၢ်အိၣ်ဆူၣ်အိၣ်ချ့, ဒီးပှၤလၢဟဲတုၤအိၣ်ဒီးပှၤခဲလၢာ်သ့ၣ်တဖၣ်စ့ၢ်ကီး ကအိၣ်ဘၣ်ဒီးတၢ်သူၣ်မံသးမုာ် တၢ်သူၣ်ခုသးခု တၢ်ကဘၣ်လီၢ်ဘၣ်စးလၢအဝဲသ့ၣ်အဂီၢ်, ဒီးဒ်န့ၣ်အသိးဆိၣ်ဂ့ၤဘၣ် ခိၣ်နၢ်လၢသုကျဲကတဲာ်ကတီၤတၢ်လၢ တၢ်တူၢ်လိာ်တၢ်တဘျီညါအံၤအဂီၢ် လၢတၢ်အိၣ်တၢ်ဆိးတၢ်ဖီအီၣ်တ့ၤအီၣ် တၢ်ဘူၣ်အီၣ်ဘူၣ်အီ ဒီးတၢ်အိၣ်ဆူၣ်အိၣ်ချ့ တၢ်အိၣ်တၢ်ဆိးလၢပှၤလၢတီခိၣ်ရိၣ်မဲ ဟ့ၣ်လီၤသးကိးဂၤဒဲးစ့ၢ်ကီး ဆိၣ်ဂ့ၤသးကညီၤဘၣ်အဝဲသ့ၣ် ကအိၣ်မူဒီးအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ မၤလၤမၤကပီၤဒ်ကစၢ်အဂီၢ် ဆိၣ်ဂ့ၤသးကညီၤဘၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤ ပၢ်ဧၢ, ပဆၢဂ့ၤဆၢဝါဘၣ် ပှၤလၢဃ့ၢ်မှံဟးဖျိးလၢပထံပကီၢ် ကစၢ်ဖိလံၤပျဲၢ်ဘီၣ်လၢတၢ်လီၢ်အဂုၤအဂၤသ့ၣ်တဖၣ် လၢဟံၣ်လၢဃီဒီးကအိၣ်လၢတၢ်အိၣ်ဖှိၣ် ကအိၣ်လၢပှၢ်လၢ်ကျါ ကအိၣ်ဝဲဒၣ်တၢ်လီၢ်သ့ၣ်တဖၣ်လၢပှၤပာ်အီၤန့ၣ်လီၤ. ပၢ်ဧၢ, အဝဲသ့ၣ်တၢ်တုၤအိၣ်လီၢ်ပူၤစ့ၢ်ကီး တၢ်ခဲလၢာ်ကဘၣ်လီၢ်ဘၣ်စး ဘၣ်ဘျီးဘၣ်ဒါဒံးဝဲ ကသ့အဂီၢ် ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ်ပှၤလၢအဆီၣ်ထွဲဟ့ၣ်ဂံၢ်ဟ့ၣ်ဘါ ပတၢ်အိၣ်ဖှိၣ်အတၢ်လိၣ်သ့ၣ်တဖၣ်တခါဘၣ်တခါ လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤ ကစၢ်အဖိလံၤကိးဂၤဒဲးသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်သူၣ်မံသးမုာ် တၢ်သူၣ်ခုသးခု လၢမၤဘၣ်ကစၢ်တၢ်ဖံးတၢ်မၤ, ဒီးအဝဲသ့ၣ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ ဒီးမူဒီးမၤလၤမၤကပီၤဘၣ်ဒ်ကစၢ်အဂီၢ် ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိး ပၢ်ဧၢ, ဆၢကတီၢ်ခဲအံၤ ပထံပကီၢ်အံၤန့ၣ် ဘၣ်ကွၢ်ဆၢၣ်မဲာ်ဘၣ်ဒီးတၢ်ဒုးတၢ်ယၤ တၢ်တမုာ်တခုၣ် တၢ်တဘၣ်လီၢ်ဘၣ်စးအိၣ်ဝဲအသိး န့ဆၢၣ်တၢ်ကီတၢ်ခဲလၢအမ့ၢ် ကလံၤမုၢ်တွၤ ထံဒိၣ်နိယၤဖးဒိၣ်သ့ၣ်တဖၣ် အိၣ်ထီၣ်ဝဲဒၣ်န့ၣ်လီၤ. လၢတၢ်ဒုးတၢ်ယၤအဃိ ဘၣ်ကွၢ်ဆၢၣ်မဲာ်ဘၣ်ဒီးတၢ်ခးကျိချံမျိာ်သၣ် မ့ၣ်အူအီၣ်တၢ် တၢ်သံတၢ်ပှၢ် ဘၣ်ဃ့ၢ်မှံဟးဖျိးဘၣ်အိၣ်ဒီးတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီ တၢ်သူၣ်လီၤဘှါသးလီၤဘှါသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ကစၢ်ကကွၢ်လီၤဒီး မၤစၢၤဘၣ် ဟ့ၣ်ဂံၢ်ဟ့ၣ်ဘါဘၣ် ဒီသဒၢဘၣ် တိစၢၤမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. ဒီးဒ်န့ၣ်အသိးပၢ်ဧၢ, ဆိၣ်ဂ့ၤသးကညီၤဘၣ် ခဲအံၤလၢတၢ်ကွၢ်ဆၢၣ်မဲာ် လၢထံဒိၣ်နိယွၤအပူၤစ့ၢ်ကီးအံၤန့ၣ် ပၢ်ဧၢ, ဆိၣ်ဂ့ၤသးကညီၤဘၣ် ပှၤလၢဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤအပူၤန့ၣ် သ့ၣ်ညါဘၣ်လၢ ကအိၣ်ဘၣ်ဒီး တၢ်သူၣ်လီၤဘှံးသးလီၤတီၤ, ဒီးဒ်သိးဘၣ်ပာ်တ့ၢ်ဟံၣ်ဃီ, ဒီးတၢ်လီၤမုၢ်လီၤပာ်သ့ၣ်တဖၣ် ကအိၣ်ဝဲဒၣ်တၢ်သံတၢ်ပှၢ်ဒၣ်လဲာ်ကအိၣ်ဝဲဒၣ်န့ၣ်လီၤ. ပၢ်ဧၢ ဆိၣ်ဂ့ၤဘၣ်အဝဲသ့ၣ်တဖၣ်, ဟ့ၣ်ဘၣ်တၢ်သူၣ်မံသးမုာ်, ဒီးကအိၣ်ဒီး ကစၢ်ကဟ့ၣ်ဂံၢ်ဟ့ၣ်ဘါဘၣ်ဒံးအီၤ ကအိၣ်ဘၣ်က့ၤဒီးတၢ်သူၣ်မံသးမုာ် ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ ပူၤစ့ၢ်ကီးကဘၣ်လီၢ်ဘၣ်စးအဂီၢ်, ဒီးဒ်န့ၣ်အသိးတနီၤန့ၣ် ဘၣ်ဃ့ၢ်မှံဟးဖျိး, ဘၣ်ဃ့ၢ်ဝဲဒၣ်, ဒီးဃ့ၢ်ဝဲဒၣ်တချုးဘၣ်, ဘၣ်အိၣ်တ့ၢ်လၢဟံၣ်ပူၤ, ဘၣ်အိၣ်လၢတၢ်ဘၣ်ယိၣ်ဘၣ်ဘီ, တဒိးန့ၢ်ဘၣ်တၢ်အီၣ်တၢ်အီအိၣ်ဝဲဒၣ်န့ၣ်လီၤ. ပၢ်ဧၢ ဆိၣ်ဂ့ၤသးကညီၤဘၣ်အဝဲသ့ၣ်, ကဒိးန့ၢ်ဘၣ်တၢ်ထူၣ်ဖျဲးအကျဲသ့ၣ်တဖၣ်, တၢ်မၤစၢၤအကျဲသ့ၣ်တဖၣ် ကန့ၢ်ကသ့အဂီၢ်, ဒီး ပၢ်ဧၢ ဆိၣ်ဂ့ၤသးကညီၤဘၣ်စ့ၢ်ကီးဒံးပှၤလၢဟ့ၣ်လီၤသး, ဒီးအိၣ်ဒီးတၢ်ဒိသူၣ်ဒိသး, တၢ်သူၣ်ကညီၤသးကညီၤ, ပှၤဘၣ်ကီဘၣ်ခဲသ့ၣ်တဖၣ် ခီဖျိလၢဟ့ၣ်ဝဲတၢ်အီၣ်တၢ်အီသ့ၣ်တဖၣ်, တၢ်ပီးတၢ်လီလၢအသ့ၣ်အလိၣ်ဘၣ်သ့ၣ်တဖၣ်, ဒီးဒ်န့ၣ်အသိးပှၤလၢလဲၤကိးက့ၤ ပှၤအိၣ်တ့ၢ်သ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါဘၣ် ဟ့ၣ်ဂံၢ်ဟ့ၣ်ဘါဘၣ်အဝဲသ့ၣ်, ဒုးပူၤဖျဲးဘၣ်ဒံးအဝဲသ့ၣ်တဖၣ်လၢ တၢ်ကီတၢ်ခဲသ့ၣ်တဖၣ်စ့ၢ်ကီးဒ်န့ၣ်တက့ၢ်. ဒီးထံအံၤစ့ၢ်ကီးန့ၣ် ပသ့ၣ်ညါဘၣ်လၢ ကက့ၤလီၤကဒီးတဆီဘၣ်တဆီ, ဒ်အဃိသတးန့ၣ်န့ၣ် ကစၢ်အဖိအလံၤဖျၢၣ်ဘီလၢအိၣ်တ့ၢ်ဒံးသ့ၣ်တဖၣ်အံၤဒီးကသ့ ကစၢ်ကဒုးနၢ်ပၢၢ်အီၤ, ဒုးသ့ၣ်ညါအီၤ, ဒုးသးဆးအီၤ ဒ်သိးကအိၣ်ကတဲာ်ကတီၤအသး, ဒီးကဒီသဒၢဘၣ်အသးဒ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ပၢ်ဧၢ, လၢတၢ်ဒုးတၢ်ယၤအဃိမ့ၢ်ဂ့ၤ, န့ဆၢၣ်တၢ်ကီတၢ်ခဲ ထံဒိၣ်နိယၤအဂီၢ်မ့ၢ်ဂ့ၤ, ပှၤလၢဘၣ်ကွၢ်ဆၢၣ်မဲာ်သ့ၣ်တဖၣ် ကစၢ်အဖိအလံၤသ့ၣ်တဖၣ်အံၤန့ၣ် ကသ့မ့ၢ်ဖိသ့ၣ်တဖၣ်လၢ သ့ၣ်နီၣ်ထီၣ်က့ၤကစၢ် လၢတၢ်ကီတၢ်ခဲအံၤအပူၤဒၣ်လဲာ်န့ၣ် အဝဲသ့ၣ်ကသ့သ့ၣ်ညါစံးဘျုးကစၢ် လၢအတၢ်အိၣ်မူအပူၤဒီး ကစၢ်ကဆိၣ်ဂ့ၤဆိၣ်ဝါဘၣ်က့ၤအီၤ, ဒီး ကစၢ်ကမၤမုာ်ထီၣ်က့ၤဘၣ်က့ၤ အဝဲသ့ၣ်အသူၣ်အသးဒီး တၢ်ခဲလၢာ်ကဘၣ်လီၤဘၣ်စးက့ၤဝဲ ဒ်ကသ့အဂီၢ်, ဒီးပၢ်ဧၢ, လၢတၢ်ဒုးတၢ်ယၤသ့ၣ်တဖၣ်အံၤအဃိသတးန့ၣ် ကစၢ်ဖိလံၤပျဲၢ်ဘီၣ်သ့ၣ်တဖၣ်အံၤစ့ၢ်ကီးန့ၣ် ကသ့အိၣ်ဒီးတၢ်ဆီၣ်လီၤသး လၢအတၢ်အိၣ်မူအပူၤ, သ့ဘီဘၣ်က့ၤအသး လၢအတၢ်အိၣ်မူအပူၤ, ကကြၢးကၢကီၢ်က့ၤဒီးနတၢ်ဆိၣ်ဂ့ၤဆိၣ်ဝါကိးခဲလၢာ်ဒ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိးပၢ်ဧၢ, ပအိၣ်သ့ၣ်နီၣ်ဘၣ်က့ၤဒ်ပှၤဆူးပှၤဆါသ့ၣ်တဖၣ်န့ၣ်လီၤ. ခဲအံၤဒ်သိးပသ့ၣ်ညါဝဲဒၣ် ဒ်တၢ်ပာ်ဖျါအသိး နီၢ်ဘူစ့လၢ ဘၣ်သးတၢ်ဆါန့ၣ်လီၤ. ပၢ်ဧၢ, ဆိၣ်ဂ့ၤသးကညီၤဘၣ်အီၤလၢတၢ်ကလဲၤကူစါယါဘျါအီၤအပူၤစ့ၢ်ကီး တၢ်ခဲလၢာ်ကဘၣ်လီၤဘၣ်စး, ဘၣ်ဘျိးဘၣ်ဒါအိၣ်ဆူၣ်အိၣ်ချ့ထီၣ်က့ၤ, ဒီးဒ်န့ၣ်အသိးပသ့ၣ်ညါဘၣ်လၢ ခဲအံၤစ့ၢ်ကီး လၢဝ့ကၠီအမိၢ်န့ၣ် ဘၣ်လဲၤဒၣ်ဆူတၢ်ဆါဟံၣ် လၢဘၣ်လဲၤဒီးပၠးအသးလၢတၢ်ဆူးတၢ်ဆါအဃိစ့ၢ်ကီးန့ၣ်လီၤ. ကစၢ်ကမၤဘူၣ်မၤဘျါဘၣ်က့ၤန့ၢ်အီၤ, ကအိၣ်ဆူၣ်အိၣ်ချ့ထီၣ်က့ၤဘၣ်ဝဲ တၢ်ခဲလၢာ်ဘၣ်လီၤဘၣ်စးက့ၤဝဲဒ်ကသ့အဂီၢ်, ဒီးဒ်န့ၣ်အသိးပဆၢဂ့ၤဆၢဝါဘၣ် ပှၤဆူးပှၤဆါသ့ၣ်တဖၣ်စ့ၢ်ကီး အိၣ်အါဒံအါဂၤ လၢတၢ်ဆါဟံၣ်ဆါဒၢးလၢဟံၣ်လၢဃီ ဒီးတၢ်ဆူးတၢ်ဆါအကလုာ်ကလုာ်န့ၣ်လီၤ. ကစၢ်သးကညီၤဘၣ်က့ၤအဝဲသ့ၣ်, ကစၢ်ကမၤဘူၣ်မၤဘျါဘၣ်က့ၤ ကအိၣ်ဆူၣ်ချ့ထီၣ်က့ၤဝဲကိးဂၤဒဲးကသ့အဂီၢ် ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိးပၢ်ဧၢ, ပအိၣ်သ့ၣ်နီၣ်ဘၣ်ဒ် ပှၤလၢ တုၤအိၣ်နံၤအိၣ်ဖျဲၣ်ဆၢက့ၤအလီၢ် လီၤဆီဒၣ်တၢ် ပသ့ၣ်ညါလၢအမ့ၢ်ဝဲဒၣ် စဲးစဲးဖိစ့ၢ်ကီးန့ၣ်လီၤ. ပှဲၤထီၣ်ဝဲဒၣ် 5 နံၣ်, ပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါအဃိန့ၣ်လီၤ. ဒီးတၢ်အိၣ်မူဆူမဲာ်ညါခီစ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါဘၣ်အီၤ ကအိၣ်ဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ ကမ့ၢ်ဖိလၢဒိကနၣ် မိၢ်ပၢ်သရၣ်သမါအကလုၢ် ဖိသူၣ်ဆါသးဆး ဂုာ်ကျဲးစၢးလၢတၢ်မၤလိမၤဒိး အိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ ဒီးကမ့ၢ်ဖိလုၢ်ဒိၣ်ပှ့ၤဒိၣ်လၢမိၢ်ပၢ်အဂီၢ်တကး ကစၢ်အလၤကပီၤကသ့အဂီၢ် ဆိၣ်ဂ့ၤသးကညီၤဘၣ်အီၤ ကချုးန့ၢ်ဘၣ်ဒံး တၢ်အိၣ်ဖျဲၣ်ဆၢက့ၤအဂီၢ် တဂီၤဘၣ်တဂီၤဒံးကသ့အဂီၢ် ဒီးဆိၣ်ဂ့ၤဘၣ် ပှၤလၢအဘၣ်ထွဲဒီးအပုၢ်ဖိမ့ၢ်ဂ့ၤ ဒီးမိၢ်ပၢ်ဖံဖုမုၢ်ဂၤဖါတံၢ်ခဲလၢာ်တဂၤဘၣ်တဂၤဒ်န့ၣ်တက့ၢ်. ဒီးဒ်န့ၣ်အသိး ပှၤလၢပတသ့ၣ်ညါနံၤအိၣ်ဖျဲၣ်ဆၢက့ၤ ချုးန့ၢ်ဝဲတနံၤညါအံၤကအိၣ်စ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ်ဒံးအဝဲသ့ၣ် ကအိၣ်ဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ် လၢအတၢ်အိၣ်မူဆူမဲာ်ညါခီ ကချုးန့ၢ်ကဒီးတၢ်အိၣ်ဖျဲၣ်ဆၢက့ၤ တဂီၤဘၣ်တဂီၤဒံးကသ့အဂီၢ် ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိး ခါမ့ၢ်စ့ၢ် ပူၤစ့ၢ်ကီးအိၣ်ဒီးပသရၣ်ဒိၣ် တၢ်စံးဘျုးတၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ပၢ်ဧၢ ဆိၣ်ဂ့ၤသးကညီၤဘၣ် တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ တခါဘၣ်တခါ တၢ်ခဲလၢာ်ကလဲၤသးလၢဂ့ၤဂ့ၤဂီၢ် ဒီးကမ့ၢ်တၢ်လုၢ်မူစံးဘျုးစံးထီၣ်ပတြၢၤကစၢ် ကသ့အဂီၢ် ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးပၢ်ဧၢ ဆိၣ်ဂ့ၤဘၣ်ဒ် လဲၤပတၢ်ဘူၣ်တၢ်ဘါတကတီၢ်ညါအံၤ ပှၤလၢဟဲကိးဂၤဒဲး လၢပထံၣ်ဘၣ်မ့ၢ်ဝဲဒၣ် ပဖုသ့ၣ်တဖၣ် သူၣ်က့သးပှၢ်သ့ၣ်တဖၣ် ဒီးဒ်န့ၣ်အသိးပသရၣ်သမါသ့ၣ်တဖၣ် မုၢ်ဂၤဖါတံၢ်သ့ၣ်တဖၣ် ဒီးဒ်န့ၣ်အသိး သူၣ်စီၤသးဘီၣ်ဖိဒံဖိသၣ်သ့ၣ်တဖၣ်ခဲလၢာ်သ့ၣ်တဖၣ် တဂၤဘၣ်တဂၤ အဝဲသ့ၣ် ထုကဖၣ်အသးဒီးဟီၣ်ခိၣ်တၢ်ထုဃၢသ့ၣ်တဖၣ် ဒီးမ့မ့ၢ်တခီန့ၣ် ဟဲဒီးဆၢရ့လိာ်သးလၢ ကစၢ်ဖိလံၤပျဲၢ်ဘီၣ်သ့ၣ်တဖၣ်လၢ ကစၢ်အဂီၤထံးကွၢ်ဒီးတၢ်စု ကစၢ်အိၣ်ဟံးန့ၢ်တၢ်ဂံၢ်တၢ်ဘါကိးဂၤဒဲးတဂၤဘၣ်တဂၤ ကစၢ်ဆိၣ်ဂ့ၤဆိၣ်ဝါဘၣ်အီၤ ကအိၣ်ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ဒီးကအိၣ်ဒီးသးတၢ်မိၣ်န့ၢ်သးလီတဂၤဘၣ်တဂၤစ့ၢ်ကီး ကအိၣ်ဝဲဒၣ်န့ၣ်လီၤ. ကစၢ်ကမၤလၢပှဲၤန့ၢ်အဝဲသ့ၣ်အတၢ်လိၣ်သ့ၣ်တဖၣ် ဒီးတုၤမ့ၢ်က့ၤလီၤတခီစ့ၢ်ကီး ကပှဲၤဒီးနီၢ်သးအဂံၢ်ဘါ လၢကအိၣ်မူဆူမဲာ်ညါခီ ကသ့အိၣ်မူမၤလၤမၤကပီၤဘၣ်ကစၢ် ဃုာ်ဒီးပဒီပုၢ်ဝဲၢ်လၢအဘူၣ်ထူဘါယွၤလၢ online သ့ၣ်တဖၣ်တဂၤဘၣ်တဂၤ တၢ်ဆိၣ်ဂ့ၤတမံၤဃီကလီၤဘၣ်ဒံးကသ့အဂီၢ် ပၢ်ဧၢ ဆိၣ်ဂ့ၤသးက ကညီဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိးပတၢ်ဘူၣ်တၢ်ဘါတကတီၢ်ညါအံၤ တၢ်လၢကပိာ်ထွဲထီၣ်အခံ လၢတၢ်ကစီၣ် တၢ်သူၣ်ဝံၣ်သးဆၢခဲလၢာ်သ့ၣ်တဖၣ်အံၤစ့ၢ်ကီး ကစၢ်ဆိၣ်ဂ့ၤဆိၣ်ဝါဘၣ် ပသရၣ်မုၣ်လၢ ကဟ့ၣ်တၢ်ကစီၣ်အံၤ ကစၢ်သးမုၢ်စီဆှံ ကဒုးစံးဒုးကတိၤအီၤ ဒီးကစံးထီၣ်ရၤလီၤဘၣ်ကစၢ်အကလုၢ်ကထါ ဒီးကကဲထီၣ်စ့ၢ်ကီးသးတၢ်ဂံၢ်တၢ်ဘါလၢပဂီၢ်ကိးဂၤဒဲးန့ၣ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်တက့ၢ်. ပတၢ်ဆၢကတီၢ်လၢအအိၣ်လီၤတဲာ်ခဲလၢာ်သ့ၣ်တဖၣ်အံၤစ့ၢ်ကီး ပအးလီၤလၢကစၢ်အစုပူၤန့ၣ်လီၤ. ပၢပှၤဆှၢပှၤလဲၤဃုာ်တၢ်ဒီးပှၤ ဒီးဆိၣ်ဂ့ၤသးကညီၤဘၣ်ပတၢ်ဃ့သ့ၣ်တဖၣ်အံၤစ့ၢ်ကီး တမ့ၢ်တၢ်လၢတၢ်ပှဲၤဘၣ်. ကစၢ်ကမၤလၢပှဲၤပတၢ်ဃ့ဒီးတၢ်လၢအလိၣ်အကြၢးကၢကီၢ်ဒီးပှၤဒ်န့ၣ်တက့ၢ်. လၢနဖိခွါယ့ၣ်ၡူးခရံာ်မံၤဃ့ဒီးစံးဘျုးနၤလီၤပၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤဖံကဲ လၢတၢ်ထုကဖၣ်လၢပှဲၤ လၢပှဲၤယွၤပှၤဂီၢ်မုၢ်ကိးဒ်နီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ကတီၢ်ဒီးနၣ်ရံၣ်ခဲအံၤန့ၣ်မ့ၢ်ဝဲဒၣ် တၢ်လဲၤဆူတၢ်ဒိကနၣ်သကိးကစၢ်ယွၤအကလုၢ်ကထါအဆၢကတီၢ်န့ၣ်လီၤ. ဒီးတချုးဒံးလၢပလဲၤဒံးလၢ တၢ်ဟ့ၣ်ခီဟ့ၣ်နီၤလိာ်သကိးပဒံးပသးလၢကစၢ်ယွၤအကလုၢ်ကထါအဆၢကတီၢ်ဘၣ်ဒီး ပှၤလၢကဖးထီၣ်န့ၢ်ပှၤလံာ်စီဆှံ ဒီးကိးထီၣ်န့ၢ်ပှၤထါသးဝံၣ် လၢပပုၢ်ဒ့မုၣ်ဖီရ့လိာ် မ့ၢ်ဝံၤဒီးတရဲၣ်ဃီန့ၣ် ပကလဲၤသကိးလၢတၢ်ဟ့ၣ်ဂံၢ်ဘါအဆၢကတီၢ် တနံၤညါအံၤ ပှၤလၢကအိၣ်သကိးပှၤလၢကစၢ်ယွၤအကလုၢ်ကထါန့ၣ်မ့ၢ်ဝဲဒၣ် ပညါသရၣ်မုၣ်ဖီလာ်န့ၣ်လီၤ. ပကဖးဒိကနၣ်သကိးလံာ်စီဆှံခံတီၤ ဒ်တၢ်ကစီၣ်ခဲဝဲအသိး, တၢတတီၤန့ၣ် ဖျါဖဲခံစီၤပၤအဆၢဒိၣ် 22 ဆၢဖိ 1 တုၤလၢ 10, လၢစီၤယိၤၡံယၤကဲသီစီၤပၤန့ၣ် အသးပှၢ် 6 နံၣ်, ဒီးကကဲစီၤပၤလၢယရူၤၡလ့ၣ်အပူၤ 31 နံၣ်လီၤ. ဒီးအမိၢ်မံၤမ့ၢ် နီၢ်ယဒံဒၤ, စီၤအဒါယၤအဖိမုၣ်လၢစီၤဘိးစကၤလီၤ. ဒီးမၤတၢ်လိၤလၢယွၤအမဲာ် ဒီးပိာ်အပၢ်စီၤဒၤဝံးအကျဲဒီဘိညါ, ဒီးဆူစုစ့ၣ်မ့ၢ်ဂ့ၤ, ဆူစုထွဲမ့ၢ်ဂ့ၤ, တဃၣ်ကွံာ်အသးဘၣ်. ဒီးလၢစီၤယိၤၡံယၤအနံၣ်ပှဲၤထီၣ် 16 နံၣ်တနံၤန့ၣ်, တၢ်မၤအသးလၢစီၤပၤမၢလီၤပှၤကွဲးလံာ်စီၤမၡူလၤအဖိခွါ, စီၤအစၤလယၤအဖိခွါ, စီၤၡဖၣ်ဆူယွၤအဟံၣ်, ဒီးစံးဝဲဒၣ်, လဲၤထီၣ်ဆူပှၤလုၢ်တၢ်အခိၣ်စီၤဃံလကံယၤအအိၣ်, ဒ်သိးအကဂံၢ်စ့လၢပှၤဟဲစိာ်ဝဲဆူယွၤအဟံၣ်ပူၤ, လၢပှၤပၢၤတြဲၤတဖၣ်ထၢဖှိၣ်ပှၤဂီၢ်မုၢ်န့ၣ်တက့ၢ်. ဒီးမ်အဟ့ၣ်လီၤအီၤလၢပှၤမၤတၢ်မၤအကွၢ်ယွၤအဟံၣ်တဖၣ်အစုပူၤ, ဒီးမ်အဟ့ၣ်က့ၤပှၤလၢအမၤတၢ်မၤလၢယွၤအဟံၣ်ပူၤ, ပှၤဒ်သိးကမၤက့ၤတၢ်ဘျၢၣ်ဖျိအဟံၣ်ပူၤန့ၣ်, လၢပှၤမၤတၢ်လၢသ့ၣ်, ဒီးပှၤသူၣ်တၢ်ဖိ, ဒီးလၢပှၤမၤတၢ်လၢလၢၢ်, ဒီးဒ်သိးအကပှ့ၤလ့ၣ်, ဒီးလၢၢ်စိာ်ပျၢ်အသးလၢတၢ်မၤဟ့ၣ်ဟံၣ်အဂီၢ်န့ၣ်တက့ၢ်. ဘၣ်ဆၣ်ဒီးပှၤတဂံၢ်ဘါအီၤလၢစ့လၢပှၤဟ့ၣ်လီၤလၢအစုပူၤဘၣ်. အဂ့ၢ်ဒ်အံၤ, မၤဝဲလၢအကလုၢ်တီလီၤ. ဒီးပှၤလုၢ်တၢ်အခိၣ်စီၤဃံလကံယၤစံးဘၣ်ပှၤကွဲးလံာ်စီၤၡဖၣ်, ယထံၣ်န့ၢ်လံာ်တၢ်သိၣ်တၢ်သီလၢယွၤအဟံၣ်ပူၤလီၤ. ဒီးစီၤဃံလကံယၤဟ့ၣ်လံာ်လၢစီၤၡဖၣ်, ဒီးဖးဝဲလီၤ. ဒီးပှၤကွဲးလံာ်စီၤၡဖၣ်ဟဲက့ၤဆူစီၤပၤအအိၣ်, ဒီးဟဲစိာ်တၢ်ကတိၤဆူစီၤပၤ, ဒီးစံးဝဲဒၣ်, နခ့နပှၤတဖၣ်န့ၣ် ထၢဖှိၣ်လံာ်စ့လၢအထံၣ်န့ၢ်ဘၣ်လၢဟံၣ်ပူၤ, ဒီးဟ့ၣ်လီၤလံ လၢပှၤလၢအမၤတၢ်လၢအကွၢ်က့ၤယွၤအဟံၣ်စုပူၤလံ. ဒီးပှၤကွဲးလံာ်စီၤၡဖၣ်ဒုးနဲၣ်တၢ်လၢစီၤပၤ, ဒီးစံးဝဲဒၣ်, ပှၤလုၢ်တၢ်အခိၣ်စီၤဃံလကံယၤန့ၣ် ဟ့ၣ်လီၤယၤလၢလံာ်တကတြူၢ်လီၤ. ဒီးစီၤၡဖၣ်ဖးဝဲလၢစီၤပၤအမဲာ်ညါလီၤ. ခံတီၤတတီၤန့ၣ် ဖဲမးသဲအဆၢဒိၣ် 7 ဆၢဖိ 24, မၤသးဒ်န့ၣ်လီၤ. ပှၤလၢအနၢ်ဟူယကလုၢ်ကထါအံၤ, ဒီးတိၢ်န့ၢ်ဝဲကိးဂၤဒဲးန့ၣ်, ယကဒိလီၤအီၤလၢပှၤကူၣ်ဘၣ်ကူၣ်သ့လၢအသူၣ်ဟံၣ်လၢလၢၢ်ခိၣ်တဂၤလီၤ. ပကဂဲၤဆၢထၢၣ်သးဝံၣ်သကိး ထါသးဝံၣ်အသီ 149, 149 ဟံၣ်ဃာ်လံာ်စီဆှံ အိၣ်ဝဲသၢဆၢ, ပမ့ၢ်ထံၣ်ပဂဲၤဆၢထၢၣ်သးဝံၣ်သကိးကိးဆၢဒဲး, ပှၤကဆှၢဝဲထါသးဝံၣ်လၢသရၣ်ဟ့ၣ်တၢ်. ချုးပလဲၤဒံးလၢတၢ်ကစီၣ်န့ၣ် ပဃ့ညါလၢမၤဆလါကဟဲဖးဖျါထီၣ်န့ၢ်ပှၤ ခးတၢ်အတၢ်ရဲၣ်တၢ်ကျဲၤလီၤ. ခးတၢ်အတၢ်ဂ့ၢ်လီၤ. တၢ်ဘျုးဒိၣ်မးန့ၣ်လီၤ. တနွံညါအံၤ ပသ့ၣ်ညါဆၢက့ၤလၢအမ့ၢ်ဝဲဒၣ် ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤအမုၢ်နံၤ, အဃိဒီးပကပာ်ဖျါထီၣ်စ့ၢ်ကီး ပခိၣ်ပနၢ်သ့ၣ်တဖၣ် အတၢ်ဖံးတၢ်မၤအဂ့ၢ် ဒီးအမူအဒါသ့ၣ်တဖၣ်စ့ၢ်ကီးန့ၣ်လီၤ. ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤအဂ့ၢ်, ဝဲၤကျိၤအတၢ်ပညိၣ်, တၢ, တၢ်အိၣ်ဖှိၣ်ကိးဖုဒဲးကအိၣ်ဒီးအိၣ်ဘှံးနံၤတၢ်မၤလိလၢ သးအနံၣ်အလါကိးတီၤဒဲးအဂီၢ်, ခံ, တၢ်အိၣ်ဖှိၣ်ကိးဖုဒဲးကအိၣ်ဒီးသရၣ်သိၣ်လိတၢ်လၢသူၣ်ဆူၣ်သးဂဲၤ, ဒီးသိၣ်လိလံာ်စီဆှံလၢကျဲအကလုာ်ကလုာ်ကသ့အဂီၢ်, သၢ, တၢ်အိၣ်ဖှိၣ်ကိးဖုဒဲးကလုာ်ဒိၣ်ထီၣ်ဘၣ်ဖိဆံးတဖၣ် လၢတၢ်ဒိၣ်ထီၣ်ကိးကပၤဒဲးလၢကစၢ်အပူၤအဂီၢ်, လွံၢ်, တၢ်အိၣ်ဖှိၣ်ကိးဖုဒဲးကအိၣ်ဒီးလံာ်လဲၢ် အပီးအလီလၢလၢပှဲၤပှဲၤလၢတၢ်သိၣ်လိအဂီၢ်, ယဲၢ်, ဟံၣ်ဖိဃီဖိကိးဒူၣ်ကိးထၢဒဲး ကမၤလိယွၤအကလုၢ်အကထါဒီး အိၣ်မူဒ်ခရံာ်ဖိဟံၣ်ဖိဃီဖိတံၢ်နီၢ်အဂီၢ် ပအိၣ်စ့ၢ်ကီးဒီးတၢ်ထၢဖှိၣ်တနံၣ်ဘၣ်တနံၣ် ဒီးဘၣ်တၢ်ပာ်ဖျါစ့ၢ်ကီးန့ၣ်လီၤ. တၢ်မၤဘူၣ်လၢ 2023 နံၣ်အဂီၢ်န့ၣ် ခးတၢ်မုၢ်နံၤ တၢ်မၤဘူၣ်န့ၢ်ဝဲဒၣ် 114300 ဘးဒီး ခိထၣ်တၢ်မၤဘူၣ်န့ၢ်ဝဲဒၣ် 219000 ဘးန့ၣ်လီၤ. စံးဘျုးဘၣ်ကီၢ်ဖိကီၢ်လံၤကိးဂၤလၢအဆီၣ်ထွဲပှၤဒီး ကဲထီၣ်ဘၣ်တၢ်ဂံၢ်တၢ်ဘါဖးဒိၣ်လၢဝဲၤကျိၤအဂီၢ်အဃိလီၤ. ဝဲၤကျိၤတၢ်ဖံးတၢ်မၤတဖၣ်န့ၣ် တၢ အိးထီၣ်တၢ်သ့သိၣ်လိအိၣ်ဘှံးနံၤတၢ်မၤလိ, ခံ, တၢ်မၤ Sunday School Camp လၢကရူၢ်အတီၤ, သၢ, လံာ်စီဆှံမုၢ်နံၤတၢ်ရဲၣ်တၢ်ကျဲၤတဖၣ်, လွံၢ်, ခးတၢ်မုၢ်နံၤတၢ်ရဲၣ်တၢ်ကျဲၤ, ယဲၢ်, ခရံာ်ဖိဟံၣ်ဖိဃီဖိအနွံတၢ်ရဲၣ်တၢ်ကျဲၤတဖၣ်, ဃု, ရၤလီၤအိၣ်ဘှံးနံၤတၢ်မၤလိလံာ်, နွံ, အိးထီၣ် ECCD ဒီးပိာ်မုၣ်ကူၣ်သ့တၢ်မၤလိ, ဃိး, အိးထီၣ်တၢ်န့ၢ်သါတီၤဘျီကၠိ, ခွံ, တၢ်တိာ်ကျဲၤတၢ်မၤ, 10, တၢ်မၤလိအဂုၤအဂၤဒ်အလိၣ်ဝဲအသိးသ့ၣ်တဖၣ်န့ၣ်လီၤ. ဝဲၤကျိၤပှၤမၤသကိးတၢ်တဖၣ်မ့ၢ်ဝဲဒၣ်, တၢန့ၣ် ပှၤပၢၤလီၢ်ဆ့ၣ်နီၤ သရၣ်ဒိၣ်ဘီဒံထူ ဒီးသရၣ်ဒိၣ်ကၠီကထၢၣ်ဝါဝါဒ့ၣ်န့ၣ်လီၤ. ခံ, ပှၤကွဲးနီၣ်တၢ် သရၣ်စီၤဂ့ၤထူ ဒီးသရၣ်မုၣ်တၢ်လံၤမူန့ၣ်လီၤ. သၢ, ECCD ဒီးတၢ်တိာ်ကျဲၤမူဒါခိၣ် သရၣ်မုၣ်ထူကတြ့ၣ်ဖီန့ၣ်လီၤ. လွံၢ်, တီၤဘျီကၠိခိၣ် သရၣ်မုၣ်ဆၢမုၢ်လၢ်ထူ တၢ်န့ၢ်သါကၠိန့ၣ်လီၤ. ပအိၣ်စ့ၢ်ကီးဒီးပှၤပၢၤစ့ ခးတၢ်ကမံးတံာ် ခးတၢ်ပှၤဟ့ၣ်ကူၣ်တၢ် ဒီးကရူၢ်ခၢၣ်စးကရူၢ်ခးတၢ်ဟးဝ့ၤဝီၤ တၢ်တိာ်ကျဲၤပှၤမၤသကိးတၢ် ဒီးတၢ်န့ၢ်သါတီၤဘျီကၠိသရၣ်မုၣ်တဖၣ်လၢ အမၤသကိးတၢ်ဒီးဝဲၤကျိၤစ့ၢ်ကီးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပအိၣ်စ့ၢ်ကီးဒီးပကီၢ်ဆီထံးခးတၢ် မုၢ်နံၤ ဒီးအိၣ်စ့ၢ်ကီးဒီးခိၣ်နၢ်သ့ၣ်တဖၣ်လၢတၢ်မၤသကိးတၢ် လၢပကီၢ်အတၢ်လဲၤဆူညါအဂီၢ်စ့ၢ်ကီးန့ၣ်လီၤ. အဃိဒီး ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢပခိၣ်ပနၢ်ပှၤမၤသကိးတၢ်ကိးဂၤဒဲးအဂီၢ်န့ၣ်တက့ၢ်. တၢ်ဘျုး ဆူတၢ်အိၣ်ဖှိၣ် တၢ်ဂ့ၢ် 2024 နံၣ် ကီၢ်ဆီထံးခးတၢ်အမုၢ်နံၤ, ပဆိကမိၣ်ယွၤအတၢ်ဆိၣ်ဂ့ၤဒီးတၢ်ကဟုကယာ်အါ ဘၣ်လၢတၢ်အိၣ်ဖှိၣ်သရၣ် သရၣ်မုၣ်ဒီးတၢ်အိၣ်ဖှိၣ်ဖိကိးဂၤဒဲးအလိၤထူးထူးတီၤတီၤတက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. တနံၤအံၤ ကီၢ်ဆီထံးခးတၢ်အမုၢ်နံၤကမ့ၢ်ဝဲဒၣ် ဖဲ 8/9/2024 ဒီး ကီၢ်ခးတၢ်အိၣ်ဒီးတၢ်ရဲၣ်တၢ်ကျဲၤအသိး သးအိၣ်ဆှၢလီၤဘၣ်ဝဲၤကျိၤအဂ့ၢ်, ဒီးခးတၢ်အမုၢ်နံၤတၢ်ကစီၣ်လၢကဘၣ်တၢ်ဘိး တၢ်ဆိးကါအီၤလၢကီၢ်ခးတၢ်အမုၢ်နံၤန့ၣ်လီၤ. တနံၤအံၤ ကီၢ်ခးတၢ်မုၢ်နံၤတၢ်ကစီၣ် အိၣ်မူပာ်ဖျါယွၤလုၢ်ထါ, ဘၣ်တၢ်ကွဲးန့ၢ်ပှၤလၢသရၣ်ဆၢပှ့ၤ, ဒီးစံးဘျုးဘၣ်အီၤဒိၣ်မးန့ၣ်လီၤ. ပဆၢလၢတၢ်ကစီၣ်အံၤကဟ့ၣ်ပှၤတၢ်ဂံၢ်တၢ်ဘါ, ဒီးကကဲထီၣ်တၢ်ဆိၣ်ဂ့ၤဆိၣ်ဝါလၢပတၢ်အိၣ်မူအပူၤန့ၣ်လီၤ. ပစံးဘျုးဆိဘၣ်တၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်သရၣ်မုၣ်, တၢ်အိၣ်ဖှိၣ်ဖိကိးဂၤ, တၢ်အိၣ်ဖှိၣ်ခိၣ်နၢ် ဒိၣ်မးလၢသုမၤသကိးတၢ်ဒီးပှၤအဃိန့ၣ်လီၤ. ပှဲၤဒီးတၢ်စံးဘျုးအါ, နီၢ်လ့လ့ၣ်ထူနဲၣ်တၢ်, ခရံာ်ဖိပှၤဟ့ၣ်, ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤ နံၤလၢအဂ့ၤ, တၢ်ဘျုးဒိၣ်မးလီၤ. တနံၤညါအံၤန့ၣ် ယဘၣ်ဆိၣ်ဂ့ၤလီၤဆီ, မုၢ်ဂီၤကၢၢ်န့ၣ် ယဘၣ်လဲၤဟ့ၣ်တၢ်ကစီၣ်လၢ သ့ၣ်ခိၣ် စီၤခု နံၣ် လဲၤပူၤကွံာ်ဟီၣ်ခိၣ်အနံၣ် 10, အမါနံၣ် 25 နံၣ်, ဘၣ်ဆၣ်သနာ်က့ဒီး တမ့ၢ်ယၤဘၣ်. ယဲယအိၣ်ကၠိခါန့ၣ် ယသရၣ်ကၠိခိၣ်သိၣ်လၢယၤတၢ်ဒ်လဲၣ်, တၢ်လၢကစၢၢ်တအိၣ်န့ၣ် ဆီအ့ၣ်ကဲကစၢၢ်လီၤ. ယဲယမ့ၢ်ဆီအ့ၣ်လၢယဘၣ်ကဲကစၢၢ် ဖဲလၢကစၢၢ်တအိၣ်အခါ, အဃိသတးတနံၤညါအံၤနာ်က့န့ၣ် ဆီအ့ၣ်ဟဲကဲကစၢၢ်ဖဲလီၤ. MIT အမုၢ်နံၤ, ခီပညီန့ၣ် မုၢ်နံၤဝဲန့ၣ်မ့ၢ်ဒၣ်သရၣ်တဂၤသသး, ဒီးယဲယဘၣ်ဆိၣ်ဂ့ၤစ့ၢ်ကီးအဃိသတးဒီး ယန့ၢ်ဘၣ်တၢ်ခွဲးတၢ်ယာ်ဒ်ဒီး ယစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ဒီးတၢ်ကစီၣ်ဂီၢ်န့ၣ် သရၣ်န့ၣ်တဲဃာ်ယၤ ခးတၢ်မုၢ်နံၤဒ်န့ၣ် မ့ၢ်ဝဲဒၣ်မဟါကၢၣ်တနွံ ဘၣ်ထွဲဒီး သဂၢၢ်လီၤအသးလၢ ပှၤဘ့ၣ်တဂ့ၤ ပှၤလိၤတဂ့ၤ တၢ်ဆါ ပှၤဘၣ်တၢ်ဆါအၢအမုၢ်နံၤအဃိသတးဒီး ဘၣ်သုးကဒါက့ၤအီၤ, ဘၣ်ဆၣ်သနာ်က့ဒီး တနံၤညါတနံၤညါမ့ၢ်ဝဲဒၣ် MIT အနွံ ဘၣ်ဆၣ်သနာ်က့ဒီး ခီဖျိလၢတၢ်လဲၤတၢ်က့ၤတဘၣ်လီၢ်ဘၣ်စးအဃိဒီး ယန့ၢ်ဘၣ်တၢ်ခွဲးတၢ်ယာ်အဃိဒီး ယစံးဘျုးက့ၤကစၢ်ယွၤလီၤ. တၢ်ကစီၣ်ဂီၢ်န့ၣ် ပာ်ဖျါဝဲဒၣ် တၢ်ဂ့ၢ်ခိၣ်တီ အိၣ်မူပာ်ဖျါယွၤလုၢ်ထါန့ၣ် တဲဒၣ်ဖဲစီၤပၤ စီၤယိၤၡံယၤ, စီၤယိၤၡံယၤအဝဲကဲထီၣ်စီၤပၤန့ၣ် အသးအိၣ်လီၤ 8 နံၣ်ဖိလီၤ. ဖဲလၢအသးအိၣ် 18 နံၣ်ဘီန့ၣ် အဝဲပာ်လီၤအသးလၢ ကမၤထီၣ်က့ၤဝဲဒၣ်ယွၤအဟံၣ်န့ၣ် လၢယရူၤၡလ့ၣ်လီၤ. ဖဲလၢအဝဲပာ်လီၤအသးလၢကမၤထီၣ်က့ၤယွၤအဟံၣ်လၢယရူၤၡလ့ၣ်န့ၣ် အဝဲတဲဒၣ်ပှၤလုၢ်တၢ်အဒိၣ်မ့ၢ်ဂ့ၤ, ပှၤကွဲးလံာ်သ့ၣ်တဖၣ်မ့ၢ်ဂ့ၤ, ပှၤပၢၤတြဲၤသ့ၣ်တဖၣ်မ့ၢ်ဂ့ၤ, ပှၤလၢအဘၣ်မူဘၣ်ဒါခဲလၢာ်ခဲဆ့သန့ၣ် ဝံသးစူၤပာ်ဖှိၣ်တၢ်သ့ၣ်တဖၣ် လၢပကဘှီထီၣ်ယွၤအဟံၣ်န့ၣ် ဖဲန့ၣ်ဘီန့ၣ် တၢ်စံးဒၣ်လၢအဝဲသ့ၣ်န့ၣ်ပာ်ဖှိၣ်ဝဲဒၣ်လီၤန့ၣ်, ပာ်ဖှိၣ်ဝဲဒၣ် ဖဲလၢပာ်ဖှိၣ်ဝဲအကျါန့ၣ် အဝဲဘှီထီၣ်ဝဲဒၣ်, ဘှီထီၣ်ဝဲဒၣ်တၢ်လုၢ်ဟံၣ်ကတီၢ်န့ၣ် ထံၣ်ဝဲဒၣ်လၢတၢ်လုၢ်ဟံၣ် အတၢ်ပီးတၢ်လီအကျါန့ၣ် လံာ်ဝဲဒၣ်တကတြူၢ်န့ၣ်, လံာ်တကတြူၢ်န့ၣ် မ့ၢ်ဝဲလံာ်လၢကစၢ်ယွၤဟ့ၣ်လီၤစီၤမိၤၡ့လီၤန့ၣ်. ဘၣ်ဆၣ်သနာ်က့ဒီး လံာ်ဝဲန့ၣ်န့ၣ် ပှၤတပာ်လုၢ်ပာ်ပှ့ၤအီၤဘၣ်န့ၣ်, စဲးထၢဖးဆါလီၤ, လီၤဘၢလၢဖးကမူၣ်အကျါ, ဒီးပှၤတကနၣ်ဃုာ်အီၤတပာ်လုၢ်ပာ်ပှ့ၤအီၤနီတဂၤဘၣ်န့ၣ်. မ့ၢ်ကပမ့ၢ်ဒိကနၣ်ပှၤဖးလံာ်စီဆှံနီၤ, ဝဲပလုၢ်ပလၢ်န့ၣ် ပဒိကနၣ်တၢ်တၢ်ကၢၣ်နီၤ, နာ်က့ဒီးလံာ်စီဆှံအံၤန့ၣ် မ့ၢ်ကပာ်ဖျါဒၣ်နီၤ, ဖဲန့ၣ်မတၤလဲၤထံၣ်လဲၣ်န့ၣ် ပှၤထံၣ်တၢ်တဂၤန့ၣ် အဝဲဟဲဒီး စီၤၡၤဖၣ်န့ၣ် အဝဲဟံးထီၣ်ဝဲဒၣ်လံာ်တဘ့ၣ်ဒီး လဲၤစိာ်တုၤစီၤပၤအအိၣ်, ဒီးလဲၤတဲဒၣ် လဲၤဖးပၠးဒၣ်စီၤပၤလီၤန့ၣ်. စီၤပၤနၢ်ဟူတဘီန့ၣ် ဖီဝဲဒၣ်အဆ့, ဖီဝဲအဆ့တကးဘၣ်န့ၣ်နီၤ, ဃၣ်အသးလၢယွၤလၢအသးဒီဖျၢၣ်ညါလီၤန့ၣ်. ဖဲန့ၣ်ဘီန့ၣ်တဲဒၣ် မၢလီၤဝဲဒၣ်ပှၤလၢအကဟဲ ပှၤလၢအကဟဲတဲဘၣ်လၢကစၢ်ယွၤအကလုၢ်ကထါန့ၣ်, ဖဲန့ၣ်န့ၣ် တၢ်စံးဒၣ်လၢ ပှၤကဟဲတဲဘၣ်ကစၢ်ယွၤအကလုၢ်ကထါလၢအဂီၢ်တကးဘၣ်နီၤ, လၢအပှၤဂီၢ်မုၢ်အဂီၢ်, လၢပှၤယူဒၤဖိခဲလၢာ်အဂီၢ်, လၢကနၢ်ပၢၢ်ဝဲဒၣ်လံာ်တဘ့ၣ်အံၤအဂ့ၢ်လီၤန့ၣ်. ဖဲန့ၣ်န့ၣ် ဝံမုၣ်နီၢ်ဃုလဒါတဂၤန့ၣ် ဟဲတဲဘၣ်အီၤလၢကစၢ်ယွၤအကလုၢ်ကထါလီၤန့ၣ်. တဲဒၣ်လၢတၢ်ကမၤအသးဒီးစီၤပၤ စီၤယိၤၡံယၤ, ဖဲန့ၣ်န့ၣ် ဒီးစီၤယိၤၡံယၤန့ၣ် ဒိကနၣ်ဝဲဒၣ်ကစၢ်ယွၤအကလုၢ်, ဒိကနၣ်ဝဲဝံၤဘီန့ၣ် အပှၤဂီၢ်မုၢ်နာ်က့ပိာ်ထီၣ်ဝဲဒၣ်အကျဲ, ဒီးအဝဲသ့ၣ်တဖၣ်န့ၣ် ဒီးစံးဒၣ်အိၣ်မူဒံးယွၤတၢ်ဘၣ်အသးအသိးန့ၣ်လီၤန့ၣ်နီၤ. ပဘါယွၤတဂီၤညါအံၤန့ၣ် တၢ်ကထီဧါ, ပှၤတနီၤဘါယွၤက့ၤကဒူးကဒ့ၣ်အကံ, ဘါယွၤထီဘါယွၤဘၣ်မနုၤ, ပှၤကွၢ် ဇလံတွဲ န့ၣ် ပှၤကွၢ်လၢပှၤမဲာ်ချံတဖၣ်အံၤနီၤ, ဘၣ်ထဲကလဲၤပူၤကွံာ် အဃိသတးန့ၣ် ကဒူးကဒ့ၣ်တၢ်နီတဂၤအံၤ ခဲန့ၣ်ကစၢ်ယွၤမၤတၢ်လၢပဂီၢ်လံ, ပမ့ၢ်တကနၣ်ကစၢ်ယွၤကလုၢ်ကထါန့ၣ် တၢ်ကလူၤဒံးပှၤမနုၤလဲၣ်နီၤ. အဃိသတးဒီး ပကမၤလိသကိးတၢ်ဂ့ၢ် လၢအပိာ်ထွဲအဘၣ်ထွဲဒီးတၢ်မၤတၢ်ဂ့ၢ်မိၢ်ပှၢ်တခါအံၤန့ၣ် လွံၢ်ဘီဒ်လာ်အံၤအသိးန့ၣ်လီၤ. တၢ်အိၣ်မၤဂ့ၤထီၣ်က့ၤယွၤအဟံၣ်န့ၣ်နီၤ, တၢ်သးဝံၣ်အိၣ်ဝဲဒၣ်တယုၢ်ဒဲး သုဖှံတၢ်အါဟဲစိာ်တၢ်စှၤ အီၣ်ဒီးတအီၣ်ကုၢ်အီပှဲၤဘၣ်, သုကူသုသိးန့ၣ်တလၢဘၣ်လၢသုကျါနီတဂၤ, မူခိၣ်န့ၣ်တဒုးလီၤပစီၤထံဘၣ်, ဟီၣ်ခိၣ်န့ၣ်တဒုးသၣ်ထီၣ်ဘၣ်တၢ်ဘၣ်, ဒုးဟဲတၢ်ယီၤဃ့န့ၣ်မ့ၢ်လၢယဃိ, လၢယဟံၣ်အိၣ်သယုၢ်အဃိလီၤ. အဃိသတးဒီး တၢ်အိၣ်မၤဂ့ၤထီၣ်က့ၤယွၤအဟံၣ် စီၤယိၤၡံယၤအဖုစီၤမနၤၡ့, အဝဲဒၣ်ကလံၣ်န့ၢ်ဒၣ်ပှၤယူဒၤအဖိ, ဒီးပှၤယရူၤၡလ့ၣ်ဖိဒ်သိးအကမၤတၢ်အၢအါန့ၢ်ဒံး ပှၤကလုာ်တဖၣ်လၢယွၤမၤဟးဂီၤအီၤ လၢအံၣ်စရ့လးအမဲာ်ညါတက့ၢ်လီၤ. ဆိကမိၣ်နီၤ, တၢ်ဝဲန့ၣ်လၢခံကွဲးနီၣ်တၢ်အဆၢဒိၣ် 33 အဆၢဖိ 9 မ့မ့ၢ်အပၢ်စီၤအၤမိၣ်တဆီၣ်, အဝဲန့ၣ် မ့မ့ၢ်အပၢ်စီၤအၤမိၣ်တခီန့ၣ်ဒီး တဆီၣ်လီၤဘၣ်အသးလၢယွၤအမဲာ်ညါ, ဒီးကီၢ်အပှၤကညီမၤသံအီၤ. ပှၤလၢအကူၣ်တၢ်ထီဒါစီၤပၤအၤမုၣ်ခဲလၢာ်န့ၣ်, ကီၢ်အပှၤကညီပာ်အဖိခွါစီၤယိၤၡံယၤလၢစီၤပၤအလီၢ်န့ၣ်လီၤ. စီၤယိၤၡံယၤအဖုဒီးအပၢ်ဒီးန့ၣ် အဝဲသ့ၣ်နီၤ လဲၤပူၤကွံာ်လံ, အဝဲသ့ၣ်တမ့ၢ်ပှၤလၢအပာ်ဒိၣ်ကစၢ်အဃိသတးန့ၣ် စီၤယိၤၡံယၤန့ၣ် ဘၣ်တၢ်ပာ်ထီၣ်အီၤလၢစီၤပၤလီၤလီၤန့ၣ်, တဲဒၣ်စီၤယိၤၡံယၤဖဲ ခံကွဲးနီၣ်တၢ် 33 အဆၢဖိ 25 ပာ်ဖျါနီၤ, ဒီးစီၤယိၤၡံယၤန့ၣ် မၤတၢ်အလိၤလၢယွၤအမဲာ်, ဒီးပိာ်ဝဲဒၣ်စီၤဒၤဝံးအကျဲဒီဘိညါ, စုစုစ့ၣ်မ့ၢ်ဂ့ၤ စုစုထွဲမ့ၢ်တဃၣ်အသးဘၣ်. ဖဲခံစီၤပၤအဆၢဒိၣ် 22 အဆၢဖိ 2 န့ၣ်, စီၤယိၤၡံယၤန့ၣ်မ့ၢ်ပှၤပိာ်ယွၤအကျဲ, ဒီးအဲၣ်ဒိးမၤထီၣ်က့ၤယွၤအဟံၣ်လီၤ. ယွၤအဟံၣ်န့ၣ်မ့ၢ်တၢ်လီၢ်လၢ တၢတမံၤန့ၣ် ပကရ့လိာ်ပသးဒီးကစၢ်ယွၤ, ခံမံၤတမံၤ ပကဘၣ်လဲၤတၢ်ဒီးယွၤ, သၢမံၤတမံၤန့ၣ်မ့ၢ်တၢ်ဆိၣ်ဂ့ၤဆိၣ်ဝါအလီၢ်လီၤ. အဃိသတးဒီးကစၢ်ယွၤအဟံၣ် မ့ၢ်အိၣ်သယုၢ်ဘၣ်ဖုးဒီး ပမ့ၢ်တမၤဂ့ၤထီၣ်န့ၣ် တၢ်ဆိၣ်ဂ့ၤကလဲၤပူၤကွံာ်ပှၤလီၤ. တၢ်မၤဂ့ၤထီၣ်က့ၤယွၤအဟံၣ်ဒီးတၢ်အိၣ်မူသကဲးပဝးသ့ၣ်တဖၣ်အံၤအသိးန့ၣ်, ပဝဲနၤယၤစ့ၢ်ကီးန့ၣ် ပကဘၣ်မၤဂ့ၤထီၣ်စ့ၢ်ကီး ပနီၢ်ခိနီၢ်ကစၢ် လၢပမ့ၢ်ယွၤအတၢ်လုၢ်ဟံၣ်စ့ၢ်ကီးန့ၣ်လီၤ. သုမ့ၢ်ယွၤအတၢ်လုၢ်ဟံၣ်, ဒီးယွၤအသးအိၣ်ဝဲဆိးလၢသုပူၤန့ၣ်မ့ၢ်သုတသ့ၣ်ညါဘၣ်. 1 ကရံၣ်သူး အဆၢဒိၣ် 3 အဆၢဖိ 16, ပမ့ၢ်စ့ၢ်ကီးခရံာ်အလၢၢ်မူသ့ၣ်တဖၣ်လၢအသူၣ်လီၤအသး အသူၣ်လီၤအသးလၢတၢ်စီတၢ်ဆှံ, တၢ်သူၣ်လီၤပှၤစ့ၢ်ကီး, သူၣ်လီၤစ့ၢ်ကီးတၢ်အဲၣ်တၢ်ကွံ, လၢတၢ်အံၤ သုအဲၣ်လိာ်ကွံလိာ်သုသးအဃိဒီး ပှၤခဲလၢာ်ကသ့ၣ်ညါသုလၢ ကသ့ၣ်ညါလၢသုမ့ၢ်ယပျဲၢ်ယဘီၣ်လီၤ. လံာ်ယိၤဟၣ်အဆၢဒိၣ် 13 အဆၢဖိ 35 ခံဘီတဘီ, ဃုထံၣ်မၤမူထီၣ်က့ၤယွၤကလုၢ်ကထါ, ဃုထံၣ်မၤမူထီၣ်က့ၤယွၤကလုၢ်ကထါ. စီၤယိၤၡံယၤမၢလီၤဝဲဒၣ်အခ့အပှၤ မၤထီၣ်က့ၤယွၤအဟံၣ်တကးဘၣ်န့ၣ် အမဲာ်ညါန့ၣ် အဝဲဃုထံၣ်က့ၤဒၣ်ယွၤကလုၢ်ကထါမ့ၢ်ကလၢ အဟါမၢ်တဘ့ၣ်နီၤ. ဒီးမၤမူထီၣ်က့ၤဒၣ်အဃိသတးန့ၣ်ဒီး စီၤပၤမနၤၡ့ဒီး စီၤပၤအၤမုၣ်အစိၤန့ၣ် ပှၤတပိာ် ယွၤအကျဲ ယွၤအကလုၢ်ကထါဒီးပှၤတကနၣ်ဃုာ်ယွၤ, ပှၤလဲၤသဒၣ်လဲၤကပာ်ကွံာ်ယွၤလၢတၢ်အိၣ်မူလီၤရၢၢ်လီၤစၢၤသ့ၣ်တဖၣ်အဃိသတးဒီး တၢ်ကိးကပၤဒဲးန့ၣ်လီၤရၢၢ်ဝဲဒၣ်လီၤ. ကစၢ်ယွၤအကလုၢ်ကထါန့ၣ် ဟါမၢ်ကွံာ်ဝဲဒၣ်လၢယွၤအဟံၣ်ပူၤ, အိၣ်လၢယွၤအဟံၣ်ပူၤမးဟါမၢ်ဒံးနီၤ, တၢ်တဂ့ၤတဝါတကြၢးတဘၣ်တဖၣ်န့ၣ် ဟဲနုာ်လီၤဝဲဒၣ်န့ၣ်လီၤ. အဃိသတးဒီး တၢ်လၢတၢ်အဲၣ်ဖးလံာ်စီဆှံ တၢ်အဲၣ်မၤလိယွၤအကလုၢ်ကထါန့ၣ် ဟါမၢ်ဝဲတသ့ဘၣ်နီၤ. ယထံၣ်ဘၣ်လၢ သရၣ်ဒိၣ်န့ၣ် အဝဲကျဲးစၢးဝဲအဂ့ၤကတၢၢ်လီၤ. ခဲမဟါက 6 နၣ်ရံၣ်န့ၣ် ပၢ်သ့ၣ်တဖၣ်ဧၢ, ပကလဲၤမၤလိကစၢ်အကလုၢ်ကထါလီၤ. ပၢ်လၢလဲၤဝဲအိၣ်အသိးန့ၣ် ပၢ်လၢအတလဲၤဝဲအိၣ်, ပၢ်သးစၢ်လၢအဂံၢ်အဘါအိၣ်န့ၣ် ကြၢးလဲၤဝဲဒၣ်နီၤ. ယဲယတမ့ၢ်ပၢ်ဘၣ် ယဟးဆှံသးလၢပှၤကဆူး, ဘၣ်မနုၤလဲၣ် ယမၤန့ၢ်တၢ်ဂ့ၤအါကံလီၤ. တၢ်လၢ တၢ်ကူၣ်ဘၣ်ကူၣ်သ့နမၤန့ၢ်အီၤ ဒီကထိနံၤအိၣ်တ့ၢ်ဒၣ်တစဲးဖိလီၤ. အဃိသတးဒီး ယဟးမၤန့ၢ်ပသ့ထဲနံၤထဲနၤက့ဒီး အစီဖိန့ၣ်အိၣ်တ့ၢ်တစဲးတစဲးဖိလီၤ. အဃိဒီး ယသးခုန့ၣ်မးလၢယဟဲအိၣ်ဘၣ်ဖဲအံၤ လၢယမၤလိဘၣ်ကစၢ်ကလုၢ်ကထါအဃိန့ၣ်လီၤ. တၢ်မၤဟးဂီၤလၢကျဲအကလုာ်ကလုာ်ဘၣ်ဆၣ် တဟးဂီၤဘၣ်, တဟါမၢ်နီတဘျီဘၣ် လၢကစၢ်ယွၤကလုၢ်ကထါနီၤ. အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီအံၤ, မူခိၣ်ဒီးဟီၣ်ခိၣ်တချုးဒ်မုၢ်ဒ်ကွံာ်ဒ်ဖျိးဒံးဘၣ်ဒီး လံာ်တၢ်မၤလိာ်အဖျၢၣ်ဆံးတဖျၢၣ်မ့ၢ်ဂ့ၤ, အနၢၣ်ဖိတနၢၣ်မ့ၢ်ဂ့ၤ, တချုးလၢထီၣ်ပှဲၤထီၣ်ဒံးဘၣ်ခဲလၢာ်ဒီး တဟးဂီၤဘၣ်ဝဲဘၣ်. လံာ်မးသဲအဆၢဒိၣ် 5 အဆၢဖိ 18 တၢ်လၢကစၢ်ယွၤအကလုၢ်ကထါန့ၣ် မ့ၢ်တၢ်အဒိၣ်အယိာ်လၢပနာ်အီၤတပၢၢ်ဘၣ်, ပဖးအီၤန့ၣ် ပတနၢ်ပၢၢ်ဘၣ်အဃိသတးဒီး ပမ့ၢ်ဖးန့ၣ် ပဘၣ်မၢသးစီဆှံကတိၤတၢ်ဒီးပှၤ, ပမ့ၢ်ဖးအီၤန့ၣ် ပတဘၣ်ဘံၣ်ပမဲာ်ဒီးပဘၣ်မံခ့ဘၣ်, ပဝဲပလူပလၢ်န့ၣ် ပဖးဒီးပဘံၣ်မဲာ်, ယဲယဘၣ်စံးဘျုးကစၢ်ယွၤလၢ ယမဲာ်ချံန့ၣ် ယဃ့ကစၢ်ယွၤ, ယမ့ၢ်ထံၣ်လီၤလံာ်စီဆှံ ယမ့ၢ်ထံၣ်လီၤလံာ်ဝဲဘၣ်အံၤ ပှၤကညီယမ့ၢ်ထံၣ်ထံၣ်ဆိဆိ ယထံၣ်မ့ၢ်သုမဲာ်သးအသူအဝဲတသ့ၣ်ညါဘၣ်, ကစၢ်ယွၤဟ့ၣ်ယၤလီၤ. ဒီးယစံးဘျုးကစၢ်ယွၤလၢမဟါကသရၣ်ဒိၣ်ဘါထုကဖၣ်န့ၣ် ယက့ၤဒီးဘါထုကဖၣ်လၢမဲာ်ထံမဲာ်နိ ယဟီၣ်လီၤ. ဒီးထံဝဲန့ၣ် ယမၤလၢမ့ၢ်ယစ့လၢထံဝဲနီၤ ခဲအံၤ ယတသူတၢ်နီတမံၤဘၣ်, လၢတၢ်နာ်ဒီးတၢ်ထုကဖၣ်စိကမီၤန့ၣ် ယမဲာ်ချံန့ၣ် ယထံၣ်ပသ့လံာ်စီဆှံ, မ့ၢ်နာ်က့ ယဖးလံာ်စီဆှံတၢ်ခံးလါတၢ်ရၤနံၤဘၣ်ယၤ, ဟဲနဖးနဘံၣ်ထီၣ်ယထံၣ်န့ၣ် ကစၢ်ယွၤဟ့ၣ်ယၤ ယဃ့အဃိသတးန့ၣ် လံာ်စီဆှံမ့ၢ်ဂ့ၤ လံာ်ကွဲးမ့ၢ် ယထံၣ်လီၤ. အဃိသတးဒီး ပဘၣ်ဖးလံာ်စီဆှံအါအါလီၤနီၤ. ဒီးသၢဘီတဘီန့ၣ်တဲဒၣ်ဒ်ဒီး ပီၢ်ယၢ်လီၤက့ၤသးလၢတၢ်ကမၣ်တဖၣ်, တဘျီပတၢ်ကမၣ်လၢပမၤကမၣ်ပှၤမး ပတသ့ၣ်ညါဘၣ်. အဃိသတးဒီးယသ့ၣ်နီၣ်ဒ်အံၤ တဘျီန့ၣ် ယညၣ်န့ၣ် အဝဲအမဲာ်ချံန့ၣ် ယတ့ၢ်ဒီးယၤဘီ တထံၣ်တၢ်ဘၣ်. တထံၣ်တၢ်မးတကးတၢ်ဖီလာ်ဧၢ, ပမဲာ်မံဘျီၣ်ဒီးဘျီၣ်န့ၣ် ဘျီၣ်ဒီးပအူပသ့ဆါပသ့လီၤ. ဒီးယဲယသးတဆါဘၣ်. ယတံၢ်တၢ်န့ၣ်အီၤန့ၣ် တၢ်တံၢ်ဧၢ, ဘီန့ၣ်ယအယသ့တၢ်ပျၢၤမ့ၢ်လီၤပှီၢ်မ့ၢ်မနုၤ တဘီန့ၣ် တီၢ်ပသ့တၢ်ဘျီန့ၣ် လဲၤသထြုးလၢယညၣ်အိၣ်ဒီး ယညၣ်န့ၣ်အခိၣ်သးခုဆါယသ့ၣ်ညါဘၣ်. အခဲအံၤမး ယမမန့ၣ် တဲပျးယတၢ်ဖီလာ်ဧၢ, အညၣ်မဲာ်ချံဆါခါန့ၣ် တဲဒၣ်ဒ်န့ၣ်ဘီ, သးဘၣ်ဒိမ့ၢ်တၢ်ဒဲးဘးအီၣ်ယၤတၢ်ကမၣ် အဃိသတးဒီး ယဘၣ်ဃ့ပျးယတၢ်ကမၣ်နီၤ. ပီၢ်ယၢ်လီၤက့ၤသးလၢတၢ်ကမၣ်တဖၣ် တဘျီဘျီ ပမၤကမၣ်တၢ်နာ်က့ ပတသ့ၣ်ညါဘၣ်. အဃိသတးဒီး ပယီၤဖိတၢ်အမဲာ်ဝိၣ်လံဧါန့ၣ် ဝိၣ်ဒ်တမ့ၢ်ဧါနီၤ, တၢ်န့ၣ်ပတသ့ၣ်ညါအဃိသတးဒီး ပမၤကမၣ်တၢ်အဃိသတးနီၤ. တဲဒၣ်ဒဲး, ဒီးတုၤစီၤပၤနၢ်ဟူလံာ်တၢ်သိၣ်တၢ်သီအကလုၢ်ကထါဒီးတၢ်မၤအသးလၢ ဖီအဆ့လီၤ. ဝဲ ယတၢ်ဆိကမိၣ်မ့ၢ်တကမၣ် ပတဖီပဆ့နီတဂၤဒံးဘၣ်ခဲန့ၣ်နီၤ. ထံလူၤပသ့ၣ်ပှၤထဲနာ်က့ ပတဖီဒံးပဆ့ဘၣ်. မဲာ်ပိာ်လူၤပှၤ, ကျိဖးဒိၣ်ဒြိလူၤပှၤနာ်က့ ပတဖီပဆ့နီတဂၤဒံးဘၣ် ယသ့ၣ်ညါလီၤ, ယနာ် ယပာ်ဘၣ်ဖဲန့ၣ်. ပှၤအံၣ်စရ့လးအဖိဒီးတၢ်ဖီဆ့မ့ၢ်တၢ်ပီၢ်ယၢ်လီၤက့ၤသးနီၤ. ဒီးပီၢ်ယၢ်လီၤက့ၤအသးလၢကျဲအၢဒီး ဟ့ၣ်လီၤအးလီၤက့ၤအသးဆူယွၤလၢာ်လၢာ်ဆ့ဆ့လီၤ. စီၤအၤကၣ်န့ၣ် မၤကမၣ်တၢ်နီၤ. တၢ်လၢစီၤယိၤၡူန့ၣ် အဝဲဘၣ်ဒုးတၢ်အါကတၢၢ်လီၤ လၢရှဲပှၤအံၣ်စရ့လးန့ၣ်, ဒုးတၢ်န့ၣ် ဒုးတၢ်နၢၤနၢၤအကျါန့ၣ်, လၢဝ့ၢ်ဖးဒိၣ်နုာ်ဒုးဝဲနၢၤအကျါန့ၣ် ဝ့ၢ်ဆံးဆံးပှၤလၢအဝ့ၢ်ဂဲၤန့ၣ် ဆိကမိၣ်ဆ့တၢ်ဒီးလဲၤဒၣ်, အိ ဒၣ်လ့မၠါ, ဘၣ်မံၤတိၢ်သးပျီအီၤစါန့ၣ် အခီပညီလဲၤန့ၣ် တဆိကမိၣ်ဒိၣ်ဝဲဘၣ်လဲၤဒီး ကဒုးဝဲဒၣ်လီၤန့ၣ် တၢ်ကိၢ်တၢ်ဂီၤတအိၣ်တဘၣ်ယိၣ်န့ၣ် လဲၤဒုးဝဲ, ဘၣ်ဆၣ်ဒီးဝ့ၢ်ဆံးဆံးဖိန့ၣ် အပှၤသံတ 36 ဂၤနၤ, စံးထီၣ်ကွၢ်နီၤ ဝဲပပှၤမ့ၢ်သံတဂၤတဂၤမးန့ၣ် လီၤကီတၢ်န့ၣ် ခိၣ်ပဘူခိၣ်ပသူခိၣ်ပဘီမ့ၢ်သံန့ၣ်, အဃိသတးဒီး ပဝဲန့ၣ် ပဆိကမိၣ်ဒ်န့ၣ် ပပှၤမ့ၢ်သံန့ၣ်လီၤ အဖဲန့ၣ်န့ၣ်ဒီး အဝဲန့ၣ်ဒီး နၢ်ဟူဝဲဒၣ်လၢ အပှၤသံဘီန့ၣ် စီၤယိၤၡူန့ၣ် အသးဘၣ်ဒိတၢ်န့ၣ် မၤဒ်လဲၣ်န့ၣ် တဲဒၣ်ထိၣ်လီၤပှီၢ်အသးလၢ ဟီၣ်ခိၣ်လၢယွၤအတလါအမဲာ်ညါတုၤ မုၢ်ဟါလီၤ. တမ့ၢ်မီကိဘၣ်နီၤ, တုၤမုၢ်ဟါလီၤ. စီၤယိၤၡူ အဆၢဒိၣ် 7 အဆၢဖိ 6, စီၤဒၤဝံးစ့ၢ်ကီးန့ၣ် ယွၤအတၢ်လုၢ်ဟံၣ်န့ၣ် ယွၤအတၢ်လုၢ်န့ၣ် မ့ၢ်တၢ်သူၣ်ကၢ်သးလီၤ တၢ်သူၣ်ကၢ်သးလီၤလီၤ, တၢ်သူၣ်ကၢ်သးလီၤဒီးတၢ်ပီၢ်ယၢ်လီၤက့ၤပသးန့ၣ် ယွၤဧၢ, နတမၤအီၤတရီတပါဘၣ်. စံးထီၣ်ပတြၢၤ 51 အဆၢဖိ 12, အဃိသတးဒီးတၢ်လၢပသ့ၣ်ညါမ့ၢ်ဂ့ၤ, တသ့ၣ်ညါဒီးပမၤမ့ၢ်ဂ့ၤ, တၢ်လၢပတသ့ၣ်ညါဒီးပမၤမ့ၢ်ဂ့ၤန့ၣ် အလီၢ်လၢ ပကဘၣ်ပီၢ်ယၢ်လီၤက့ၤပသးလီၤ. ဝံယိၤအ့လးတခီတဲဒၣ်ဒ်လဲၣ်န့ၣ်, ဖှီသုဆ့တဂ့ၤဒီး, ဖှီသုသး, ဃၣ်လိာ်သုသးဆူယွၤအအိၣ်တက့ၢ်. ယွၤသုကစၢ်အိၣ်တက့ၢ်. အဂ့ၢ်ဒ်အံၤ, သူၣ်ကညီၤသးကညီၤတၢ်ဒီးသးဒိၣ်ထီၣ်, သးအိၣ်တၢ်ဒီးသးဒိၣ်ထီၣ်ကီ, ဒီးအဘျုးအဖှိၣ်ဒိၣ်မးလီၤ. ဒီးပီၢ်ယၢ်လီၤက့ၤအသးလၢတၢ်အၢအဃိလီၤ. ပခိၣ်ပနၢ်ပှၤတီပှၤလိၤလၢပျၢၤသ့ၣ်တဖၣ်အကလုၢ်ကထါန့ၣ် မုာ်ဒိၣ်မး, ပမ့ၢ်ကနၣ်အီၤလီၤအဲၣ်လီၤကွံဒိၣ်မးန့ၣ်လီၤ. သၢဘီတဘီဒီးအကတၢၢ်တဘီလီၤ. လွံၢ်ဘီတဘီဒီးအကတၢၢ်တဘီဒီး, လဲၤဃ့တၢ်နဲၣ်ကျဲလၢကသ့ၣ်ညါကစၢ်ကလုၢ်ကထါ, ဃ့တၢ်နဲၣ်ကျဲလၢကသ့ၣ်ညါကစၢ်ကလုၢ်ကထါ, တဲဒၣ်, လဲၤသံကွၢ်ယွၤလၢယဂီၢ်, လၢပှၤဂီၢ်မုၢ်အဂီၢ်, ဒီးလၢပှၤယူဒၤခဲလၢာ်, လၢလံာ်တကတြူၢ်လၢပထံၣ်န့ၢ်အီၤအဂ့ၢ်အကျိၤတက့ၢ်. အဂ့ၢ်ဒ်အံၤ, ယွၤအတၢ်သးထီၣ်လၢအကဲထီၣ်ဘၣ်ကယဲၢ်တၢ်ကွဲးအသးဘၣ်ဃးဒီးပှၤအသိးန့ၣ် ဘၣ်, ဒီးအခ့အပှၤတဖၣ်လဲၤဝဲဆူပှၤပၢၤတၢ်ကူတၢ်သိး, စီၤၡၤလူးအမါ ဝံပိာ်မုၣ်နီၢ်ဃုလဒါတဂၤအိၣ်, ဒီးကတိၤတၢ်ဒီးအီၤလီၤ. ဒီးစံးဝဲဒၣ်, ယကဒုးဟဲတၢ်, ယကဒုးဟဲတၢ်အၢ ဘၣ်တၢ်အလီၢ်အံၤ, ဒီးပှၤလၢအအိၣ်ဝဲဆိးဝဲလၢအပူၤအလိၤ, အဂ့ၢ်ဒ်အံၤ, လဲၤသဒၣ်, လဲၤသဒၣ်ယၤ ဆိၣ်ကဲၤတၢ်နၢမူလၢကစၢ်အဂၤတဖၣ်အဂီၢ်, ဒ်သိးကဒုးသးထီၣ်, ဒ်သိးအကဒုးသးထီၣ်ယၤလၢအစုတၢ်မၤခဲလၢာ်အဃိလီၤ. ဒီးယသးကကဲထီၣ်ဘၣ်တၢ်အလီၢ်အံၤ, ဒီးတစၢ်လီၤဘၣ်, ဒီးတလီၤစၢ်ဘၣ်. န့ၣ်ဒီးစီၤယိၤၡံယၤဧၢ, တၢ်ကတိၤလၢနနၢ်ဟူန့ၣ် မ့ၢ်နသးစူၤ, နသးဆီၣ်လီၤနသးဒီးဖီနဆ့, ဒီးဟီၣ်လၢယမဲာ်ညါ, ဒီးယနၢ်ဟူစ့ၢ်ကီးလီၤ. ဒီးနမဲာ်တထံၣ်ဘၣ်တၢ်အၢခဲလၢာ် လၢယကဒုးဟဲဘၣ်တၢ်အၢအံၤ, တၢ်အၢ, ယကဒုးဟဲဘၣ်တၢ်အလီၢ်အံၤဘၣ်. စီၤယိၤၡံယၤန့ၣ် ကစၢ်ယွၤတဲအီၤဒ်အံၤ, နမဲာ်တထံၣ်ဘၣ်တၢ်အၢခဲလၢာ်လၢယကဒုးဟဲဘၣ်တၢ်လီၢ်အံၤဘၣ်. အခီပညီန့ၣ် အဝဲတထံၣ်ဘၣ်တၢ်အၢတဘၣ်ဘၣ်အီၤန့ၣ်, အဃိသတးဒီး စီၤယိၤၡံန့ၣ် အဝဲဘၣ်ဆိၣ်ဂ့ၤဒီး ပၢတၢ်ဝဲဒၣ် 31 နံၣ်, ဒ်ယွၤကလုၢ်ကထါစံးဝဲအသိး တထံၣ်ဘၣ်တၢ်အၢ လၢအစိၤအဆၢကတီၢ်ဒၣ်ဝဲဘၣ်. ဒိကနၣ်ယွၤကလုၢ်ဒီးယွၤဆိၣ်ဂ့ၤအီၤလီၤ. ပှၤလၢအနၢ်ဟူယကလုၢ်ကထါအံၤဒီးတိၢ်န့ၢ်ဝဲန့ၣ် ကိးဂၤဒဲးန့ၣ် ကဒိလၢပှၤကူၣ်တၢ်သ့လၢအသူၣ်ဟံၣ်လၢလၢၢ်ခိၣ်တဂၤန့ၣ်လီၤ. ဘၣ်ဃးဒီးလံာ်စီဆှံန့ၣ် ယအဲၣ်ဒိးတဲပာ်သုဒ်အံၤ, လံာ်စီဆှံန့ၣ်အစိကမီၤအိၣ် လၢပသဝီတၢ်ပိာ်ခွါန့ၣ် ဘျၢထံဘီအဝဲ အဟံၣ်ဖိဃီဖိန့ၣ် ပှၤသူခိၣ်လီၤ. ပှၤအီၣ်ဘှးဖိ, တၢ်ဂီၤဂီၤမုၢ်ကရၢန့ၣ် အဝဲသ့ၣ်ကၤဝဲဒၣ် ပှၤအီၣ်ဘှးအီကံ, အီၣ်ဘှးတဘၣ်နီတဂၤဘၣ်. ယဲယအိၣ်ဘၣ်လၢပှၤအီၣ်ဘှးအကျါယသ့ၣ်ညါ, ပှၤအီၣ်ဘှးတၢ်န့ၣ် နလဲၤပာ်စးနတၢ်ဘ့ၣ်န့ၣ် လုံးဝ အဝဲသ့ၣ်အီၣ်ဝဲတန့ၢ်ဘၣ်, အတၢ်တဟဲဘၣ်. အဝဲသ့ၣ်ဒိဝဲတကျီတကျီတကျီဘၣ်တၢ်ဟဲက့ၤ အကၤန့ၣ် အက့ၤဂီၤဂီၤတနၢ်ပၢၢ်ဘၣ်. ယဲယတကၤန့ၣ် ယနၢ်ပၢၢ်, ဘၣ်တၢ်ဒုးကၤယၤတုၤမ့ၢ်ယအီက့ၤ ယအီက့ၤတအိၣ်, ဘျီယတမ့ၢ်ပှၤအီၣ်ဘှးဘၣ်န့ၣ် အဃိသတးန့ၣ်, အဃိသတးန့ၣ် ယအဲၣ်ဒိးတဲပၠးသုဒ်အံၤ, ဖဲန့ၣ်န့ၣ် အဟံၣ်ဖိဃီဖိကအီၣ်ဘှးဘျီန့ၣ်တၢ်ဒ်ဒဲး, ရကီၢ်မူဧၢ, နလံာ်တမံၤန့ၣ် လဲၤပာ်လၢပှၤဟံၣ်ဘၣ်ခီ, ဘျီဘၣ်လဲၤပာ်ဝဲဒၣ် ဒ်န့ၣ်စၢ်မ့ၢ်, ဒီးယဖးတံၢ်န့ၣ်အိၣ်တဂၤ, ယနၢ်ဟူလၢယဖးတံၢ်အဂ့ၢ် ယသးဘၣ်ဒိဒီး, ယဖးတံၢ်ယၤန့ၣ် အဂ့ၢ်ဒ်လဲၣ်န့ၣ် ယနၢ်ဟူလၢကဲထီၣ်လၢတၢ်ပိာ်မုၣ်တဂၤ, ဘျီကဲထီၣ်ဘျီအမါဂၤန့ၣ် ယတခွါမုၣ်အယ့, ဘျီယဖးတံၢ်အီၤန့ၣ် ယဖုကွၢ်ကဲအီၤလီၤ. ဘျီန့ၣ် ကဲထီၣ်ဒ်လဲၣ်န့ၣ်, ကဲထီၣ်လၢတၢ်ပိာ်မုၣ်န့ၣ် အမါန့ၣ်အသးဘၣ်ဒိ, အသးဘၣ်ဒိဘျီန့ၣ်, ထံၣ်ဝဲဒၣ်ပှၤဟဲသရၣ်သမါလၢခွ့ၡၢၣ်ဖဲလၢ သင်္ကြန်တွင်ဆၢကတီၢ်န့ၣ် ခွ့ၡၢၣ်သရၣ်သမါန့ၣ် ဟဲသူၣ်လီၤလၢအသဝီ, ဖဲန့ၣ်န့ၣ် ပှၤဖိသၣ်လၢအအဲၣ်ပှၤစီဆှံသးန့ၣ် ဟဲသူၣ်လီၤဖဲန့ၣ်, ဘျီန့ၣ် အဝဲသ့ၣ်ဒုၣ်တၢ်ဘါထုကဖၣ်ဒီး ဟဲဘါထုကဖၣ်လၢဖးတံၢ်အီၤ, ဖးတံၢ်တၢ်န့ၣ် လဲၤတၢ်ပိာ်မုၣ်တၢ်န့ၣ်လီၤ. တၢ်အီၣ်ဘၣ်လီၤကိးယၤဖိတမီလဲၤ, လဲၤလဲၤလဲၤတုၤတၢ်ပိာ်မုၣ်တၢ်န့ၣ် အဖိအိၣ်တဂၤလီၤ. အဖိဘျီန့ၣ် ယမမယတခွါမုၣ်န့ၣ် အဝဲမၤဒ်လဲၣ်န့ၣ် အဝဲ ပှၤတဲဒ်အံၤ, နဝၤန့ၣ် ဘၣ်တၢ် နဘၣ်လဲၤဒီးအီၣ်ထိၣ်ဒံးဖဲန့ၣ်, နဘၣ်လဲၤမၤလၢဖုသးပှၢ်တဂၤန့ၣ်အိၣ်, နဘၣ်လဲၤမၤဒ်အီၤဒီးပျံၤ နဘၣ်ဒုးလံာ်အီၤတလဲၤလၢၤဘၣ်. အဝဲလဲၤမၤဝဲဒၣ်လီၤ. လဲၤမၤထိၣ်ဒံးတဘ့ၣ် လဲၤမၤပျံၤ, ဘျီဒီးလၢအဝၤကိးဘျီ လၢအဖိကိးအကစၢ်ဒုးတမၤဝဲဧါ, အကစၢ်န့ၣ်မၤဒ်န့ၣ်ဧါ, လံာ်စီဆှံမ့ၢ်န့ၣ် ဖးဝဲဒၣ်လီၤ. ဖးပသ့ဒီနၢ်မုၢ်ဝါဒီနၢ်မုၢ်ဝါလၢအဝၤတၢ်ကီတၢ်ခဲန့ၣ်, ဖးဒီး ဖးဒီးလီၤဘှံးလီၤ. နာ်က့န့ၣ် အဝၤန့ၣ် အဖိအိၣ်အဖိဘျီ အဝဲလဲၤဟံးအဖိ, ဟဲက့ၤကွၢ်ဝဲဒၣ်အဖိန့ၣ် ကိးဒၣ်မ့ၢ်နီၢ်အံစတၢ်, အဲၣ်ဝဲကစၢ်လီၤ. ဒီးနီၢ်အံစတၢ်ဖိန့ၣ်န့ၣ် လၢတၢ်တဘၣ်သူၣ်ဘၣ်သးန့ၣ်သ့ၣ်ညါဒီး, ဘျီန့ၣ်လၢခံန့ၣ် ယဖးတံၢ်ယနၢ်ဟူတဲ, ယဖးတံၢ်ယနၢ်ဟူအဂ့ၢ်ပှၤတဲလၢ ဃံးဝဲဘျုးဝဲ, လၢခံဘီတဲ အဝဲဟးဝံလံာ်စီဆှံဖးတံၢ်ဘျီ ယထံၣ်အီၤဘျီ နမၤလၢလံာ်စီဆှံဖိတၢ်ခွါဒီးဘၣ်န့ၣ်, ပှၤညီနီၢ် ပှၤညီသယီၤသမဲာ်ဒၣ်စ့, နမၤလၢလံာ်စီဆှံဖိန့ၣ် ကွၢ်ယမဲာ်တၢ်, ဖါစံလူး ယဲယဖိသၣ်ခါကဖါစံလူး ဖါစံလူး, နနစီၤလံာ်စီဆှံန့ၣ် နတနၢ်ပၢၢ်အခီပညီထဲသိးယၤဘၣ်န့ၣ်, မ့ၢ်ဧါ, ဝံသးစူၤ, ဘျီဒီးယတတဲအီၤနီတမံၤလၢ တဲပျဲယၤတၢ်ဒ်န့ၣ်, ဖဲလၢတၢ်ဘၣ်တၢ်လ့ပစီအခါန့ၣ် သရၣ်ဒိၣ်တဂၤန့ၣ် သရၣ်တဒိၣ်ဒံးဘၣ်ဖဲန့ၣ် ဟဲလၢတၢ်ဟံၣ်ဘီန့ၣ်, တၢ်စံးပသ့လီၤ တၢ်စံးလီၤလံဖီလီၤဘၣ် တၢ်ထံၣ်တၢ်ဖိသၣ်လၢတၢ်ဖီၣ်, တၢ်ဖီၣ်ဘျီဒီးဖိသၣ်န့ၣ် ဟါမၢ်တၢ်ဂၤဒီးတၢ်လူၤသးလီၤ, တၢ်ဖိသၣ်န့ၣ်ဂၤဒီးကစၢ်ယ့ၣ်ၡူးခရံာ်သး, လူၤသးတၢ်စံးဘျီ ဝဲတဲတၢ်လၢနစံးန့ၣ် တဘၣ်ဘၣ်ဒီး လဲၤစံးလူၤလၢတၢ်ကလီၤပူၤ, နဘၣ်ဘ့ၣ်လီၤ နကူနကတၢ်ဘ့ၣ်လီၤ ခဲလၢာ်ခဲဆ့တၢ်အိၣ်ဘၣ်, တၢ်လဲၤလၢကပံာ်ကျါဘျီတလံၤအံၤအီၤခိၣ်သးကဒီဂၤ ဘျီတလိၣ်လၢၤဘၣ် ဟဲက့ၤစံးတၢ်စံး, ဟဲက့ၤစံးကနကွၢ်တဘူၣ်လၢၤ အိၣ်ထဲတလံၤဒီးအကစၢ်ဘၣ်ဒီဂၤ, ဘျီသရၣ်အီၤန့ၣ် ဖဲန့ၣ်အီၤန့ၣ် သရၣ်န့ၣ် တဲထီၣ်လံာ်စီဆှံဒီးဖးလံာ်စီဆှံ, ဟ့ သရၣ်ဧၢ, ဖးမ့ၢ်ဒိၣ် ဖးမ့ၢ်ဒိၣ်, ဘျီဒီးသရၣ်န့ၣ်တသ့ၣ်ညါ ဖးလံာ်စီဆှံဘါထုကဖၣ်, လၢခံဘီအဝဲသ့ၣ်ညါဒ်န့ၣ်, အဝဲတၢ်လူၤအီၤတခါန့ၣ် တၢ်နးတၢ်နးလံကူဝါတၢ်မနုၤန့ၣ် အပိာ်မုၣ်န့ၣ်, ဖဲန့ၣ်ဘီန့ၣ် အဝဲန့ၣ် တနံၤတခီန့ၣ် အဝဲန့ၣ်ဆီဖးလံာ်စီဆှံ, တၢ်သးဖးလံာ်စီဆှံန့ၣ် တၢ်ဖးလံာ်စီဆှံတၢ်တဂၤန့ၣ် သးကဟဲလ့ပစီ သးကွၢ်ဘျီလံ, လံာ်စီဆှံန့ၣ် အမါန့ၣ်ဆ့ၣ်နီၤဖီဒၣ်ဆၣ်ကွၢ်ဝါ, ဆ့ၣ်နီၤဖီဒၣ်ဘျီ, အမါန့ၣ်ကွၢ်, တၢ်ယဝၤဂၤဖးလံာ်စီဆှံမၤဒ်လီၤကီ လံာ်စီဆှံဖးဘျီမၤဒ်ဒံး, မၤမၤမၤဘီကွံာ်ပသးလံာ်စီဆှံလၢတဂၤဘီ, ဟဲ ထရီဘံပာ်ဧၢ နဖးလံာ်စီဆှံနမၤဒ်လီၤကီလီၤ နတသ့ၣ်ညါဘၣ်, တၢ်နါမုၣ်တဂၤန့ၣ် ဟဲလၢယအိၣ် ပျံၤဒၣ်လံာ်စီဆှံလီၤ, ကွံာ်လၢလံာ်စီဆှံ, အဃိသတးလၢခံဘီန့ၣ်တၢ်ဒ်န့ၣ်, တၢ်ဖးလံာ်စီဆှံန့ၣ်, မူခိၣ်ကလူးသးဝံၣ်ပသ့ၣ်တၢ်လၢလံာ်စီဆှံတၢ်နၢ်ဟူလီၤ. ဟ့ၣ် တၢ်သးမုာ်တၢ်န့ၣ် ဘၣ်ဆၣ်ဒီးဒ်သိးမုၣ်ကီၤလံၢ် ဒ်သိးသးတဖၣ် သုတဖၣ်လံာ်စီဆှံန့ၣ်, တၢ်ဖးဖးလံာ်စီဆှံဒီးဂၤဒ်သိး တၢ်ကမူန့ၣ်ဟဲလီၤဖှိၣ်နၤ တၢ်တထံၣ်လံာ်စီဆှံအဖျၢၣ်နီတစဲးလၢၤဘၣ်. အဃိသတးဒီးမုၣ်ကီၤလံၢ်န့ၣ် အစိကမီၤဆူၣ်, ဖဲလၢသးမါမၤန့ၢ်သးဒီး ဖယီၤဒီးနွံဘိပျံၤနွံဘိအခါန့ၣ်, ဝ့ၢ် တၢ်အခီၣ်သီၣ်ဃီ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 ဟဲဝဲဒၣ်, ဒ်သိးတၢ်နါန့ၣ်ဟဲထီၣ်ဘျီ, အန့ၣ်တဖုဒၣ်အိၣ် အန့ၣ်ပပှၢ်လီၤဒၣ်, ဘျီ တၢ်လၢအမၤန့ၢ်အီၤ လံာ်နွံဘိဒီး ဖယီၤဒီးနွံဘိန့ၣ် မိၢ်လီၤလီၤက့ၤ, ဘၣ်ဆၣ်နာ်က့ဟဲက့ၤကဒါက့ၤလီၤဒီး မ့တမ့ၢ်လၢလံာ်စီဆှံန့ၣ်ဒီး တၢ်မၤတနၢၤဘၣ်. အဃိသတး လံာ်စီဆှံန့ၣ်အိၣ်ဒီးအစိကမီၤန့ၣ် တၢ်သ့ၣ်ညါအဃိသတး တၢ်ဝံလံာ်စီဆှံနၤနတမၤန့ၢ်ဘၣ်, မ့ၢ်စဲဃဲၤလီၤ ယတမၤန့ၢ်ဘၣ် တၢ်စိရိၤမထဲသိးဘၣ် ယတအဲၣ်ဒိးမၤန့ၢ်စ့ၢ်ကီးဘၣ်အဃိသတးဒီး ယပျံၤစ့ၢ်ကီးတၢ်သ့ၣ်တဖၣ်န့ၣ်လီၤ. အဃိသတးဒီး ကစၢ်ယွၤန့ၣ် ကတဲာ်ကတီၤလၢပပှၤခဲနံၣ်နီၤ, တၢ်ကတိၤလၢခံန့ၣ်ဒၣ် 1938 နံၣ် လါစဲးပထ့ဘၢၣ် 21 သီန့ၣ်ဒီး ပှၤကူၣ်ဘၣ်ကူၣ်သ့သးစၢ်တဂၤလၢအမ့ၢ်ဝဲဒၣ် Chappie န့ၣ်ဒီး အဝဲဒၣ် hurricane ဒီး ကလံၤမုၢ် ကဟဲလၢကလံၤစိးတခီ, ဒီးကလဲၤဆူတၢ်လီၢ်ဖဲန့ၣ်လီၤဒီး ဖဲန့ၣ်န့ၣ် ပာ်သူၣ်ပာ်သးနီၤဒီး အဝဲန့ၣ်န့ၣ် ကဒ်သိးဆၢကတီၢ်ခဲအံၤ ပှၤတဲ တၢ်ပနီၣ်အဂီၤအိၣ်လၢတီအူ, အိၣ်လီၤလဲၤတဆီတဆီလၢနးသးကွ့ လဲၤဆူ အန့ၣ်န့ၣ်မၤဒီးတဆီတဆီလံ, ကဟဲလီၤဒၣ်န့ၣ် ဆိကမိၣ်ဒၣ်တစဲးဖိလီၤနီၤ, ဘၣ်ဆၣ်နာ်က့န့ၣ်ဒီး ပှၤခိၣ်နၢ်ဖဲန့ၣ်တဖၣ်န့ၣ် တၢ်အံၤတမၤအသးဘၣ်ဒီး ကဲထီၣ်တသ့ဘၣ်ဒီးတနာ်ဝဲဘၣ်ဒီး တယံာ်ဘၣ်န့ၣ် 2 နၣ်ရံၣ်အတီၢ်ပူၤ ကလံၤအူဆူၣ်ထီၣ်ဒိၣ်မးဒီး ဟဲဘၣ်တၢ်လီၢ်ဝဲန့ၣ်လီၤ. ဟီၣ်ခိၣ်လီၤပှီၢ်, ဟံၣ်လီၤပှီၢ်, ကဘီတဖၣ်သကျၢၤကွံာ်ဒီးဟးဂူာ်ဟးဂီၤကွံာ်အါမး, ဒီးပှၤသံဝဲဒၣ် 600 ဘျဲၣ်န့ၣ်လီၤ. မ့ၢ်လၢတၢ်တဒိကနၣ်အဃိ တၢ်ကီတၢ်ခဲအိၣ်ထီၣ်ဝဲလီၤ. ဒီပုၢ်ဝဲၢ်ဧၢ, တၢ်တဒိကနၣ်မ့ၢ်တၢ်လၢအလီၤပျံၤကတၢၢ်လီၤ. ဒ်သိးပကဒိန့ၣ် ယုံကြည်ခြင်းသည် ကြားနာခြင်းအားဖြင့်ဖြစ်၏။ ကြားနာခြင်းသည်လည်း ဘုရားသခင်စကားတော်အားဖြင့်ဖြစ်၏။ ယုံကြည်သောအားဖြင့် ကျေးဇူးတော်ကြောင့် ကယ်တင်ခြင်းသို့ ရောက်ရ၏။ ကိုယ်အလိုအလျောက် ရောက်သည်မဟုတ်။ ဘုရားသခင်၏ သနားတော်မူရာ ဖြစ်သတည်း. အဃိသတးဒီးပဘၣ်သ့ၣ်ညါလၢပဘၣ်ဒိကနၣ်တၢ်လီၤ. ပမ့ၢ်တဒိကနၣ်တၢ်န့ၣ် နာ်က့မီၣ်ဒၣ်ကလီၤခါနာ်က့ ပှၤကၠီၣ်ညါ နာ်က့ကလီ နာ်က့ကလီ အိၣ်ဒ်သိးဒၣ်အပူၤကွံာ်လီၤန့ၣ်လီၤဒီး ထံဖိကီၢ်ဖိဘၣ်ဒိလီၤ. အခဲနာ်က့ မ့ၢ်နံၣ်တၢ်ဃာ်အသးလၢ ကီၢ်တီအူ ကီၢ်မနုၤကီၢ်မနုၤအိၣ်, ဘၣ်မဟါကဒ်သိးသရၣ်ဒိၣ်တဲသးတဲလီၤ ယဲနာ်က့ ယတဲလီၤယဒီပုၢ်ဝဲၢ်သ့ၣ်တဖၣ်အိၣ်လၢထံကျိကီၢ်ခိၣ်အါကံ, ယဆဲးလီၤဖိ hello, ခဲနံၣ်န့ၣ် ထံဒိၣ်လၢဘိနီၤ, ကလဲၤလီၤလၢသုအိၣ်လီၤ, 2 သီ 3 သီန့ၣ် လဲၤကတုၤလီၤ. ဘျီ သုကဘၣ်ပလီၢ်သုသး, အညါ, နတဲလၢထံန့ၣ်အဃံတအိၣ်အကွဲတအိၣ်ဘၣ်ဆိ, ထံအဃံတအိၣ်အကွဲတအိၣ်ခါန့ၣ် ဟဲလၢန့ၣ်တခါ, အအံၤတခါန့ၣ် ဟဲလၢဖဲအံၤ, အဝဲသ့ၣ်နာ်က့ စးမတန်ကၠဲက့ၤ စီၤနိအၤတဲဒၣ် ကစၢ်ယွၤတဲအီၤလၢ သးတမၤထံလုၢ်ဘၢနီတဘျီဘၣ်, မ့ၢ်မးတၢ်အံၤခါတမ့ၢ်ကစၢ်ယွၤမၤဝဲဘၣ်. ထွံၣ်မၤဝဲနၤ တဲဒၣ်ထွံၣ်မၤဝဲနၤ ယတီတမ့ၢ်ဒ်န့ၣ်ဘၣ်. အဃိသတးဒီး ဝံသးစူၤနီၤ ပလီၢ်သုသး နံၤတဂ့ၤ, သုမ့ၢ်နံၤန့ၣ် စီၤနိအၤတဲဒၣ်ဒ် ထံကဒိၣ်လီၤ တၢ်ကိးပာ်သ့ထံကဒိၣ်မုၢ်ကစၢ် ငပီကံ ငပီကံ တၢ်ကိး အအံၤသုသးကိးယၤ ငပီကံ ကိးယၤတဂ့ၤ ဒိကနၣ်တၢ်ထံကလဲၤလီၤလၢသုလီၤ. အဃိသတးဒီး တနံၤအံၤန့ၣ်နီၤ ပစံးဘျုးဘၣ်က့ၤ ပသရၣ်လၢ ပသရၣ်ဆၢပူၤလၢအကွဲးန့ၢ်ဝဲတၢ်ကစီၣ် လၢအမုာ်, ဒီးယဲစ့ၢ်ကီးနာ်က့န့ၣ် ယစံးဘျုးက့ၤသရၣ်ဒိၣ်ဖးဒိၣ်ဖးဒိၣ် လၢအဝဲနာ်က့န့ၣ် မ့ၢ်ပှၤတဂၤလၢ အအဲၣ်ဒိးသူစ့ၢ်ကီးယၤ, ယၤန့ၣ်န့ၣ် ယၤပြံသးတၢ်ကစူၢ်မး အဃိသတးန့ၣ်နီၤ, ဒ်သိး တဲဒၣ်ဒ်စီၤယၡါယၤဖဲသးအိၣ်မၤထီၣ်ယွၤအဟံၣ် ထံၣ်ယွၤအလံာ်ဒီးဒိကနၣ်ဝဲအဃိန့ၣ် မၤပူၤမၤဖျဲးဒီးတၢ်စံၣ်ညီၣ်န့ၣ်လီၤ. ဒုးနဲၣ်ဖျါထီၣ်က့ၤယွၤအကလုၢ်ကထါလၢ အစိၤအဆၢကတီၢ်အသိး, ပဝဲသ့ၣ်တဖၣ်စ့ၢ်ကီး ပကအိၣ်မူလီၣ်ဖျါထီၣ် ယွၤအကလုၢ်ကထါ ဒီးမူသကိးလၢအပူၤတက့ၢ်. တၢ်ဘျုးဒိၣ်မး, ဆၢပှ့ၤဝ့ၢ်လၢၢ်ဒိၣ်ခရံာ်တၢ်အိၣ်ဖှိၣ် ဒီပုၢ်ဝဲၢ်ဒီးသရၣ်ဒိၣ်အဲၣ်လၤလါလီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်မုၣ်ဒိၣ်မးန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢ အိၣ်ဘှံးနံၤတၢ်မၤလိသရၣ်မုၣ်သ့ၣ်တဖၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ သရၣ်မုၣ်သ့ၣ်တဖၣ် လၢဟ့ၣ်ထီၣ်ကလုၢ်ဖိလၢမုာ်ဒိၣ်မးန့ၣ်လီၤ. ခဲအံၤတၢ်ဘိးဘၣ်သ့ၣ်ညါအိၣ်တမံၤမံၤဒံးဧါ. တၢ်ဘိးဘၣ်သ့ၣ်ညါမ့ၢ်ဒ်လီၤ. ဖဲလၢတၢ်ဘူၣ်တၢ်ဘါမ့ၢ်ဝံၤအလီၢ်ခံန့ၣ် ဒ်ပသရၣ်ဒိၣ်တဲတ့ၢ်လံဝဲလံ အိၣ်စ့ၢ်ကီးဒီးတၢ်ကတဲာ်ကတီၤနီၢ်ခိတၢ်အီၣ် လၢယွၤပှၤဂီၢ်မုၢ်ကိးဒ်နီၢ်ဂၤဒဲးအဂီၢ်အဃိသတးဒီး ပကဟံးန့ၢ်သကိး တၢ်အီၣ်တၢ်အီမ့ၢ်ဝံၤမးဒီး ပကလီၤမုၢ်လီၤဖးလိာ်သကိးပသးန့ၣ်တက့ၢ်. ဒီးကတီၢ်နၣ်ရံၣ်ခဲအံၤလၢတၢ်ကတဲာ်ကတီၤနီၢ်ခိတၢ်အီၣ်အဂီၢ်န့ၣ် ပဃ့ကညးလၢပဝဲၢ်မုၣ်သရၣ်မုၣ်မုၢ်စ့ဖီ အဝဲကဘါထုကဖၣ်လၢတၢ်ကတဲာ်ကတီၤတၢ်အီၣ်န့ၣ်လီၤ. တနံၤညါအံၤ ပှၤလၢကတဲာ်ကတီၤနီၢ်ခိတၢ်အီၣ်န့ၣ်မ့ၢ်ဝဲဒၣ် ပညါနီၢ်ဒိၣ် အဝဲဘၣ်တၢ်ကိးစ့ၢ်ကီးလၢပညါကဲရံၣ်စၢမိၢ် အဝဲနီၢ်ကစၢ်ဒၣ်ဝဲစ့ၢ်ကီးအိၣ်လၢကီၢ်အမဲရကၤ ဒီးတၢ်ဖံးတၢ်မၤပူၤစ့ၢ်ကီး ပကသ့ၣ်နီၣ်ဘၣ်အီၤလီၤလီၤဆီဆီ အဝဲစ့ၢ်ကီး မ့ၢ်ပှၤတဂၤလၢသိၣ်လိဒၣ်အိၣ်ဘှံးနံၤတၢ်မၤလိ လၢအိၣ်တၢ်လီၢ်ဖဲန့ၣ်အဃိသတးဒီး ပကသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဃုာ်ဒီးဟံၣ်ဖိဃီဖိ ကိးဒ်နီၢ်ဂၤဒဲးန့ၣ်တက့ၢ်. ခဲပကျဲလၢတၢ်လုၢ်ထီၣ်ဆိတၢ်အီၣ် စံးဘျုးယွၤ, လၢပရီတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. ဘူးကတၢၢ်လီၤ စးထီၣ်လၢဂီၤထၢၣ်သၢ ကစၢ်ယွၤစိၤဆၢခီဖျိပှၤ, ပဘူၣ်ထီၣ်ဘါထီၣ်ဘၣ်ကစၢ်, ဒီးပဒိးန့ၢ်ဘၣ်ဒံးတၢ်မူအသါ လၢပကမူဒီးမၤလၤကပီၤဘၣ်ဒံးကစၢ်ယွၤအဃိဒီးတၢ်ဘျုးဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်အံၤစ့ၢ်ကီး တုၤဃီၤဝဲဒၣ်လၢမုၢ်ထူၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ဒီးပဝဲဖိမုၣ်ဖိခွါပှၤစူၢ်က့ၤနာ်က့ၤတၢ်ဖိလံၤပျဲၢ်ဘီၣ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် တၢ်သဘျ့, ဒီးတကးဒံးဘၣ်ကစၢ်ယွၤဟ့ၣ်ဒံးပှၤတၢ်ဆၢကတီၢ် လၢပကမူဒီးမၤလၤကပီၤဘၣ်ဒံးကစၢ်ယွၤ, ဒီးပကစံးဘျုးစံးထီၣ်ပတြၢၤဘၣ်ဒံးကစၢ်ယွၤအဃိဒီး ပသးခုဒီးစံးဘျုးက့ၤကစၢ်ယွၤန့ၣ်လီၤ. ဒီးလီၤဆီဒၣ်တၢ် တနံၤညါအံၤ ကစၢ်ယွၤကတဲာ်ကတီၤန့ၢ်ပှၤ နီၢ်သးတၢ်အီၣ်တၢ်အီသ့ၣ်တဖၣ် ခီဖျိလၢပခိၣ်ပနၢ်သရၣ်သမါသ့ၣ်တဖၣ် အတၢ်သိၣ်လိဒီးအတၢ်ထူၣ်စုနဲၣ်ကျဲ ဒီးအတၢ်ဒုးသ့ၣ်နီၣ်ထီၣ်က့ၤပှၤအံၤန့ၣ် ပဝဲလၢပနၢ်ဟူအီၤကိးဒ်နီၢ်ဂၤဒဲး ပကမူထွဲပိာ်ထွဲ ဒီးပကတိၢ်န့ၢ်ဖံးဃာ်အီၤ ဒီးပကစိာ်မူစိာ်လၢပတၢ်မူခါဆူညါအပူၤ, ဒီးပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢဟံးန့ၢ်အီၣ်အီနီၢ်သးအတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးပကမ့ၢ်ပှၤသ့ၣ်တဖၣ်လၢဒိၣ်တုာ်ခိၣ်ပှဲၤ လၢသူၣ်လၢသးတၢ်မ့ၢ်တၢ်တီပူၤသ့ၣ်န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒီးလီၤဆီဒၣ်တၢ်မုၢ်ထူၣ်ဒီးကတီၢ်နၣ်ရံၣ်အံၤစ့ၢ်ကီး ကစၢ်ယွၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်, ဒီးပဘူၣ်ထီၣ်ဘါထီၣ်ဘၣ်ကစၢ်, ဒီးပနၢ်ဟူဘၣ်ကစၢ်ယွၤအကလုၢ်ကထါ ခီဖျိလၢပသရၣ်မုၣ် လၢတၢ်ဟ့ၣ်ဂံၢ်ဟ့ၣ်ဘါ ဒီးတၢ်ဒုးသ့ၣ်နီၣ်ထီၣ်က့ၤပှၤ, ဒီးကဲထီၣ်စ့ၢ်ကီးသးအတၢ်အီၣ်တၢ်အီ လၢပတၢ်အိၣ်မူပတၢ်လဲၤဆူညါအပူၤန့ၣ်လီၤ. အဃိသတးဒီးကစၢ်ဧၢ, လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီတဘျီညါအံၤ ကအိၣ်ထီၣ်လၢပသးအလၢာ်ဘ့ၣ်ဘၣ်အပူၤ, ဒီးပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢ မူဒီးစိာ်ထွဲ မၤထွဲ, ဒီးပကမ့ၢ်ပှၤသ့ၣ်တဖၣ်လၢကဲထီၣ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢပှၤအါဂၤအဂီၢ်သ့ၣ်န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒီးပစံးဘျုးကစၢ်ယွၤအဘျုးဖးဒိၣ်မးလၢ ကစၢ်ယွၤကတဲာ်ကတီၤန့ၢ်ပှၤ နီၢ်သးတၢ်အီၣ်တၢ်အီ တကးဒံးဘၣ် ပၢ်သးဘိယွၤဧၢ, ပစံးဘျုးနဘျုးဖးဒိၣ်မး လၢပဝဲဖိမုၣ်ဖိခွါသ့ၣ်တဖၣ် ပတၢ်အိၣ်မူပတၢ်လဲၤခီဖျိပူၤ ဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်အလွဲၢ်သ့ၣ်တဖၣ် တၢ်အက့ၢ်အဂီၤသ့ၣ်တဖၣ် အဝဲဒၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့ဒီးကစၢ်ယွၤတဒုးတူၢ်ပှၤဆူတၢ်ဟးဂူာ်ဟးဂီၤဘၣ်. မ့ၢ်တခီကစၢ်ယွၤပာ်မူပှၤလၢပကမူဒီးမၤလၤကပီၤကစၢ်ယွၤ, ပကပာ်ဖျါထီၣ်က့ၤကစၢ်ယွၤအလၤကပီၤအဂီၢ်န့ၣ်လီၤ. အဃိဒီးပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပဒီပုၢ်ဒီဝဲၢ်တနီၤဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤ ဘၣ်ကွၢ်ဆၢၣ်မဲာ်ဒီး ထံဒိၣ်ဃိာ်ယွၤန့ဆၢၣ်အတၢ်ကီတၢ်ခဲသ့ၣ်တဖၣ် လၢကျဲအကလုာ်ကလုာ်လီၤ. ဘၣ်ဆၣ်သနာ်က့ဒီးပၢ်သးဘိယွၤဧၢ, ပစံးဘျုးနဘျုးဖးဒိၣ်မးလၢပဝဲသ့ၣ်တဖၣ် ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. တကးဒံးဘၣ်ကစၢ်ယွၤဆိၣ်ဂ့ၤပှၤ, ဒီးကစၢ်ယွၤလုၢ်အီၣ်လုၢ်အီပှၤ, ဒီးပအီၣ်ဘၣ်အီဘၣ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ် ပှဲၤလုာ်ကွံာ်အဃိဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်, ဒီးတကးဒံးဘၣ်ပၢ်သးဘိယွၤဧၢ, ပအိၣ်စ့ၢ်ကီးဒီးမိၢ်ပၢ်ဒီပုၢ်ဒီဝဲၢ်လၢ သူၣ်အိၣ်သးအိၣ်ဒီးအဝဲသ့ၣ်တဖၣ်အစုတၢ်ယူၢ်ဃီၤအတၢ်မၤဂ့ၤမၤစၢၤဝဲဒၣ် ပှၤအဆံးဒ်မ့ၢ်ဝဲဒၣ်ပှၤဘၣ်ကီဘၣ်ခဲ ပှၤမုၣ်ကမဲဖိဃဲသ့ၣ်တဖၣ်အဃိသတးဒီးကစၢ်ဧၢ, ပစံးဘျုးက့ၤနဘျုးဖှိၣ်ဒိၣ်မးလၢနကတဲာ်ကတီၤန့ၢ်ပှၤ ပဒီပုၢ်ဒီဝဲၢ်လၢမၤဂ့ၤမၤစၢၤတၢ် ဒီးသူၣ်အိၣ်သးအိၣ်တၢ်တဂၤဒီးကိးဒံနီၢ်ဂၤဒဲး, လီၤဆီဒၣ်တၢ်ဆၢကတီၢ်နၣ်ရံၣ်အံၤ ပသ့ၣ်ညါဘၣ်လၢပနီၢ်ဒိၣ် အဝဲနီၢ်ကစၢ်ဒၣ်ဝဲ အိၣ်ဒီးတၢ်သူၣ်အိၣ်သးအိၣ် ဒီးတၢ်ဆှၢလီၤန့ၢ်ပှၤတၢ်မၤဘူၣ်မၤတီၢ်, ဒီးကတဲာ်ကတီၤစ့ၢ်ကီးန့ၢ်ပဝဲယွၤအပှၤဂီၢ်မုၢ်သ့ၣ်တဖၣ်လၢပကဟံးန့ၢ်အီၣ်သကိးနီၢ်ခိအတၢ်အီၣ်တၢ်အီန့ၣ်လီၤ. အဃိသတးဒီးကစၢ်ဧၢ, ပစံးဘျုးက့ၤနဘျုးဖှိၣ်ဒိၣ်မး, ဒီးလီၤဆီဒၣ်တၢ်ပစံးဘျုးဘၣ်က့ၤပနီၢ်ဒိၣ် အဝဲနီၢ်ကစၢ်ဒၣ်ဝဲ ပသ့ၣ်ညါလၢအိၣ်လၢထံချၢကီၢ်ချၢ ဒီးအိၣ်ဒီးဟံၣ်ဖိဃီဖိဒူၣ်ဖိထၢဖိ, ဒီးတကးဒံးဘၣ်မ့ၢ်စ့ၢ်ကီးကစၢ်ဖိမုၣ်တဂၤလၢဟ့ၣ်လီၤသးလၢယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဒ်မ့ၢ်တၢ်ဟ့ၣ်ခီဟ့ၣ်နီၤတၢ်သိၣ်လိနဲၣ်ယုၤဝဲဒၣ်ဖိဒံဖိသၣ်သ့ၣ်တဖၣ်အသိးန့ၣ်, ပၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်က့ၤပနီၢ်ဒိၣ်, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအါ, ဒီးကမူဒီးမၤလၤကပီၤဘၣ်ဒံးကစၢ်ယွၤ, ဒီးလၢယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ, ကစၢ်ယွၤကသူလၢ်စိကါအီၤ, ဒီးတကးဒံးဘၣ် ဒ်ကစၢ်ယွၤသူတ့ၢ်လံအီၤအသိးန့ၣ် ခါဆူညါကစၢ်ကသူဒံးအီၤ, ဒီးကမ့ၢ်ကစၢ်ဖိမုၣ်တဂၤလၢကဒိးသူလီၤဘၣ်ဒံးသးကတၢၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါက့ၤအီၤ, ဒီးအဝဲနီၢ်ကစၢ်ဒၣ်ဝဲ ကအိၣ်စ့ၢ်ကီးဒီးတၢ်ဖံးအီၣ်မၤအီၣ် လၢတၢ်လုၢ်အီၣ်လုၢ်အီသးသမူအကျိၤအကွာ်လီၤ. ပဆၢဂ့ၤဆၢဝါဘၣ်က့ၤလၢကစၢ်ယွၤကလူလီၤဂာ်လီၤတၢ်ဆိၣ်ဂ့ၤအစးသ့ၣ်တဖၣ်အစး, ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအါ, ဒီးတၢ်အိၣ်မူခါဆူညါကမ့ၢ်ကစၢ်ဖိမုၣ်တဂၤလၢကမၤလၤကပီၤဘၣ်ဒံးကစၢ်ယွၤ, ဒီးကဟ့ၣ်ဆၢဟ့ၣ်ကတီၢ်ဘၣ်ဒံးကစၢ်ယွၤ, ဒီးကမၤဂ့ၤမၤစၢၤဘၣ်ဒံး တၢ်လၢအလိၣ်ဒီး ပှၤဂံၢ်စၢ်ဘါစၢ်သ့ၣ်တဖၣ်အဂီၢ် ကသ့အီၤန့ၣ်မ့ၢ်ပတၢ်ဆၢဂ့ၤဆၢဝါဘၣ်က့ၤအီၤန့ၣ်လီၤ. ဒီးပၢ်သးဝံၣ်ဧၢ, ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်, ဒီးတကးဒံးဘၣ်ပဝဲဖိမုၣ်ဖိခွါယွၤအပှၤဂီၢ်မုၢ်လၢ ပကဟံးန့ၢ်အီၣ်အီ နီၢ်ခိတၢ်အီၣ်တဂၤဒီးကိးဒံနီၢ်ဂၤဒဲးစ့ၢ်ကီး, ကကဲထီၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢ ဒိၣ်ထီၣ် ဒီးသူၣ်ဆးသးဆးသူၣ်ဖးသးဖး လၢသူၣ်လၢသး, ဒီးတကးဘၣ် ပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢမူမၤလၤကပီၤဘၣ်က့ၤကစၢ်ယွၤ, ဒီးဒ်တၢ်သ့တၢ်လၢ်လၢအိၣ်ဒီးပှၤန့ၣ် ပကဟ့ၣ်နီၤဘၣ်က့ၤ ပှၤလၢပခိၣ်ပဃၢၤ ပှၤလၢအလိၣ်ဘၣ်တၢ်မၤစၢၤတဂၤဒီးကိးဒံနီၢ်ဂၤဒဲးကသ့အီၤန့ၣ် ဝံသးစူၤသိၣ်လိနဲၣ်ယုာ်ဘၣ်ပှၤန့ၣ်တက့ၢ်. ဒ်န့ၣ်အသိး ပၢ်သးဘိယွၤဧၢ, ပစံးဘျုးနဘျုးဖှိၣ်ဒိၣ်မး, ပအိၣ်စ့ၢ်ကီးဒီးမိၢ်ပၢ်ဒီပုၢ်ဒီဝဲၢ်လၢကဘၣ်သုးကျဲၤကတဲာ်ကတီၤတၢ် လၢတၢ်အီၣ်တၢ်အီနီၢ်ခိတဘျီညါအံၤစ့ၢ်ကီး, ပသ့ၣ်ညါလၢပှၤလၢဟ့ၣ်လီၤသးလၢကဘၣ်ဖီအီၣ်တံၤအီၣ်တၢ်သ့ၣ်တဖၣ်အဂီၢ်, မ့ၢ်တၢ်ဆၢကတီၢ်လၢအဝဲသ့ၣ်တဖၣ်အဂီၢ်ကီကီခဲခဲလၢကဘၣ်ဟ့ၣ်လီၤနီၢ်ခိနီၢ်သးလၢအဝဲသ့ၣ်တဖၣ် ကဘၣ်ကတဲာ်ကတီၤတၢ်အီၣ်တၢ်အီတဘျီညါအံၤစ့ၢ်ကီး, ပဆၢဂ့ၤဆၢဝါဘၣ်က့ၤမိၢ်ပၢ်ဒီပုၢ်ဒီဝဲၢ် လၢဟ့ၣ်လီၤအသးလၢတၢ်ဂံၢ်တၢ်ဘါ လၢတၢ်သ့တၢ်လၢ်လၢအိၣ်ဒီးအဝဲသ့ၣ်တဖၣ်ဘၣ်ဖီအီၣ်တံၤအီၣ်တၢ်တဂၤကိးဒံနီၢ်ဂၤဒဲးစ့ၢ်ကီး, ကစၢ်ကဟ့ၣ်က့ၤအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးကစၢ်ကဒုးဆူၣ်ထီၣ်က့ၤန့ၢ်သးအတၢ်ဂံၢ်တၢ်ဘါလၢအဝဲသ့ၣ်တဖၣ်အတၢ်ဖံးတၢ်မၤ ဒီးအတၢ်မၤဂ့ၤမၤစၢၤအဖီခိၣ်ကသ့အီၤန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပစံးဘျုးက့ၤနဘျုးဖှိၣ်ဒိၣ်မး ဒီးပဒိးအးလီၤစ့ၢ်ကီးက့ၤ ပဟံၣ်ဖိဃီဖိဒူၣ်ဖိထၢဖိလၢအတၢ်သုးတၢ်ကျဲၤအတၢ်ကတဲာ်ကတီၤ, ဒီးပဝဲတဂၤဒီးကိးဒံနီၢ်ဂၤဒဲးလၢပကဟံးန့ၢ်အီၣ်အီ ကစၢ်ယွၤအဘျုးအဖှိၣ်အံၤန့ၣ် ပကမ့ၢ်ကစၢ်ဖိခွါသ့ၣ်တဖၣ်လၢမူဒီးမၤလၤကပီၤက့ၤကစၢ်ယွၤ, ဒီးပကမ့ၢ်ပှၤသ့ၣ်တဖၣ်လၢကဲဘျုးကဲဖှိၣ်က့ၤလၢပှၤအါဂၤအဂီၢ်သ့န့ၣ် ပဆၢဒီးမၤစၢၤဘၣ်န့ၣ်တက့ၢ်. ပစံးဘျုးနၤ ဒီးပဒိးအးလီၤက့ၤ ပတၢ်အိၣ်မူလၢကစၢ်စုပူၤလီၤ. ဝံသးစူၤပၢပှၤဆှၢပှၤဒ်တၢ်ဘၣ်ကစၢ်ယွၤသးအသိး, ထဲလၢနဖိခွါပှၤနစၢ်ဖိယ့ၣ်ၡူးခရံာ်အဃိ, ဃ့ကညးနၤ ဒီးစံးဘျုးနၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤလၢခံတၢ်ကတိၤစံးဘျုးလၢပှၤပၢၤလီၢ်ဆ့ၣ်နီၤအခၢၣ်စးန့ၣ် မ့ၢ်ဝဲဒၣ် ပသရၣ်မုၣ်မုၢ်ဒါန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤဒ်အိၣ်တ့ၢ်လီၤယၤလီၤ. မ့ၢ်ကအနံၤတနံၤညါအံၤန့ၣ် ယမၢဝဲဒၣ်ပသရၣ်မုၣ်နီၢ်ထါထါ, ထါန့ၣ်တဲဝဲဒၣ် သးတမၤထါလၢၤဘၣ်, တနံၤညါမၤနၤဒၣ်, ယမၢအီၤတန့ၢ်ဘၣ်, အဝဲညံပသဲယၤအဃိသတးန့ၣ်နီၤ, အဝဲမ့ၢ်တၢ်ဆိၣ်ဂ့ၤဒီး တၢ်အဆိကတၢၢ်န့ၣ် ပကစံးဘျုးကစၢ်ယွၤလီၤနီၤ. ကစၢ်ယွၤအဘျုးအဖှိၣ်အဃိသတးဒီး ပထံၣ်ဘၣ်က့ၤမုၢ်အတၢ်ကပီၤဖိသ့ၣ်တဖၣ်, ဒီးဖဲလၢအပူၤကွံာ်ဒ်ပသ့ၣ်ညါကိးဂၤဒဲးလီၤနီၤ, ပမဲာ်ချံန့ၣ်အိၣ်ခံဖျၢၣ်ဖျၢၣ်သၢဖျၢၣ်ဖျၢၣ် ခီဖျိလၢထံသ့ၣ်တဖၣ်အဃိဘၣ်နီၤ, ပဝဲဒ်ပဟဲအိၣ်လၢ ပှၤကိးဂၤဒဲးလီၤဘၣ်နီၤ, ယဆိကမိၣ်ပဟဲအိၣ်လၢတီအူအိၣ်အနံၣ် 20 ဘျဲၣ်, ပတထံၣ်ဘူးထံဒိၣ်နီတဘျီဘၣ်. ဘၣ်ဆၣ်အခဲအံၤမ့ၢ်ဒၣ်တၢ်အဆိကတၢၢ်, အဃိဒီးပစံးဘျုးက့ၤကစၢ်ယွၤလၢတၢ်ခဲလၢာ်အဖီခိၣ်လီၤ. ပဝဲဒ်ပဘၣ်ဆိၣ်ဂ့ၤ လၢပအိၣ်ဒီးတၢ်လီၢ်ဖဲအံၤသ့ၣ်တဖၣ်ဘၣ်နီၤ, တမ့ၢ်အီၤလၢ ပတဲကီးဒ်ဒ်န့ၣ်ဒ်တမ့ၢ်အီၤနီၤ, ပဘၣ်ဆိၣ်ဂ့ၤလၢပအိၣ်လၢတၢ်လီၢ်ဖဲအံၤ တကီဘီဒ်ပအိၣ်လၢကၠီၣ်တွ့ဖဲန့ၣ်ဘၣ်နီၤ, တၢ်ထီၣ်ခိအိၣ်ဝဲဒၣ်အဃိသတး ပဘၣ်ဆိၣ်ဂ့ၤစ့ၢ်ကီး, ဒီးပဘၣ်ဆိၣ်ဂ့ၤဝဲဒၣ်လၢပမ့ၣ်အူသ့ၣ်တဖၣ်ဒုးဟဲ, မ့မ့ၢ်လၢပတၢ်ဘါအကၠိဖဲဒုးမ့ၣ်အူတဟဲဘၣ်. အဃိဒီးလၢတၢ်ခဲလၢာ်န့ၣ် ပစံးဘျုးကစၢ်ယွၤလီၤ. ယဲဒ်ယတဲလီၤ ကစၢ်ယွၤဧၢ, အိၣ်တ့ၢ်လီၤဖဲအံၤတလိၣ်လီၤ. နမ့ၢ်ဒုးဟဲထံတုၤလၢအကတၢၢ်ဒ် နမ့ၢ်ဃ့ၢ်လီၤလၢန့ၣ်ဒ်ဘျုး, ဃ့ၢ်လီၤလၢန့ၣ်ဘျုးလီၤ. နလဲၤတၢ်လီၢ်မးတအိၣ်လၢၤနီၤ. ဘၣ်ဆၣ်ကစၢ်ယွၤဒုးသ့ၣ်ညါတၢ်ဂ့ၤဒိၣ်န့ၢ်ပှၤထံၣ်ဝဲဒီး အဃိသတးန့ၣ်ဒီး တၢ်လီၢ်တတီၤကမ့ၢ်တၢ်ဆိၣ်ဂ့ၤ လၢပှၤလၢကဟဲအိၣ်ကဒုဘၣ်နီၤ. အဃိသတးဒီး ပစံးဘျုးက့ၤကစၢ်ယွၤဖးဒိၣ်ဖးဒိၣ်လၢ မၤတၢ်အဒိၣ်လၢပဂီၢ် ဒီးပဒီပုၢ်ဝဲၢ်လၢဟဲအိၣ်ကဒုတဖၣ်နာ်က့န့ၣ် တတုၤဘၣ်ဆူတၢ်ဟးဂီၤစ့ၢ်ကီးဘၣ်, ဒီးအိၣ်မူဘၣ်ဒံးဝဲအဃိဒီး ပစံးဘျုးက့ၤကစၢ်ယွၤအဆိကတၢၢ်န့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ပသရၣ်ဒိၣ်လၢဟ့ၣ်ပှၤ ပဝဲဒၣ်တနံၤညါအံၤန့ၣ် လၢအမ့ၢ်ဝဲဒၣ်ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤမုၢ်နံၤ ဘၣ်ဝဲဒၣ်လၢလီၢ်ခံတနွံ ဘၣ်ဆၣ်သုးန့ၢ်ပှၤလၢတနွံညါအဃိဒီး ပစံးဘျုးဘၣ်က့ၤစ့ၢ်ကီး ပသရၣ်ဒိၣ်လၢဟ့ၣ်ပှၤတၢ်ခွဲးတၢ်ယာ်န့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ပသရၣ်သရၣ်မုၣ်လၢမၤသကိးတၢ်ကိးဂၤဒဲးလၢမုၢ်တနံၤညါအံၤ, ပသရၣ်မုၣ်လၢပၢၤန့ၢ်ပှၤလီၢ်ဆ့ၣ်နီၤ, အဝဲမၤဝဲဂ့ၤကတၢၢ်လီၤ. ဒီးပသရၣ်မုၣ်လၢအဆှၢတၢ်ဘါ ပသရၣ်မုၣ်ဖီလာ်လီၤ. အဝဲ ယကွၢ်ဒီး ပသးဘၣ်ဃဲၤလီၤ. မ့ၢ်ကန့ၣ် အဝဲ ပဟဲကၤဆ့ကၤတခါအံၤန့ၣ် အန့ၣ်န့ၣ်တမ့ၢ်တၢ်နီတမံၤ ယၤပှၤဟူထီၣ်ယၤ, အဝဲန့ၣ် ယဆ့ကၤအိၣ်တဘ့ၣ်, ယဆ့ကၤအိၣ်တဘ့ၣ်တကးဘၣ်နီတဘျီ ယသးကၤယသကိးတအိၣ်, အဝဲန့ၣ် ယဆ့ကၤတဘ့ၣ်တမ့ၢ်ယပှ့ၤဘၣ်နီၤ, ပှၤပှ့ၤကၤန့ၢ်ယၤအဃိသတး, အဝဲန့ၣ် ပတဲပကဟဲကၤသကိးလိာ်, အဝဲန့ၣ်ယတံၤသကိးသ့ၣ်တဖၣ်န့ၣ် အဝဲသ့ၣ်တဖၣ်အနၢ်လိၤမ့ၢ်ပှၤလၢအဒိကနၣ်တၢ်, ဃုာ်ဒီးပသရၣ်မုၣ်စၢ်လါမုၣ်လီၤ အဝဲဒိကနၣ်တၢ်ဂ့ၤဒိၣ်မး, အဝဲဟဲကၤပိာ်ပခံလီၤ. ယဒီးပဟဲန့ၣ်ဘၣ်ဃးလၢ ပမ့ၣ်အူတဟဲနီၤ ဒီးတၢ်ဒုးကကိၢ်နာ်က့န့ၣ် တၢ်မိၣ်ဂ့ၤပသးအဃိသတး ပကအိၣ်ကိးပသးလီၤ. အဝဲဒုးပဟဲကၤဒီးပသရၣ်မုၣ်ဖီလာ်န့ၣ်ဒီးတဲဝဲဒၣ် သုပှၤဟဲကၤဆ့ကၤတကျါန့ၣ် ဆ့အီၣ်ဘှါတၢ်တနၢ်ပၢၢ်ဝဲ ဆ့အီၣ်ဘှါအတၢ်ကၤဝဲဒၣ်, ယဆိကမိၣ်ထီၣ်လၢယသးဒီးယနၢ်ပၢၢ်အီၤ မ့ၢ်တစဲးတမှဲဆ့အီၣ်ဘှါ ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပသးပ့ၤနီၣ်ဘၣ်အီၤန့ၣ် ယဃ့ကညးဘၣ်လီၤ. ပသးပ့ၤနီၣ်လၢအဝဲအဂီၢ်န့ၣ် ပသးဟးဃုန့ၢ်အီၤတဘ့ၣ် ပဟဲတုၤလၢကၠိကရၢၢ် ပသးလဲၤဃ့န့ၢ်အီၤလၢသရၣ်မုၣ်သးမံထူဒီး အဝဲမၤတချုးအါဘၣ်, တဲမ့ၢ်စံးန့ၣ်ကလဲၤထီၣ်စးဒ်န့ၣ်နီၤ, ဒ်လဲၣ်ဂ့ၤဒ်လဲၣ်ဂ့ၤနီၤ, လၢပတၢ်ပာ်ဖှိၣ်မၤသကိးတၢ်တဘျီအပူၤန့ၣ် စးထီၣ်လၢဆ့ကၤဖိတဘ့ၣ်ဒၣ်လဲာ်န့ၣ် ပအိၣ်ဒီးတၢ်ဒိကနၣ် ဒီးပမၤသကိးတၢ် ဒီးလဲၤအသးဂ့ၤဂ့ၤဘၣ်ဘၣ် ပဖိမုၣ်ဖိခွါလၢဟံးန့ၢ်ပှၤတၢ်ဆၢကတီၢ် ကိးဂၤဒဲး ဖးခီဆၢလံာ်စီဆှံ လုၢ်ထီၣ်တၢ်မၤဘူၣ် ဒီးကိးထီၣ်လုၢ်သးဝံၣ်ထါသးဝံၣ်သ့ၣ်တဖၣ် ဒီးပသရၣ်မုၣ်လၢဘါထုကဖၣ် စံးဘျုးက့ၤ ပဝဲပှၤမၤသကိးတၢ်သရၣ်သရၣ်မုၣ်ကိးဂၤဒဲး လၢတၢ်ဘူၣ်တၢ်ဘါတကတီၢ်ညါအံၤစ့ၢ်ကီးန့ၣ်လီၤ. ဒီးတၢ်သၢခါတခါန့ၣ် ပစံးဘျုးက့ၤယွၤအပှၤဂီၢ်မုၢ်သ့ၣ်တဖၣ် ယွၤအပှၤဂီၢ်မုၢ်လၢဟဲဘါယွၤဖဲအံၤကိးဂၤဒဲးန့ၣ် ယဆိကမိၣ်ကအိၣ်ဂၤမျိုးဂၤမျိုးလီၤ. ကဟဲလၢဒ်သိးပညါတဲဝဲဒၣ် သးဃ့ၢ်လၢတၢ်ဒုး သးဃ့ၢ်တၢ်ဒုး သးဃ့ၢ်လၢထံ အတၢ်အိၣ်ဝဲဒၣ်တထထနထထဒ်န့ၣ် စၢ်မျိုးလၢအိၣ်အီၤလီၤ. ဒီးပှၤလၢဟဲဃ့ၢ်လၢထံသ့ၣ်တဖၣ်လၢအိၣ်အီၤလီၤ. ပစံးဘျုးဘၣ်အဝဲသ့ၣ်ဒိၣ်မး လၢအဝဲသ့ၣ်ဟဲအိၣ်သကိးတုၤအိၣ်ပှၤမ့ၢ်နီၤ. မ့တမ့ၢ် တမ့ၢ်အီၤလၢပဆၢလၢသုဟဲဃ့ၢ်အီၤနီၤ, န့ၣ်မ့ၢ်ဒၣ်တၢ်ဘၣ်ဆၢဘၣ်တီမ့ၢ်နီၤ, တၢ်လၢကစၢ်ယွၤမၤတၢ်န့ၣ် ပတနၢ်ပၢၢ်ဘၣ်. ပှၤအိၣ်လၢမိၢ်ကီဖဲအံၤဒီး မ့ၢ်ယသးလဲၤအိၣ်ကီး ယတခွါမုၣ်လဲၤတတုၤနီတဘျီ, အဝဲလၢယမ့ၢ်ကိးအီၤကီး အ့မ့ၢ် ယဟဲတချုးဒံးဘၣ် အ့မ့ၢ်, အခဲအံၤတဘျီဒီး ယတဲအံၤန့ၣ်န့ၣ် မ့ၢ်လၢထံအဃိသတးန့ၣ် ဟဲတုၤလီၤဘၣ်, မ့တမ့ၢ်ထံန့ၣ်တဟဲတုၤဒံးဘၣ်. တၢ်လၢပှၤကညီန့ၣ် တၢ်မ့ၢ်ဆီၣ်ခံနီၢ်ကီၢ်မးတုၤလီၤ. အဃိသတးတၢ်ပှၤကညီအိၣ် ပှၤကညီယါဝဲဒ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. ယတခွါမုၣ်န့ၣ် ယဘၣ်ကိးမနုၤ, ဟဲမ့ၢ်ချ့နီၤ နကစဲၤခံ, နဟဲကူပှၤလဲၤအိၣ်ကၠိၣ်နၤတန့ၢ်လၢၤဘၣ်နီၤ, ဘၣ်ဂာ်ပသဲအခံလီၤ. ဒ်ပမ့ၢ်ပှၤဟီၣ်ခိၣ်ဖိနီၤ ပတၢ်သးစဲဒုနီၤ အိၣ်ဒီးပဟံၣ်ဒု ပသးကစဲလီၤနီၤ. ဘၣ်ဆၣ်သနာ်က့ဒီး ဒ်ပသးသမူကပူၤဖျဲးဒု ပဘၣ်ဂုာ်ကျဲးစၢးနီၤနီၤ. အဃိသတးန့ၣ်နီၤ စံးဘျုးဘၣ်က့ၤ ပဒီပုၢ်ဝဲၢ်လၢအဝဲသ့ၣ်သုဟဲဃ့ၢ် ခီဖျိလၢထံသ့ၣ်တဖၣ် သုဒိးန့ၢ်ဘၣ်တၢ်ဆိၣ်ဂ့ၤ လၢပှၤလဲၤအိၣ်ကၠိၣ်သု ဒီးသုဟဲအိၣ်ကဒုဘၣ်ဂ့ၤဂ့ၤဘၣ်ဘၣ်. အဃိဒီးစံးဘျုးက့ၤသုကိးဂၤဒဲးလီၤ. အခဲအံၤန့ၣ် ယဲယအိၣ်လၢဟံၣ်တဖျၢၣ်န့ၣ် ယဟံၣ်တဖျၢၣ်န့ၣ် ပှၤတဲ နဟံၣ်တဖျၢၣ်န့ၣ် ဒိၣ်ပသ့လီၤ. နအိၣ်လၢဒီဖိမိၢ်သၢဂၤဒီးအိၣ်တတြီၢ်စဲဃဲး အိၣ်တဝီၢ်ဘၣ် အိၣ်တပှဲၤဘၣ်မ့ၢ်နီၤ, အိၣ်တပှဲၤဘၣ်. ဘၣ်ဆၣ်သနာ်က့ဒီး ဟဲခံလၢခံန့ၣ် ဟဲထီၣ်လၢမၠဲၣ်ယဲ, မၠဲၣ်ယဲတၢ်အိၣ်ဖှိၣ်သရၣ်မုၣ်နီၤ ဟဲအိၣ်သကိး, ယကိးအကိးလၢခံလၢပျၢၤ ယကိးတန့ၢ်, မ်ကျိဖးဒိၣ်လီၤအဃိသတးဟဲဝဲ, အဃိသတးန့ၣ် ကစၢ်ယွၤဘျုးဖှိၣ် ဟဲအိၣ်ဒီးယၤ, အခဲအံၤစ့ၢ်ကီး ယတခွါသ့ၣ်တဖၣ် ယမုၢ်ဂၤသ့ၣ်တဖၣ် ဟဲလၢမိၢ်ကီၢ်, ဒီးယဟံၣ်တဖျၢၣ်န့ၣ် မ်ပှဲၤအဖီခိၣ်ခိၣ် အဖီလာ်လာ် အိၣ်တ့ၢ်လီၤမံၤဘူၣ်ကၠီၣ်တခါလီၤ. ယတၢ်ပှဲၤထူ ယအိၣ် 17 ဂၤညါ, အန့ၣ် ကစၢ်ယွၤအဘျုးအဖှိၣ်လီၤ. ဒီးယတခွါမုၣ်န့ၣ် အဘၣ်ယိၣ်ထံ အါနၢ်ပှၤမ့ၢ်နီၤ, အါနၢ်ဝဲဒၣ်လၢ တၢ်တပှ့ၤအီၣ်စၢၤပတၢ်ဘၣ်. ယတဲအီၤ တလိၣ်နပှ့ၤအီၣ်ဘၣ်, ယၤန့ၣ်ယထိၣ်ကဖိထီၣ်ယသး, ယတဲတလိၣ်နပှ့ၤအီၣ်ဘၣ်, သရၣ်မုၣ်စၢ်လါမုၣ်ဟဲအိၣ်ဒီးယၤန့ၣ် အိၣ်ပသ့ 2 နံၣ်လံကပှဲၤလၢန့ၣ်ကွၢ်, အန့ၣ်န့ၣ် ကစၢ်ယွၤလုၢ်အီၣ်, ယဲန့ၣ်ကစၢ်ယွၤလုၢ်အီၣ်ယၤ, ကစၢ်ယွၤသ့ၣ်ညါခဲလၢာ်လီၤ. နၤနအိၣ်တၢ်လီၢ်ဖဲလဲၣ် နမတၤအိၣ်လဲၣ်န့ၣ် သ့ၣ်ညါဝဲနီၤ. ယတဲအီၤဘၣ်ကိၢ်တဂ့ၤနီၤ, တၢ်လၢအအိၣ်န့ၣ် ပအိၣ်ပအီၣ် တၢ်အတွါတအိၣ်ဘၣ်နီၤ. အဃိသတးန့ၣ် တၢ်ခဲလၢာ်န့ၣ် ပစံးဘျုးကစၢ်ယွၤ, စံးဘျုးဘၣ်က့ၤဒီပုၢ်ဝဲၢ် လၢဟဲဃ့ၢ်အိၣ်ကဒုသ့ၣ်တဖၣ်ကိးဂၤဒဲး, ဒီးပဘါထုကဖၣ်စ့ၢ်ကီးလီၤ. မုၢ်တနံၤစ့ၢ်ကီးန့ၣ် ထံကလီၤက့ၤဝဲဒၣ် သုကက့ၤအိၣ်က့ၤစီၤဘၣ်က့ၤလၢသုဟံၣ်အီၤလီၤ. တမ့ၢ်အီၤပမီက့ၤသုဘၣ်နီၤ, ပဆၢမုၢ်လၢ်အီၤနီၤ. ယနာ်လၢတၢ်မိၣ်က့ၤအသးန့ၣ် အိၣ်တနီၤလံ အထံအီၤန့ၣ်တလီၤဒံးဘၣ်. ယတခွါမုၣ်သံကွၢ်ထံကိးမုၢ်နံၤလီၤ. အဃိသတးန့ၣ်ဒီး ပဆၢဂ့ၤဘါထုကဖၣ်သုဂီၢ်, ကစၢ်ယွၤကကတဲာ်ကတီၤတၢ်လၢသုဂီၢ်, လၢမုၢ်တနံၤန့ၣ် သုကက့ၤတုၤအိၣ်ဘၣ်က့ၤစ့ၢ်ကီးလၢသုဟံၣ်စ့ၢ်ကီးလီၤ. အဝဲမ့ၢ်တၢ်ဆၢဂ့ၤဆၢဝါဘၣ်သု, ဒီးစံးဘျုးက့ၤသုဒိၣ်မးလၢတနံၤညါအံၤ သုဟဲဘူၣ်ထီၣ်ဘါထီၣ်ကစၢ်ယွၤ, ဟဲရ့လိာ်မုာ်သးဒီးပဝဲကဆီဒံၣ်သီခရံာ်တၢ်အိၣ်ဖှိၣ်, ဒီးစံးဘျုးက့ၤသုဒိၣ်နီၢ်မးန့ၣ်လီၤ. စံးဘျုးဘၣ်က့ၤပမိၢ်ပပၢ် သရၣ်သမါလၢဘူၣ်သကိးဘါသကိးတၢ်ဒီးပှၤလၢထံဂၤကီၢ်ဂၤလၢလၢဖီခိၣ်သ့ၣ်တဖၣ်ခဲလၢာ်စ့ၢ်ကီး, စံးဘျုးဘၣ်သုဒိၣ်မးလၢသုဘူၣ်သကိးဘါသကိးတၢ်ဒီးပှၤဒ်အံၤအသိးကိးနွံဒဲးကိးဘျီဒဲးအဃိသတးန့ၣ်လီၤ. ပှၤလၢအဟဲလၢယွၤအမံၤန့ၣ် မ်ဘၣ်တၢ်ဆိၣ်ဂ့ၤကိးဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤသရၣ်မုၣ်ဒါ လၢတၢ်ကတိၤစံးဘျုးလၢဖိခၢၣ်စးန့ၣ်လီၤ. သရၣ်မုၣ်ဒါဧၢ, တဘၣ်သးစံးတဂ့ၤနီၤ. ပဝဲဒ်ပမ့ၢ်ပှၤခရံာ်ဖိဒုးဘှါတၢ်ဖံးတၢ်မၤဒုးတဘၣ်ဃးဒီးပှၤဘၣ်. ဘၣ်ဆၣ်သနာ်က့ ဒ်ပမ့ၢ်ပှၤကညီမုၣ်ဖိသ့ၣ်တဖၣ်အသိးန့ၣ် အဝဲအံၤမ့ၢ်စ့ၢ်ကီးပပာ်ဖျါထီၣ်ဝဲဒၣ် ပတၢ်မ့ၢ်တၢ်စ့ၢ်ကီးန့ၣ်လီၤ. ပစံးဘျုးက့ၤပှၤကိးဒံနီၢ်ဂၤဒဲးန့ၣ်လီၤ. ခဲအံၤလၢတၢ်မၤကတၢၢ်က့ၤပတၢ်ဘူၣ်တၢ်ဘါတဘျီညါအံၤအဂီၢ်န့ၣ် ထါသးဝံၣ်အနီၣ်ဂံၢ် 151, ထါသးဝံၣ်အနီၣ်ဂံၢ် 151, ယဘၣ်ပလီၢ်ယသး, အိၣ်ဝဲဒၣ်လွံၢ်ဆၢ, ပကသးဝံၣ်အီၤကိးဆၢဒီးမုာ်ဒီးပပၢ်သရၣ်ဒိၣ်က့ၤက့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, လၢဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ပူၤ, ဒီးဒိးပၢဒိးဆှၢသးလၢကစၢ်ကလုၢ်ကထါ ပာ်ဖှိၣ်သးလၢကစၢ်အပူၤအဃိ, တၢ်လၢတၢ်ပှဲၤလၢအိၣ်ဒီးခရံာ်, တၢ်လၢတၢ်ပှဲၤလၢအိၣ်ဒီးပကစၢ်သးဘိအံၤ ကလီၤဘၣ်လၢကစၢ်ဖိမုၣ်ခွါကိးဒ်နီၢ်ဂၤဒဲးအလိၤ, တၢ်လဲၤခီဖျိတၢ်ကွၢ်ဆၢၣ်မဲာ်အကလုာ်ကလုာ် ကစၢ်ကဒုးသူၣ်မံသးမုာ်က့ၤအီၤ ဟ့ၣ်က့ၤအီၤတၢ်ဃူတၢ်ဖိး, ဃုာ်ဒီးတနံၤညါအံၤ ကစၢ်ဖိမုၣ်ဖိခွါ လၢဘူၣ်သကိးဘါသကိးတၢ်ဒီးပှၤလၢ Zoom meeting အပူၤ Facebook Live Stream, YouTube လၢ Telegram ကိးဒ်နီၢ်ဂၤဒဲးအလိၤ, ဃုာ်ဒီးပညါလၢမဲာ်ညါကလးလၢဝဲဒၣ်ဘၣ်ထီၣ်တၢ်ဆါဟံၣ်လၢသတူၢ်ကလာ်အလိၤ, ဃုာ်ဒီးတနံၤညါအံၤကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤ တၢ်ဒုးတၢ်ယၤ, ဒီးကစၢ်ဖိမုၣ်ခွါလၢကဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤသ့ၣ်တဖၣ် ကစၢ်ဒီတဒၢအီၤ, ဒီးတနံၤညါအံၤခါတၢ်သရၣ်သရၣ်မုၣ်သ့ၣ်တဖၣ်ကိးဂၤဒဲးလၢတီခိၣ်ရိၣ်မဲပှၤ, ဃုာ်ဒီးတနံၤညါအံၤကီၢ်ခါတၢ်မုၢ်နံၤသရၣ်သရၣ်မုၣ်လၢဘၣ်ဒါကိးဂၤဒဲး, ဒီးတနံၤညါအံၤကစၢ်ဖိမုၣ်လၢတနံၤညါအံၤကတဲာ်ကတီၤန့ၢ်တၢ်အီၣ်တၢ်လၢကစၢ်ပှၤမုၣ်ကိးဒ်နီၢ်ဂၤဒဲး, ဒီးပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤကိးဒ်နီၢ်ဂၤဒဲး ဒူၣ်ဖိထၢဖိလၢချုးန့ၢ်တၢ်စံးဘျုးစံးဖှိၣ် တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ယွၤပှၤမုၣ်ကိးဂၤဒဲး, ပက့ၤထီၣ်သကိးတၢ်ချၢမုာ်ဒီး ပကဟဲက့ၤနုာ်သကိးဆူဘျီၣ်ရိဖှိၣ် တၢ်ကတဲာ်ကတီၤလၢပဒီပုၢ်ဝဲၢ်ကိးဒ်နီၢ်ဂၤဒဲးအဂီၢ်အိၣ်ဝဲဒၣ်အဃိစ့ၢ်ကီးန့ၣ်လီၤ. ကမုၢ်ဆ့ၣ်တနံၤစ့ၢ်ကီး နၣ်ရံၣ် 10 ပအိၣ်ဒီးတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါစ့ၢ်ကီးလီၤ. ကဲ ပဒီပုၢ်ဝဲၢ်လၢ ဘါသကိးတၢ်ဒီးပှၤလၢ Zoom meeting အပူၤမ့ၢ်ဂ့ၤ, လၢ Facebook Live Stream, YouTube သ့ၣ်တဖၣ်ကိးဂၤဒဲးစ့ၢ်ကီး မုၢ်တနံၤ ပကထံၣ်လိာ်ပသကိး